မ့ၢ်လၢတၢ်ဆၢကတီၢ်ဘၣ်လံအဃိသတးဒီး ဘျဲၣ်ကွံာ်လံ, အိၣ်မံးနံး 10 လံလီၤ. ပဃ့ဝံသးစူၤ ဖံးကိာ်ဝါဖိလံၤသ့ၣ်တဖၣ် လၢအမူဒံးလဲၤကဒီးဒံးလၢတၢ်သးခုကစီၣ်အတၢ်ဖံးတၢ်မၤ တုၤမုၢ်မဆါတနံၤအဃိဒီး ပစံးဘျုးဘၣ်ကစၢ်ယွၤအဘျုးဖးဒိၣ်မးလီၤ. အဃိသတးဒီးအခဲအံၤန့ၣ် ပဃ့ကညးဘၣ်ပဖါတံၢ်သရၣ်ဒိၣ် ကၠိစဲး လၢအဝဲကကတိၤဆၢဂ့ၤဆၢဝါ သကိးသးစ့ၢ်ကီးန့ၣ်လီၤ. ပတၢ်ဆၢကတီၢ်လၢအစုပူၤလဲၣ်လဲၣ်ဆ့ဆ့လီၤ. ဖုဂီၤဖုဝါ ဖံဘၢလၢၢ် ဖံဘူၣ်စ့ ဖံးကိာ်ဝါဖိလံၤစၢၤသွဲၣ် တၢ်ကရၢကရိအံၤ မ့ၢ်တၢ်လၢအိၣ်ဆီလီၤတ့ၢ်အသး, ပမ့ၢ်ကွၢ်လၢပဝဲဒၣ် ပပှၤကညီဘျၢထံခဝ့ၡၢၣ်န့ၣ် အိးထီၣ်ဝဲဒၣ်လၢပဝဲဖုဂီၤဖုဝါဖိလံၤစၢၤသွဲၣ်သ့ၣ်တဖၣ်အတၢ်ကရၢကရိအလီၢ်ခံလီၤ. ဘၣ်ဆၣ် ပဝဲဖုဂီၤဖုဝါ ဒီးဖံဘၢလၢၢ် ဖံဘူၣ်စ့ ဖံးကိာ်ဝါ ပတၢ်ကရၢကရိအံၤန့ၣ် တမ့ၢ်တၢ်ကရၢကရိလီၤဆီဒ်သိး တၢ်ဘူၣ်တၢ်ဘါလီၤဆီဘၣ်. တမ့ၢ်ဒၣ်ပှၤကညီဘျၢထံခဝ့ၡၢၣ်ဖိလံၤသ့ၣ်တဖၣ်န့ၣ်န့ၣ်လီၤ. ဒီးလၢတၢ်အံၤအဖီခိၣ် မ့ၢ်ဒၣ်တၢ်မၤတၢ်သးခုကစီၣ် ဖုဖံယဲၢ်ဂၤ အတၢ်အိၣ်သးန့ၣ် သုတလီၤမၢ်တဂ့ၤအဂီၢ်န့ၣ် မ့ၢ်ပတၢ်ထၢဖှိၣ်ပာ်ဖှိၣ်ထီၣ်ပသးတုၤလီၤလၢဆၢကတီၢ်နၣ်ရံၣ်အံၤန့ၣ်န့ၣ်လီၤ. အအံၤမ့ၢ်ပဝဲဒၣ် တီအူ ဖုဂီၤဖုဝါဖိလံၤစၢၤသွဲၣ်သ့ၣ်တဖၣ် အတၢ်ပာ်ဖှိၣ်ထီၣ် ပတၢ်ပာ်ဖှိၣ်ထီၣ်ပသးတလါတဘျီလၢတၢ်ဘူၣ်တၢ်ဘါ, ဒီးပတၢ်ဘၣ်ထွဲန့ၣ် အိၣ်စ့ၢ်ကီးလၢ ကရၢမိၢ်ပှၢ် ပဆှၢပှၤန့ၣ်န့ၣ်လီၤ. ပဝဲဖိပဆှၢပှၤန့ၣ်န့ၣ်လီၤ. ပဝဲဖိလံၤ ဖုဂီၤဖုဝါဖိလံၤစၢၤသွဲၣ်သ့ၣ်တဖၣ်န့ၣ် အိၣ်ဒီးတၢ်သးခုကစီၣ်တၢ်ဖံးတၢ်မၤလၢကျဲအါဘိစ့ၢ်ကီးလီၤ. တၢ်ဆှၢပှၤလၢလံာ်စီဆှံကၠိ ဒီးပှၤကညီဘျၢထံခဝ့ၡၢၣ် မ့ၢ်လိၣ်ဘၣ်တၢ်မၤစၢၤလၢပမၤသ့ဒီး ပဝဲဖုဂီၤဖုဝါဖိလံၤစၢၤသွဲၣ်သ့ၣ်တဖၣ် ကရၢကရိအံၤ ပကရၢအံၤ တိစၢၤမၤစၢၤစ့ၢ်ကီးန့ၣ်န့ၣ်လီၤ. အဃိ ပသ့ၣ်ညါတၢ်ဝဲအံၤမ့ၢ်တၢ်တမံၤလၢ တၢ်ပာ်ဖှိၣ်သးလၢသးတဖျၢၣ်ဃီလၢတၢ်မၤသကိးဘီမုၢ်တၢ်သးခုကစီၣ်အဂီၢ်န့ၣ်န့ၣ်လီၤ. အအံၤမ့ၢ်ဝဲဒၣ်ပဝဲဒၣ်တီအူ ပဝဲဖိလံၤစၢၤသွဲၣ်သ့ၣ်တဖၣ် ပတၢ်ပာ်ဖှိၣ်ထီၣ်ပသးတလါတဘျီ, ဒီးပသ့ၣ်ညါလၢပတၢ်အံၤလီၤတူာ်တ့ၢ်မး အါနံၣ်လံ. ဘၣ်မနုၤလဲၣ် စးထီၣ်လၢပဒိၣ်ညီညီ ဆူကွံာ်အသးဝံၤအလီၢ်ခံန့ၣ် ပတၢ်ကရၢကရိအံၤန့ၣ် မ့ၢ်တၢ်လၢအလီၤဖျဲၣ်လီၤဟိတ့ၢ်, ဒီးခဲအံၤပစးထီၣ်က့ၤလံ, ဒီးပဆၢမုၢ်လၢ်လၢ ပဝဲဒၣ်တီအူအကဝီၤ ဖိလံၤစၢၤသွဲၣ်သ့ၣ်တဖၣ် လၢတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤသ့ၣ်တဖၣ်မ့ၢ်ဂ့ၤ, ဒီးတၢ်မၤဘူၣ်မၤတီၢ်သ့ၣ်တဖၣ်မ့ၢ်ဂ့ၤ, ပဆၢမုၢ်လၢ်လၢ ဖိဒိၣ်ခွါ သရၣ်တၢ်န့ၢ်သါ အဝဲနီၢ်ကစၢ်ဒၣ်ဝဲ ကဟံးန့ၢ်မူဒါ ဒီးကမၤသကိးတၢ်, ပကမၤသကိးတၢ်ဒီးအီၤ, ဒ်သိးပဝဲဒၣ် ပတၢ်ကရၢကရိဖုဂီၤဖုဝါအတၢ်ကရၢကရိလၢတီအူသုတလီၤတူာ်လီၤကာ်တဂ့ၤအဂီၢ်န့ၣ်န့ၣ်လီၤ. အဝဲဒုးကဘၣ်ကဲခိၣ်ကဲနၢ် ဒီးမၤထၢဖှိၣ်ဖုဂီၤဖုဝါဖိလံၤစၢၤသွဲၣ်သ့ၣ်တဖၣ်န့ၣ် ပသ့ၣ်ညါလၢခဲအံၤပဝဲဒုးပဟ့ၣ်အီၤမူဒါလီၤ. သရၣ်တၢ်န့ၢ်သါ ကမၤဝဲအဂ့ၤကတၢၢ်န့ၣ် ပတၢ်ဆၢမုၢ်လၢ်န့ၣ်န့ၣ်လီၤ. ဒီးပဝဲဒၣ် ပတိာ်ပာ်န့ၣ်မ့ၢ်ဒၣ်တလါတဘျီတၢ်ဘူၣ်တၢ်ဘါလီၤ. တလါတဘျီတၢ်ဘူၣ်တၢ်ဘါအံၤန့ၣ်မ့ၢ် ဘၣ်မနုၤလဲၣ် ပမ့ၢ်မၤတလါခံဘျီဃီန့ၣ် လီၤတဲာ်ပှၤအိၣ်ဒီးတၢ်ဖံးတၢ်မၤသ့ၣ်တဖၣ်အါမးစ့ၢ်ကီး, ဒီးဆၢကတီၢ်ကီခဲ ဆၢကတီၢ်ကိၢ်ဂီၤသ့ၣ်တဖၣ်အံၤအဖီခိၣ်အဃိန့ၣ် ပကထံၣ်လိာ်ပသးတလါတဘျီလၢတၢ်ဘူၣ်တၢ်ဘါအံၤအဖီခိၣ်န့ၣ် ပဝဲဖုဂီၤဖုဝါ ဖိလံၤစၢၤသွဲၣ်သ့ၣ်တဖၣ်လၢတီအူန့ၣ် ပသရၣ်ဒိၣ်သ့ၣ်တဖၣ်အိၣ်အါကံလီၤ. အိၣ်လၢပကမၤသကိးတၢ်အဂီၢ်, ဒီးအါန့ၢ်အန့ၣ်စ့ၢ်ကီး ပှၤကူၣ်ဘၣ်ကူၣ်သ့ မၤတၢ်လၢပဒိၣ်ပပှၢ်တၢ်ဖံးတၢ်မၤသ့ၣ်တဖၣ်အိၣ်, မၤတၢ်လၢတၢ်သူၣ်တၢ်ဖျးအိၣ်, မၤတၢ်လၢတၢ်ဆါတၢ်ပှ့ၤအိၣ်, ဒီးမၤတၢ်လၢတနံၤဒီးတနံၤအဖီခိၣ်စ့ၢ်ကီးအိၣ်, အဃိအဝဲမ့ၢ်ပကဘၣ်ပာ်ဖှိၣ်ထီၣ်ပသး လၢဃီလၢတၢ်ကမၤသကိးတၢ်အဂီၢ်န့ၣ်န့ၣ်လီၤ. အဃိဆၢဂ့ၤဆၢဝါဘၣ်ပဝဲဖုဂီၤဖုဝါဖိလံၤစၢၤသွဲၣ်သ့ၣ်တဖၣ် လၢခရံာ်ဘီမုၢ်တၢ်သးခုကစီၣ်အဂီၢ် မ်ပသုတသုးတဂ့ၤ, မ်ပသုတမၤစၢ်လီၤပနီၣ်တၢ်တဂ့ၤ, ပကမၤသကိး လဲၤသကိး, ဒီးဘၣ်ထွဲလိာ်ပသးဒီး ပကရၢမိၢ်ပှၢ်လီၤ. အိၣ်လၢဝ့ၢ်တကူၣ် ပကမၤသကိးတၢ်စ့ၢ်ကီးကရၢမိၢ်ပှၢ်အပှၤအနဲၣ်ရွဲၣ်ဒ်အမ့ၢ် ပသရၣ်ဘီမုၢ်, ပကမၤသကိးတၢ်ဒီးအဝဲ, ဒီးကရၢမိၢ်ပှၢ်ကမံးတံာ်သ့ၣ်တဖၣ်, အဝဲဒုးဘၣ်ထွဲလိာ်သးဒီးပှၤ ပဘၣ်ထွဲလိာ်သးဒီးအီၤအဃိန့ၣ်န့ၣ်လီၤ. အဃိလၢပတီအူအခၢၣ်စးအံၤန့ၣ် ပသရၣ်တၢ်န့ၢ်သါ ဆၢမုၢ်လၢ်လၢကမၤဝဲအဂ့ၤကတၢၢ်စ့ၢ်ကီးန့ၣ်လီၤ. အိၣ်ဝဲဒၣ်တၢ်လီၢ်ကိးတီၤဒဲးလီၤ. ဖုဂီၤဖုဝါ ဟီကတၢၢ်အိၣ် လၢပြည်သာယာဝတီအိၣ်, ကီၢ်တကူၣ်အိၣ်, ဖးအၣ်ညောင်လေးပင်, ဖးအၣ်အိၣ်, ညောင်လေးပင် ချၢၣ်လွံၢ်ထူၣ်အိၣ်, ကီၢ်ထးခီဒီးအိၣ်, ကီၢ်ကယၤမိၢ်ပှၢ်ဒီးအိၣ်, ဖုဂီၤဖုဝါ စၢၤသွဲၣ်ပြါလီၤသးလၢကီၢ်ပယီၤဒီတဘ့ၣ်လီၤ. အဃိလၢပတီအူကိးဂီၤန့ၣ် ပကမၤသကိးတၢ်အဂ့ၤကတၢၢ် လၢဘီမုၢ်တၢ်သးခုကစီၣ်, တမ့ၢ်လၢတၢ်မံၤဟူသၣ်ဖျါဘၣ်, မ့မ့ၢ်တခီ လၢခရံာ်ဘီမုၢ်ကဒိၣ်ထီၣ်လဲၢ်ထီၣ်အဂီၢ်န့ၣ်လီၤ. မ်ယွၤဆိၣ်ဂ့ၤပဝဲဒၣ် ပဖုဂီၤဖုဝါ ဖံဘၢလၢၢ် ဖံဘူၣ်စ့ ဖံကိာ်ဝါ ဖိလံၤစၢၤသွဲၣ် လၢအအိၣ်လၢတီအူသ့ၣ်တဖၣ်, ဟံၣ်ဒူၣ်ဃီထၢတဖၣ် ကိးဒူၣ်ဒဲးန့ၣ် မ့ၢ်ယတၢ်ဆၢဂ့ၤဆၢဝါန့ၣ်လီၤ. တၢ်ဘျုး တၢ်ဘျုးဒိၣ်မးလီၤ. အခဲအံၤန့ၣ် ပကဂဲၤဆၢထၢၣ် ဝံသးစူၤသးဝံၣ်သကိး ဖံဖုယဲၢ်ဂၤ ဆၢသွဲၣ်လၢမ့ၢ်မီထိၣ်တၢ်သးဝံၣ်ဘၣ်နီၤ, မ့ၢ်ဝံၤဒီး ပှၤကအိးထီၣ်နံၤဝါ ကဖးလံာ်စီဆှံတဆၢ, ဒီးပကဖးသကိးဘၣ်နီၤ, ပကဖးသကိး မီထိၣ်လံာ်စီဆှံအဆၢ လၢပဟံးန့ၢ်လီၤလံာ်ခီဘၣ်နီၤ, တၢ်န့ၣ်မ့ၢ်ဝံၤတဘျီဃီဒီး ပသရၣ်ဆၣ်မုၢ်ဂီၤ ကအိးထီၣ်နံၤဝါလၢတၢ်ထုကဖၣ်စ့ၢ်ကီးန့ၣ်လီၤ. ဟီၣ်ခိၣ်အတၢ်ရ့လိာ် မ့ၢ်ဝဲတၢ်အဆိကတၢၢ်လီၤ. မ့ၢ်ပအိၣ်ဆိးလၢသးတဖျၢၣ်ဃီ, ဒ်ယွၤပျၢ်လၢပျၢၤသိး ပာ်ဖှိၣ်သးတဖျၢၣ်ဃီ, ယွၤမၤလၢတၢ်ဆိၣ်ဂ့ၤဖဲန့ၣ်လီၤ. ဂ့ၤမးလဲၣ်, မုာ်မးလဲၣ်, ဒ်ကစၢ်ဃ့ၢ်ရမိၢ်အပစီထံ, ဒ်ယွၤကွၢ်လၢပျၢၤသိး ပာ်ဖှိၣ်သးတဖျၢၣ်ဃီ, ယွၤမၤလၢတၢ်ဆိၣ်ဂ့ၤဖဲန့ၣ်လီၤ. ဂ့ၤမးလဲၣ်, မုာ်မးလဲၣ်, ဒ်ကစၢ်ဃ့ၢ်ရမိၢ်အပစီထံ, ဒ်ယွၤကွၢ်လၢပျၢၤသိး ပာ်ဖှိၣ်သးတဖျၢၣ်ဃီ, ယွၤမၤလၢတၢ်ဆိၣ်ဂ့ၤဖဲန့ၣ်လီၤ. ဟီၣ်ခိၣ်အတၢ်ရ့လိာ် မ့ၢ်ဝဲတၢ်အဆိကတၢၢ်လီၤ. မ့ၢ်ပမၤတၢ်လၢဆါဆါအဂီၢ်, ဒ်ယွၤအဘီအမုၢ် ကဒိၣ်ထီၣ်ကလဲာ်ထီၣ်, ယွၤမၤလၢတၢ်ဆိၣ်ဂ့ၤဖဲန့ၣ်လီၤ. ဂ့ၤမးလဲၣ်, မုာ်မးလဲၣ်, ဒ်ကစၢ်ဃ့ၢ်ရမိၢ်အပစီထံ, ဒ်ယွၤကွၢ်လၢပျၢၤသိး ပာ်ဖှိၣ်သးတဖျၢၣ်ဃီ, ယွၤမၤလၢတၢ်ဆိၣ်ဂ့ၤဖဲန့ၣ်လီၤ. ဂ့ၤမးလဲၣ်, မုာ်မးလဲၣ်, ဒ်ကစၢ်ဃ့ၢ်ရမိၢ်အပစီထံ, ဒ်ယွၤကွၢ်လၢပျၢၤသိး ပာ်ဖှိၣ်သးတဖျၢၣ်ဃီ, ယွၤမၤလၢတၢ်ဆိၣ်ဂ့ၤဖဲန့ၣ်လီၤ. စးအၢဆိၣ်ဂ့ၤဘၣ် ပဝဲနဖိကိးဂၤ လၢကမ့ၢ်ဖံဖုစၢ်သ့ၣ်တဖၣ်, ပကရူၢ်ဟုၣ်လံာ်စီဆှံလၢထါစံးထီၣ်ပတြၢၤယုၢ် 133 ဘၣ်နီၤ, ဝံသးစူၤ ဒီပုၢ်ဝဲၢ်အိၣ်ဝဲဆိးဝဲလၢတၢ်တပျဲၢ်ဃီအံၤ ဂဲၤဆံးလၢ ဒီးအမိၢ်ဆံးလၢဆံးဒိၣ်လၢာ်န့ၣ် ပှၤကတက့ၢ်. အဂ့ၢ်ဒ်အံၤ, ယွၤမၤလိာ်တၢ်ဆိၣ်ဂ့ၤ တၢ်မူအထူအယိာ်ဖဲန့ၣ်လီၤ. သရၣ်စၢ်မုၢ်အီၤ ကဆှၢဝဲလၢတၢ်ထုကဖၣ်မူလၢပကဆ့ၣ်နီၤသကိးတက့ၢ်. ပဃ့ဘါထုကဖၣ်ကွဲမုာ်ကစၢ်ယွၤ, အိၣ်လၢမူခိၣ်တၢ်ဒိၣ်တၢ်ထီကတၢၢ် ပပၢ်သးဘိယွၤပကစၢ်ဧၢ, ပစံးဘျုးဘၣ်ကစၢ်အဘျုးအဖှိၣ်ဒိၣ်အါလၢကစၢ်ကတဲာ်ကတီၤ ဒီးဆိၣ်ဂ့ၤဆိၣ်ဝါပှၤလၢပတၢ်အိၣ်မူအတၢ်လဲၤသ့ၣ်တဖၣ် ဒီပုၢ်တဘိယူၢ်ဃီအဃိသတးန့ၣ်ဒီး တၢ်ဘျုးဒိၣ်မးန့ၣ်လီၤ. မုၢ်ဂီၤဒီးဆၢကတီၢ်နၣ်ရံၣ်ညါအံၤန့ၣ်ဒီး ပဝဲဒၣ်ဖိလံၤဆၢသွဲၣ်သ့ၣ်တဖၣ်လၢ ပအိၣ်လၢဝ့ၢ်တီအူ ပဒိးန့ၢ်ဘၣ်တၢ်ခွဲးတၢ်ယာ် ပပာ်ဖှိၣ်ထီၣ်ဘၣ်ပသး ဒီးပကအိၣ်ဒီးတၢ်ဘူၣ်သကိးဘါသကိးတၢ်လၢဂီၤဆၢကတီၢ်နၣ်ရံၣ်ညါအံၤဒ်သိးအံၤအဃိသတးဒီး တၢ်ဘျုးဒိၣ်မးန့ၣ်လီၤ. ဟဲလီၤအိၣ်ဆိးဒီးပှၤလၢပတၢ်ဘူၣ်ထီၣ်ဘါထီၣ်နၤတဘျီညါအံၤ, ကစၢ်အကလုၢ်ကထါတၢ်မ့ၢ်တၢ်တီလၢပကနၢ်ဟူဘၣ် ကကဲထီၣ်ခီၣ်တဃာ် ဒီးသးတၢ်ဂံၢ်တၢ်ဘါလၢပကဆိၣ်မူအီၤလၢတၢ်အိၣ်မူခါဆူမဲာ်ညါ, ဒီးတၢ်ဃ့သကွံာ်ကညးဒီးတၢ်သူၣ်ဝံၣ်သးဆၢ တၢ်စံးထီၣ်ပတြၢၤကစၢ်ယွၤ, ကမ့ၢ်တၢ်လုၢ်လၢတုၤထီၣ်ဒီးဘၣ်ဆူကစၢ်ဂီၤထံးမဲာ်ညါ ဒီးကစၢ်ကတူၢ်လိာ်ဝဲဒၣ် ကလူလီၤဂာ်လီၤန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါ ပဝဲဒၣ်လၢဖိလံၤဆၢသွဲၣ်သ့ၣ်တဖၣ်ကိးဒ်နီၢ်ဂၤဒဲးအလိၤကသ့ ဆိၣ်ဂ့ၤဒီးမၤစၢၤစ့ၢ်ကီးန့ၣ်တက့ၢ်. ပတၢ်ဘူၣ်တၢ်ဘါ ပတၢ်ရဲၣ်တၢ်ကျဲၤခဲလၢာ် ပဒိးအးလီၤလၢကစၢ်အစုပူၤန့ၣ်လီၤ. ကတဲာ်ကတီၤသူဖုပှၤဒ်တၢ်ဘၣ်ကစၢ်အသး ခီဖျိလၢပှၤနီၢ်စၢ်ရ့ၣ်ဖိယ့ၣ်ၡူးခရံာ်မံၤပဃ့ဒီးပကွဲမုာ်နၤ, အိၣ်လၢမူခိၣ်တၢ်အဲၣ်ပၢ်ယွၤဧၢ, အၤမ့ၣ်. ပစံးဘျုးဘၣ် ပပုၢ်ဒ့ခွါသရၣ်စၢ်မုၢ်အီၤလၢအိးထီၣ်န့ၢ်ဝဲတၢ်ထုကဖၣ်စ့ၢ်ကီးလီၤ. အခဲအံၤပဟ့ၣ်လီၤ တၢ်ကဆၢကတီၢ်လၢကပာ်ဖျါထီၣ်တၢ်ထုကဖၣ် ဂ့ၢ်ကျိၤလၢပဒီပုၢ်ဝဲၢ်သရၣ်ဒိၣ် အဲၣ်လီၤလးအစုပူၤလၢာ်လၢာ်ဆ့ဆ့စ့ၢ်ကီးလီၤ. နံၤလၢအဂ့ၤကိးဂၤဒဲးလီၤ. တနံၤညါအံၤ တၢ်လၢယပာ်သူၣ်ပာ်သးတခါ ဒီးတၢ်လၢပဝဲသ့ၣ်တဖၣ်ပဘၣ်မၤဂ့ၤထီၣ်အိၣ်ဝဲဒၣ်တခါန့ၣ်လီၤ. ယကွၢ်ပှၤသးပှၢ်သ့ၣ်တဖၣ်သံသဒၣ်ကွၢ်တဂၤဘၣ်တဂၤ တဂၤဘၣ်တဂၤ, ဒီးပှၤအိၣ်တ့ၢ်ဒီးပှၤန့ၣ်အိၣ်ဒၣ်စှၤဂၤလီၤ. အဃိန့ၣ် ပဝဲသ့ၣ်တဖၣ် လီၤဆီဒၣ်တၢ်လၢပဝဲသ့ၣ်တဖၣ် ဖုအီၤဖုဝါန့ၣ် ယဆိကမိၣ်မ့တမ့ၢ်က့ၤလၢ ပဝဲစၢထွဲအသီသ့ၣ်တဖၣ် တီကရိၣ်မဲမး ယပတၢ်ကဟါမၢ်. အဃိန့ၣ် ခဲကၢၢ်စ့ၢ်ကီး တၢ်အသိၣ်တဲဒုးသ့ၣ်ညါစ့ၢ်ကီး ပဝဲလၢမ့ၢ်ဒၣ်ပဖုဖံဖိလံၤသ့ၣ်တဖၣ် ခဲကၢၢ်တၢ်အိၣ်ဖှိၣ်မုၢ်နံၤစ့ၢ်ကီး ယကွဲမုာ်ဃီၤပတံၤသရၣ်ဘီမုၢ်စ့ၢ်ကီးလီၤ. ယတဲအီၤတနံၤညါအံၤ နတဲမၢဖုအီၤဖုဝါဟဲလီၤလၢတီအူန့ၣ် ဟဲကွၢ်ဆိကိးပတၢ်စဲး. အဃိန့ၣ် လါ March တၢတနွံန့ၣ် ယကွဲမုာ်အဝဲသ့ၣ်ဒီမါဝၤခံဂၤလၢကဟဲလၢတၢ်အိၣ်ဖှိၣ်မုၢ်နံၤ ဒီးဟဲကွၢ်တၢ်မနုၤလိၣ်စ့ၢ်ကီးလဲၣ်န့ၣ်လီၤ. ဒီးယကွၢ်ဖဲ ပတၢ်တသ့လိၤလၢၤဘၣ် လၢလါ November န့ၣ် ပကဘၣ်တုၤလိာ်လီၤ. အညါ တနီၤနီၤမ့ၢ်တဲဂၤ ယခံကိၢ်ကွံာ်ဒီးတစဲး ဘၣ်ဆၣ်ယဂၤတၢ်တဟူးတဂဲၤဘၣ် ယတၢ်နီတမံၤလီၤ. ဒီးယကွၢ် နာ်က့ဒ်လဲၣ်ဒ်လဲၣ် ပစံးဘျုးကစၢ်ယွၤဒိၣ်မးလၢပဝဲသ့ၣ်တဖၣ် ပဝဲဒ်လၢယဒီပုၢ်ဝဲၢ်ဒူၣ်ဖိထၢဖိအကျါ လၢလၢၢ်ဒိၣ်ဒ်ယဆိကမိၣ်ကအိၣ်တ့ၢ်ဒၣ်ယၤတဒူၣ်လီၤ. မ့မ့ၢ်ပှၤအဂၤဒ်အါတက့ၢ်ဟဲတတုၤဘၣ်. အဃိန့ၣ် ဒ်သိးမုၢ်ကပတံၤသရၣ်ဒိၣ်ကၠိဝဲဒၣ်တဲဝဲဒၣ် စးလၢပတံၤညံၣ်ညံၣ် အဝဲဒၣ်ကစၢ်ကိးက့ၤအီၤလၢဖုအီၣ်ဖုဝါဂၤမၤသးအပတီၢ်ဖိ အတၢ်ဟူးတၢ်ဂဲၤဖိဂၤစးလီၤတစဲးနာ်က့ ပဝဲသ့ၣ်တဖၣ်လၢ ခါဆူညါပှၤလၢကဟံးထီၣ်ဖီၣ်လီၤမူဒါသ့ၣ်တဖၣ် ဒ်ပအိၣ်ဒီးပခိၣ်ပနၢ်သ့ၣ်တဖၣ် ဒီးပအိၣ်ဒီးမိၢ်ပၢ်လၢဆီၣ်ထွဲပှၤသ့ၣ်တဖၣ်တကးဒံးဘၣ် ပမ့ၢ်ဘၣ်ဒံးဝဲဒၣ် ပှၤသ့ၣ်တဖၣ်လၢမၤသကိးဘၣ်တၢ်ဒ်အဃိအံၤကွၢ် လၢ တီအူအစခါ ယဲဒ်သိးသီခါယအါငဲၢ်တစဲး တၢ်မတၤမးယတသ့ၣ်ညါန့ၣ် ယဲဒ်သိးအူသီသီခါန့ၣ် အမိၢ်မၤလၢတၢ်ကတိၤတခါ တဲဒၣ်နတခွါအိၣ်တဂၤန့ၣ် တဲအမံၤလၢညၣ်ဖးဒိၣ်န့ၣ် လီၤယၤဃုပသ့ၣ်ညၣ်ဖးဒိၣ်န့ၣ် လၢခံလဲၤထံၣ်ညၣ်ဖးဒိၣ်ဂၤဒီး အမါပတထၣ်ရီၤကိးနီတဘျီန့ၣ် ဖဲန့ၣ်လီၤန့ၣ် ယအိၣ်ညၣ်ဖးဒိၣ်သံလီၤ ပတခွါတမ့ၢ်ကိးလၢပျၢၤလဲၣ်. ဘၣ်ဆၣ်လၢခံသ့ၣ်ညါက့ၤလၢပဖုအီၣ်ဖုဝါ ဖုပဖံဖုယဲၢ်ဂၤဖိလံၤသ့ၣ်တဖၣ်ဘျီန့ၣ် ယသးလၢာ်က့ၤ ဘၣ်မနုၤလဲၣ် ဆိပဖုသရၣ်ဒိၣ်သ့ၣ်တဖၣ် ပဖံသရၣ်သရၣ်မုၣ်သ့ၣ်တဖၣ်အိၣ်ဒၣ်ထဲ ဆွေမျိုး သ့ၣ်တဖၣ်လီၤ ဖဲန့ၣ်သးလၢာ်က့ၤ ဒီးပဝဲသ့ၣ်တဖၣ်ပသးခုလၢပမ့ၢ်ဘၣ်ဖိလံၤသ့ၣ်တဖၣ် လၢပကမၤသကိးဘၣ်တၢ်အဃိတၢ်ဘျုးလီၤ. အဃိန့ၣ် ပဝဲသ့ၣ်တဖၣ် ဒ်မ့ၢ်ဒၣ်တၢ်န့ၢ်သါဖးဒိၣ်တခါန့ၣ် ပသးခုဒိၣ်မးလၢပ ယဆိကမိၣ်တၢ်လီၢ်တၢ်ကျဲတၢ်ကီတၢ်ခဲမ့ၢ်ဟဲမၤစ့ၢ်ကီးဖံအီၤ ပမ့ၢ်မၤဖံအီၤန့ၣ် ပဖိပလံၤလၢ ဖိလံၤသ့ၣ်တဖၣ် တၢ်ကီတၢ်လၢမ့ၢ်အဲၣ်ဒိးရ့လိာ်မုာ်လိာ်သး လၢ လၢ line ဖီခိၣ်သ့ၣ်တဖၣ် ယဆိကမိၣ် အဝဲသ့ၣ်ကထံၣ်ဘၣ်ဝဲဒၣ်ထီဘိ ဒီးပတၢ်အဆိကတၢၢ်တဘျီအံၤ ယကွၢ်ဝဲထီၣ်ကၠါတစဲးဒံးဒီးတသ့ၣ်ညါဘၣ် တၢ်လၢ ခရံာ်တၢ်အိၣ်ဖှိၣ်တဖုပူၤတၢ်အံၤ တဲပကဘါသကိးဖုအီၤ ဖုအီၤတဲသုတဘါဖုအီၤ ဖုအီၤန့ၣ်တၢ်မနုၤလဲၣ်. အဝဲသ့ၣ်ဆိကမိၣ်ဝဲလၢ ယၤစိၤဘီလိဟီ အဃိန့ၣ် ယဂၤတနၢ်ပၢၢ်ဘၣ်. အဃိယတဲဖုအီၤ ဖုအီၤတဲ သးကဟဲက့ၤကွၢ်ခဲကဲန့ၣ် သးကဟဲက့ၤကွၢ်ခဲကဲ အခဲအံၤလဲၤဘါလဲၤတံၤသရၣ်စ့န့ၣ် ယမ့ၢ်ကဟဲက့ၤကွၢ်ကဖုအီၤ ဖုအီၤန့ၣ်တၢ်မနုၤလဲၣ်ဘၣ်. အဃိန့ၣ် ယဆိကမိၣ်တဘၣ်သံဒ်လဲၣ် ပှၤဂၤအံၤ ခရံာ်တၢ်အိၣ်ဖှိၣ်ဖဲအံၤမး အဝဲတသ့ၣ်ညါဒံးခဲလၢာ်ခဲဆ့ဒံး ပဘၣ်မၤက့ၤလၢ ကဲထီၣ်လၢ COVID ဝံၤန့ၣ် ပှၤက့ၤစးက့ၤလၢအစးဃၣ်ဃၣ်ခဲလၢာ်လီၤ. ဘၣ်ဆၣ်ဒ်လဲၣ်ဒ်လဲၣ်ဒ် ပဝဲသ့ၣ်တဖၣ်ပအိၣ်ဒီးမိၢ်ပၢ်ခိၣ်နၢ်သ့ၣ်တဖၣ်လၢ အဆှၢဒံးပှၤဒီးပဝဲသ့ၣ်တဖၣ်လၢပကဖံးထီၣ်ဖီၣ်ထီၣ်ဒီးမၤသကိးတၢ်ဒံးအဃိန့ၣ် မ့ၢ်တၢ်တခါလၢသးအိၣ် စံးဘျုးက့ၤခိၣ်နၢ်သ့ၣ်တဖၣ်ဒီး သးအိၣ်ဒုးသ့ၣ်ညါစ့ၢ်ကီးမိၢ်ပၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤလၢသရိာ်စိမိပူၤဒ်သ့ၣ်ညါ ဘၣ်ဆၣ်လၢပဒီပုၢ်ဝဲၢ်လၢ line ဖီခိၣ်သ့ၣ်တဖၣ် ဘၣ်သ့ၣ်သ့ၣ်ကဒ်သိးပှၤလၢတသ့ၣ်ညါခိၣ်အါစ့ၢ်ကီးန့ၣ်လီၤ. အဃိန့ၣ် ပကသ့ၣ်နီၣ်ဘါထုကဖၣ်ဘၣ်လီၤ ပခိၣ်ပနၢ်လၢဘၣ်ဃးဖုအီၤဖုဝါ လၢ ပသရၣ်တၢ်နသါလၢဟံးထီၣ်ဖီၣ်ထီၣ်မ့ၢ်ဂ့ၤ, ဒီးပဝဲသ့ၣ်တဖၣ်ဒ်အါတက့ၢ် ပလဲၤတုၤဒီးက့ၤအိၣ်တုၤလၢယၤဒီးသရၣ်တၢ်နသါလီၤ တနံၤညါပလဲၤတုၤလီၤ ပခံဂၤ ရှါရှါပၢ်ပၢ်လီၤ. ပဖံပဖုသ့ၣ်တဖၣ်န့ၣ် အဲၣ်ဒိးလဲၤကွၢ် နာ်က့နလဲၤတဲဘျီအဖိလံၤလၢ်တဲတဘၣ်တဲသီၣ်တဂ့ၤ, နလဲၤတဲသီၣ်န့ၣ် အဲၣ်ဒိးလဲၤ ဖံဖုလၢ်န့ၣ် အသူၣ်စူၤသးစူၤ, အဖိလံၤသ့ၣ်တဖၣ်တသ့ၣ်ညါဘျီ ကဲထီၣ်သးဒ်န့ၣ်သ့အဃိန့ၣ် ပဖုအီၤဖုဝါတခါအံၤန့ၣ် ပဝဲသ့ၣ်တဖၣ် မ့မ့ၢ်လၢပကီၢ်လၢ်ခီတပၤဒ် မ့ၢ်ဝဲတဲဖုအီၤဖုဝါန့ၣ် အဖိလံၤကိးဂၤဒဲး အဝဲသ့ၣ်နၢ်ပၢၢ်ဝဲလံ အဝဲပတၢ်ခဲဒ် ကမၤသကိးတၢ်ဒ် အဝဲသ့ၣ်နၢ်တပၢၢ်ဝဲခဲလၢာ်ဒံးဘၣ်. အဃိန့ၣ် ပကသ့ၣ်နီၣ်ဘၣ်ပခိၣ်ပနၢ်သ့ၣ်တဖၣ် လီၤဆီဒၣ်တၢ်ပသရၣ်တၢ်နသါလၢဘၣ်ဟံးထီၣ်ဖီၣ်ထီၣ်မူဒါအသီမ့ၢ်ဂ့ၤ, ဒီးပခိၣ်နၢ်သ့ၣ်တဖၣ်လၢမၤတ့ၢ်ဒီးဒူၣ်ဖိထၢဖိတဘျုးဒူၣ် သရၣ်သမါတဘျုးဂၤ, ဒီးပဝဲခရံာ်တၢ်အိၣ်ဖှိၣ်ပူၤန့ၣ် ပအိၣ်ဒီးဒူၣ်ဖိထၢဖိတဘျုးဒူၣ် လၢပမၤသကိးဘၣ်တၢ်ဒ်အမ့ၢ်ဝဲဒၣ် ဖုအီၤဖုဝါတၢ်ဘူၣ်တၢ်ဘါ ဒီးတၢ်ရ့လိာ်မုာ်လိာ်, ဒီးမ့ၢ်စ့ၢ်ကီးတၢ်တခါဒီးသးခုစံးဘျုးကစၢ်ယွၤဒိၣ်မးလၢ ပတံၤသရၣ် ပတခွါသရၣ်တၢ်နသါတဲဒၣ် နကတုၤလီၤအံၤ တဲဟဲအဆံးမယွ့, မ့မ့ၢ်လၢတၢ်ဘါခါန့ၣ် ဟဲစ့ၢ်ကီး အဆံးမယွ့ မ့မ့ၢ်ဖုအီၤဖုဝါ မ့တမ့ၢ်ဖုအီၤဖုဝါ မ့ၢ်တၢ်ဘါဟဲစ့ၢ်ကီးအဆံးမယွ့, အဃိန့ၣ် ပသးခုဒိၣ်မး လၢပတူၢ်လိာ်ဘၣ်အီၤ ဒီးပစံးဘျုးဘၣ်ဒိၣ် ပစံးဘျုးဘၣ်စ့ၢ်ကီး မိၢ်ပၢ်ဒီပုၢ်ဝဲၢ်သ့ၣ်တဖၣ် လၢ အန့ၣ် တၢ်ပာ်လီၤတဘျီအံၤ ပဝဲသ့ၣ်တဖၣ်ပတူၢ်လိာ်ဘၣ်အဃိ မ့ၢ်တၢ်သးခုဒိၣ်မးန့ၣ်လီၤ. ဒီးပသးခုဒိၣ်မးလၢပထံၣ်ဘၣ်ပသရၣ်တၢ်နသါကျဲဝဲအဂ့ၤကတၢၢ်လီၤ. ကွၢ်ခိၣ်နၢ်သ့ၣ်တဖၣ်ဝဲဒၣ်လၢတၢ်ဖီခိၣ်အါမးလၢတနံၤအံၤကဘါထုကဖၣ် ဒီးကဟ့ၣ်ခီဟ့ၣ်နီၤန့ၣ်လီၤ. ပကသ့ၣ်နီၣ်ဘါထုကဖၣ်လီၤလီၤဆီဆီ တနံၤညါအံၤန့ၣ် ပဖိမုၣ်ဒိုင်နၤ လၢမ့ၢ်ဒၣ်ဖံမ့ရံအလံၤမုၣ် လၢမ့ၢ်ဖံဖိမုၣ်ဒိုင်နၤန့ၣ် အဝဲဒၣ်ကၠီကးစါထိ လၢန့ၣ်ပံၤဒီးတနံၤညါအံၤလီၤ. အဃိန့ၣ် ပသ့ၣ်နီၣ်ဘါထုကဖၣ် အဝဲဒၣ်ဘၣ်ဟံးဝဲဒၣ်တခွါမုၣ်တဂၤ ကၠီကးတခီ, အဝဲကၠီကးကဘၣ်ထုးထီၣ်ဝဲဒၣ်, ဒီးကဘၣ်ကၠီကးစါထိအဃိန့ၣ် ပသ့ၣ်နီၣ်ဘါထုကဖၣ်လၢ ကသံၣ်သရၣ်သရၣ်မုၣ်သ့ၣ်တဖၣ် ကစၢ်ကဟ့ၣ်အီၤတၢ်ကူၣ်သ့ဒီး တၢ်ကွဲးတၢ်ကါတဘျီအံၤ ကဘၣ်လီၤဘၣ်စးသးဂ့ၤဂ့ၤဘၣ်ဘၣ်အဂီၢ်န့ၣ်, ဒီးဘါထုကဖၣ်လၢဖိမုၣ်ဒိုင်နၤ, ဒီးတကးဒံးဘၣ် ပဝဲသ့ၣ်တဖၣ်လၢဖုအီၤဖုဝါဒူၣ်ဖိထၢဖိကျါန့ၣ် ပတံၤသရၣ်စလဲနၢၤမၤကဒဲးဖိ အဝဲဒၣ်ကွဲးအိၣ်ဖျဲၣ်ဘၣ်သးဂ့ၤဂ့ၤဘၣ်ဘၣ် ဒီးအမံၤတခါ အဝဲယုၢ်ပသ့ဝဲယၤန့ၣ် ယရူးအလိမးတဘၣ်ဒီး ပတံၤသရၣ်စလဲနၢၤ ဒူၣ်ဖိထၢဖိဝဲသ့ၣ်ဒိးန့ၢ်ထံၣ်ဘၣ်အဖိ အလံၤဖိအမဲာ်အသီ, ဒီးတကးဒံးဘၣ် ပအိၣ်စ့ၢ်ကီးဒီး ပတံၤသရၣ်သးဒံဒီးဒူၣ်ဖိထၢဖိသ့ၣ်တဖၣ် လီၤဆီဒၣ်တၢ် လၢပသရၣ်ဒိၣ်က့ၤဖးအမိၢ် စူးကွံာ်သး အဃိသတးန့ၣ် အဝဲသ့ၣ်က့ၤဝဲဒၣ်လၢဝ့ၢ်စွဲဒီးပနၢ်ဟူလၢကျဲဒ်တၢ်မၤတံာ်တာ် ကျဲတအိၣ်ထီၣ်ဒၣ်လဲာ်အိၣ်ဘၣ်ဆၣ် ယနာ်လၢက့ၤဝဲဒၣ်တုၤအဂ့ၤဘၣ်အဃိန့ၣ် ပသ့ၣ်နီၣ်ဘါထုကဖၣ်စ့ၢ်ကီး လၢဒူၣ်ဖိထၢဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. မ့ၢ်ပဝဲခရံာ်တၢ်အိၣ်ဖှိၣ်တဖုအဂီၢ်န့ၣ် ပကသ့ၣ်နီၣ်ဘါထုကဖၣ်အခံတဘျီန့ၣ် ပှၤဟဲစံး ပှၤဟဲစံးမုာ်မးမုာ်, မ့ၢ်အိၣ်မီကွဲဟဲစံးအဲၣ်စံး, အိၣ်မီကွဲဟဲစံးဘျီန့ၣ် ယကွၢ်ယဖိသၣ်လၢယတဲတဘၣ်စံးလီၤလၢတဂ့ၤစၢ် မ့ၢ်စံးအဲၣ်စံးကိၣ်မစါယၤတဂၤအဃိန့ၣ် ယကွၢ်ပကသ့ၣ်နီၣ်ဘါထုကဖၣ်လၢ တၢ်ပဖိလၢဟီၣ်ခိၣ်ဒုသ့ၣ်တဖၣ်အဂီၢ်န့ၣ် ပကသ့ၣ်နီၣ်ဘါထုကဖၣ် ကိၣ်ဆူၣ်ချ့ ဒီးတကးဒံးဘၣ် တၢ်ဘံၣ်တၢ်ဘၢဒီးထံကီၢ်တခါအံၤ ကမ့ၢ်က့ၤတၢ်တခါလၢယွၤအလၤကပီၤကအိၣ်ဖျါထီၣ်န့ၣ် သ့ၣ်နီၣ်ဘါထုကဖၣ်လၢပထံကီၢ်တဘ့ၣ်အဂီၢ်, မ့ၢ်ပဝဲဒူၣ်ဖိထၢဖိအဂီၢ်န့ၣ် ပအိၣ်ဒီးအမိၢ် အပၢ်, အမိၢ်ပၢ်, အမိၢ်ဒ်ဒ့န့ၢ်ပှၤတၢ်တဂီၤညါအံၤ အပၢ်န့ၣ်က့ၤလၢဝ့ၢ်တကူၣ် ဒီးယမိၢ်လၢလၢၢ်ဒိၣ်, ဒီးဒူၣ်ဖိထၢဖိလီၤဆီဒၣ်တၢ် ပဝဲဒီမါဝၤခံဂၤ ဒီးပဖိပလံၤခံဂၤဒီးတကးဒံးဘၣ် ခရံာ်တၢ်အိၣ်ဖှိၣ်ဒီးပှၤလၢအမၤသကိးတၢ်သ့ၣ်တဖၣ် ပသ့ၣ်နီၣ်ဘါထုကဖၣ်အဂီၢ်လၢတၢ်ထုကဖၣ်တကးဒံးဘၣ် တၢ်ဘူၣ်တၢ်ဘါမ့ၢ်ဒီးပအိၣ်ဒီးတၢ်ကတဲာ်ကတီၤသ့ၣ်တဖၣ် လၢပှၤကိးဂၤဒဲးအဂီၢ်စ့ၢ်ကီးန့ၣ်လီၤ. အဃိန့ၣ် မ့ၢ်တၢ်တခါလၢတၢ်ကွဲမုာ်, ဒီးမ့ၢ်စ့ၢ်ကီးတၢ်စံးဘျုး, ဒီးအဒိၣ်ကတၢၢ်ပသးခု လၢပဝဲသ့ၣ်တဖၣ်ပတူၢ်လိာ်ဘၣ် ဖုအီၣ်ဖုဝါဒီးပထံၣ်ဘၣ်က့ၤ ပမိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ် လၢအဝဲသ့ၣ်တဖၣ် ဆီၣ်ထွဲဒံး ပဝဲသ့ၣ်တဖၣ်လၢပကမၤဘၣ်သကိးဒံးတၢ်ဆူညါအဃိန့ၣ် တၢ်ဘျုးဒိၣ်မးလီၤ. အဒိၣ်ကတၢၢ် ပကသ့ၣ်နီၣ်ဘၣ် လါ November ဖုအီၣ်ဖုဝါ လၢမ့ၢ်ဒၣ်တၢ်ရ့လိာ်မုာ်လိာ်ကဟဲလီၤဘၣ်ဝဲဒၣ်လၢတီအူ, ဒီးမၤကဒီးအဝဲသ့ၣ်ပာ်လီၤလၢစီၤထံၣ်သီလီၤ ယတဲအဆ့ၣ်မ့ၢ်ဟဲသ့ကစီဒီအဃိန့ၣ် ပကသ့ၣ်နီၣ်ဘါထုကဖၣ်လၢတၢ်ရဲၣ်တၢ်ကျဲၤတခါအံၤန့ၣ် ယွၤအလၤကပီၤကအိၣ်ဖျါထီၣ်, ဒီးအဒိၣ်ကတၢၢ်တၢ်ကီတၢ်ခဲ သုတမၤတံာ်တာ်သးလၢထံကီၢ်နီတခါတဂ့ၤ ပကသ့ၣ်နီၣ်ဘါထုကဖၣ်သပှၢ်ပှၢ် လၢတၢ်ဂ့ၢ်တခါအံၤအဂီၢ်န့ၣ်တက့ၢ်. တၢ်ဘျုးဒိၣ်မးလီၤ. ပစံးဘျုးဘၣ် ပဒီပုၢ်ဝဲၢ်သရၣ်ဒိၣ် လၢအပာ်ဖျါထီၣ်န့ၢ်ပှၤ ဟံၣ်ဖိဃီဖိတၢ်ထုကဖၣ် လၢပှဲၤအဃိသတးဒီး ခဲအံၤန့ၣ် ပကသးဝံၣ်တၢ်ထုကဖၣ်အဆၢဒီးထဲတဆၢ, မ့ၢ်ဝံၤဒီးပှၤကဘါထုကဖၣ် တၢ်လၢလၢပှဲၤပှဲၤလၢပဟံၣ်ဖိဃီဖိဒူၣ်ဖိထၢဖိ ခရံာ်တၢ်အိၣ်ဖှိၣ်သ့ၣ်တဖၣ်အဂီၢ်န့ၣ် ပပၢ်သရၣ်ဒိၣ် Doctor Livingstone စ့ၢ်ကီးန့ၣ်လီၤ. မ့ၢ်ဝံၤဒီးပကမၤကတၢၢ်လၢဒိကနၣ်စၢ်အဂီၢ်. တၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် လၢသးတဖျၢၣ်ဃီ ပဃ့ဘါထုကဖၣ်. ကစၢ်လၢတဃၣ်ဒုးချၢဘၣ်လၢပတၢ်သကွံာ်ကညး, လၢပှဲၤဒီးတၢ်အဲၣ်တၢ်သးကညီၤ, မူဝဲလီၤထူလီၤယိာ်ပပၢ်သးဘိအိၣ်လၢမူခိၣ်ယွၤပကစၢ်ဧၢ, ပစံးဘျုးက့ၤနၤလၢပသးဒီဖျၢၣ်ညါ, လၢနတ့လီၤပှၤလၢဟီၣ်ခိၣ်ချၢနဟ့ၣ်ပှၤတၢ်မူအသါ ဒီးနဂံၢ်ဒံးပှၤလၢပှၤမူသ့ၣ်တဖၣ်အကျါလၢပကအိၣ်မူဒံးလၢဟီၣ်ခိၣ်အမဲာ်ဖံးခိၣ်အဃိ, တၢ်ဘျုးဒိၣ်မးလီၤ. လီၤဆီဒၣ်တၢ်ပစံးဘျုးက့ၤနၤ, လၢနဟ့ၣ်ပှၤမိၢ်ပၢ်ဖံဖုသ့ၣ်တဖၣ်, လၢအဒုးဒိၣ်ထီၣ်ပှၤလၢတၢ်သ့ၣ်ညါယွၤ တၢ်ပာ်ဒိၣ်ယွၤ ဒီးတၢ်သန့ၤသးလၢယွၤ, ဒီးတၢ်မၤလၤကပီၤက့ၤယွၤလၢပတၢ်အိၣ်မူပတၢ်လဲၤခီဖျိအဂီၢ်အသိးန့ၣ်, ဆၢကတီၢ်နၣ်ရံၣ်ခဲအံၤ, ပဝဲသ့ၣ် ဖံဖုဖိလံၤစၢၤသွဲၣ်သ့ၣ်တဖၣ်လၢအအိၣ်လၢတီအူ, ပအိၣ်ဒီးတၢ်ပာ်ဖှိၣ်ထီၣ်သး, ပအိၣ်ဒီးတၢ်ဘူၣ်သကိးဘါသကိးတၢ်, ဒီးပအိၣ်စ့ၢ်ကီးဒီးတၢ်ခွဲးတၢ်ယာ် လၢပကဘိးဘၣ်သ့ၣ်ညါနၤလၢပတၢ်လိၣ်သ့ၣ်တဖၣ်ခီဖျိလၢတၢ်ထုကဖၣ်အဃိ, တၢ်ဘျုးဒိၣ်မးလီၤ. ယနီၢ်ကစၢ်ဒၣ်ယဲဒိးန့ၢ်ဘၣ်တၢ်ခွဲးတၢ်ယာ် လၢပဝဲသ့ၣ်ဒီပုၢ်ဒီဝဲၢ်ခဲလၢာ်ခၢၣ်စး, ပဘိးဘၣ်သ့ၣ်ညါနၤလၢပတၢ်လိၣ်သ့ၣ်တဖၣ်ခီဖျိလၢတၢ်ထုကဖၣ်န့ၣ်ဒီး, အဆိကတၢၢ်ပျၢ်ကွံာ်ယတၢ်သရူးတၢ်ကမၣ်တၢ်လီၤတူာ်လီၤကာ်သ့ၣ်တဖၣ်, လၢအကတြီဆၢတၢ်ဆိၣ်ဂ့ၤအကျဲ ဒီးဒိကနၣ်လၢ်ဘၣ်ပတၢ်ထုကဖၣ်တဘျီညါအံၤ, မၤလၢပှဲၤက့ၤန့ၢ်ပှၤဒ်တၢ်ဘၣ်နသးအသိးန့ၣ်တက့ၢ်. ပပၢ်သးဘိယွၤဧၢ, တၢ်ဘျုးဒိၣ်မးလီၤ. ပထံကီၢ်တၢ်အိၣ်အသးတၢ်မၤအသးမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့, ဆၢကတီၢ်နၣ်ရံၣ်ခဲအံၤ ပဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢတၢ်ကတီၢ်, တၢ်သဘျ့တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, လၢပကဟဲပာ်ဖှိၣ်ထီၣ်ပသး လၢဆီဒံသီတၢ်အိၣ်ဖှိၣ် တၢ်ဘါယွၤအလီၢ်, လၢတၢ်ဘူၣ်သကိးဘါသကိးတၢ်, ခီဖျိလၢ ဖုဂီၤဖုဝါ ဖိလံၤစၢၤသွဲၣ်သ့ၣ်တဖၣ်အတၢ်ဘူၣ်တၢ်ဘါအဂီၢ်အဃိ တၢ်ဘျုးဒိၣ်မးလီၤ. ပဆၢဂ့ၤဆၢဝါက့ၤ ပစီၤတံၢ်သီတၢ်အိၣ်ဖှိၣ်လီၤ. ဒီးစီၤတၢ်တၢ် နကဆိၣ်ဂ့ၤက့ၤ တၢ်အိၣ်ဖှိၣ်သရၣ်, သရၣ်ဒိၣ်အဲၣ်လီၤလါ ဒီးဟံၣ်ဖိဃီဖိ ဒူၣ်ဖိထၢဖိ, မ့ၢ်ဒူၣ်ဖိထၢဖိတဒူၣ် လၢအဟ့ၣ်လီၤအသး ဒိးသူလီၤအသးလၢဘီမုၢ်တၢ်သးခုကစီၣ်အဂီၢ်, ဒ်စီၤယိၤၡူတဲဝဲအသိး, ယၤဒီးယပှၤဟံၣ်ဖိ ပကမၤယွၤအတၢ်အသိးန့ၣ်, ပသရၣ်ဒိၣ်ဒီးဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ် ဒိးသူလီၤအသး မၤလၤကပီၤက့ၤယွၤ, ဒီးဒ်အမ့ၢ်တၢ်ဃုထၢသပၢၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အသိး, နသူဝဲသ့ၣ်လီၤလိၢ်လီၤလး, ဒီးကဲထီၣ်တၢ်ဘျုးတၢ်ဆိၣ်ဂ့ၤ လၢတၢ်အိၣ်ဖှိၣ်အဂီၢ်တကးဘၣ်, ဒီးလၢဘီမုၢ်တၢ်သးခုကစီၣ်အဂီၢ်, ပၢ်သးဘိယွၤဧၢ, မ့ၢ်တၢ်ဆိၣ်ဂ့ၤ လၢနပာ်လီၤန့ၢ် ပသရၣ်ဒိၣ်ဒီးဟံၣ်ဖိဃီဖိ ဒူၣ်ဖိထၢဖိ လၢတၢ်အိၣ်ဖှိၣ်တဖုအံၤအဂီၢ်အဃိ, ပစံးဘျုးက့ၤနၤလီၤ. ပဆၢဂ့ၤဆၢဝါက့ၤ ပသရၣ်ဒိၣ်နီၢ်ကစၢ်ဒၣ်ဝဲ, ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ လၢနီၢ်ခိဒီးလၢသူၣ်လၢသး, ဒီးကမၤဘၣ်ဒ်ဘီမုၢ်တၢ်သးခုကစီၣ်အတၢ်ဖံးတၢ်မၤ, ကဆှၢဘၣ်ဒ်ယွၤပှၤဂီၢ်မုၢ်သ့ၣ်တဖၣ် တုၤတၢ်လၢတၢ်ပှဲၤတစုကသ့အဂီၢ်, မ့ၢ်ပတၢ်ဆၢဂ့ၤထုကဖၣ်ဒ်န့ၣ်အသိး, ပသရၣ်မုၣ်လၢအဆၢထၢၣ်သဃဲၤဒီး ပသရၣ်ဒိၣ်လၢဘီမုၢ်တၢ်သးခုကစီၣ်အတၢ်ဖံးတၢ်မၤအဂီၢ်, နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢနီၢ်ခိဒီးလၢသူၣ်လၢသး, ဒီးကသးခုဘၣ်ဝဲလၢအတၢ်တိစၢၤမၤစၢၤ တၢ်ဖံးသကိးမၤသကိးတၢ် လၢတၢ်အိၣ်ဖှိၣ်အတၢ်ဖံးတၢ်မၤအပူၤ, ဒီးလၢတၢ်သးခုကစီၣ်အတၢ်ဖံးတၢ်မၤအပူၤကသ့အဂီၢ်စ့ၢ်ကီး, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဖိခံဂၤလၢနဟ့ၣ်န့ၢ်သါဝဲသ့ၣ် အတၢ်ဒိၣ်ထီၣ်ဆူညါ ပဆၢဂ့ၤဆၢဝါက့ၤ ပလံၤသ့ၣ်တဖၣ်အတၢ်ဒိၣ်ထီၣ်, ဒိၣ်ထီၣ်လၢနီၢ်ခိ, ဒီးလၢတၢ်ကူၣ်သ့, ဒီးလၢတၢ်ဘၣ်ယွၤအသးဒီးပှၤကညီအသး, ကကဲထီၣ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဒီးကမ့ၢ်တၢ်ဘျုးတၢ်ဆိၣ်ဂ့ၤလၢဟံၣ်ဖိဃီဖိအဂီၢ်တကးဒံးဘၣ်, ကမ့ၢ်တၢ်လၤတၢ်ကပီၤလၢကစၢ်အဂီၢ်ကသ့စ့ၢ်ကီး, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ပဆၢဂ့ၤဆၢဝါက့ၤ မိၢ်ပၢ်သးပှၢ်သ့ၣ်တဖၣ် လၢအိၣ်မူဒံးလၢဖိလံၤသ့ၣ်တဖၣ်အသိးအကျါ, မ့ၢ်တၢ်ကဒုဒီးမ့ၢ်တၢ်လၤတၢ်ကပီၤလၢဖိလံၤသ့ၣ်တဖၣ်အဂီၢ်အသိးန့ၣ်, နကဆိၣ်ဂ့ၤက့ၤ မိၢ်သးပှၢ်ပၢ်သးပှၢ်သ့ၣ်တဖၣ်လၢအတၢ်အိၣ်မူတၢ်လဲၤခီဖျိဆူညါ, ကသးခုဘၣ်ဝဲလၢဖိလံၤသ့ၣ်တဖၣ်အတၢ်အိၣ်မူအဃိ, ကစံးဘျုးစံးထီၣ်ပတြၢၤဘၣ်ဒံးကစၢ်အဘျုးအဖှိၣ် လၢအဝဲသ့ၣ်အတၢ်အိၣ်မူပူၤကသ့အဂီၢ်, မ့ၢ်ပတၢ်ဆၢဂ့ၤထုကဖၣ်လီၤ. ဒ်န့ၣ်အသိး ပဆၢဂ့ၤဆၢဝါထုကဖၣ်တၢ်လၢတၢ်အိၣ်ဖှိၣ်အဂီၢ်လီၤ. ခီဖျိလၢဟံၣ်ဖိဃီဖိ ဒူၣ်ဖိထၢဖိတဒူၣ်ဘၣ်တဒူၣ်အတၢ်ပာ်ဖှိၣ်ထီၣ်အသး, ကဲထီၣ်တၢ်အိၣ်ဖှိၣ်တဖု, ဒီးနဆိၣ်ဂ့ၤတ့ၢ်လံဟံၣ်ဖိဃီဖိသ့ၣ်တဖၣ်အသိး, ခါဆူညါမုၢ်နံၤမုၢ်သီလၢကဟဲစ့ၢ်ကီး, ပဃ့ကညးနၤလၢနကဆိၣ်ဂ့ၤကဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အတၢ်အိၣ်မူ, ဒီးစီၤဒၣ်တၢ်မုၢ်မဆါတနံၤညါ ဖံးကီၢ်တၢ်အိၣ်အသးတၢ်မၤအသး, မ့ၢ်တၢ်လၢအကဲထီၣ်တၢ်ကီတၢ်ခဲတၢ်ကိၢ်တၢ်ဂီၤတၢ်ဘၣ်ယိၣ်ဘၣ်ဘှီ, လၢဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အတၢ်အိၣ်မူတနံၤဘၣ်တနံၤ, ဒီးစီၤဒၣ်တၢ်လၢတၢ်ဖံးအီၣ်မၤအီၣ်ကျိၤအကျဲသ့ၣ်တဖၣ်အပူၤအဃိန့ၣ်ဒီး, ပပၢ်သးဘိယွၤဧၢ, ပဆၢဂ့ၤဆၢဝါက့ၤ ဟံၣ်ဖိဃီဖိဒူၣ်ဖိထၢဖိတဒူၣ်ဘၣ်တဒူၣ်အတၢ်အိၣ်မူ, ဒီးတၢ်ဖံးအီၣ်မၤအီၣ်ကျိၤအကျဲသ့ၣ်တဖၣ်လီၤ. တၢ်ဆီၣ်သနံးတၢ်ကီတၢ်ခဲသ့ၣ်တဖၣ်မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး, တၢ်ဆိၣ်ဂ့ၤန့ၣ်မ့ၢ်တၢ်ဟဲလၢနၤလီၤ. ပဃ့ကညးနၤလၢနကဆိၣ်ဂ့ၤက့ၤဟံၣ်ဖိဃီဖိဒူၣ်ဖိထၢဖိတဒူၣ်ဘၣ်တဒူၣ်အတၢ်အိၣ်မူ, တၢ်ဖံးအီၣ်မၤအီၣ်ကျိၤအကျဲသ့ၣ်တဖၣ်, ကပှဲၤဒီးယွၤအတၢ်ဆိၣ်ဂ့ၤ, ဒီးကမ့ၢ်ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်, လၢလဲၤသဃဲၤလိာ်သးလၢတၢ်ဃူတၢ်ဖိးတၢ်အဲၣ်တၢ်ကွံ, လၢတၢ်ရ့လိာ်သးဒီးယွၤထီဘိ, တၢ်နာ်န့ၢ်ယွၤလၢလၢပှဲၤပှဲၤ, ဒီးတၢ်မုၢ်လၢ်တၢ်လၢယွၤန့ၣ်, ကမ့ၢ်တၢ်လၢကဲထီၣ်က့ၤတၢ်ဆိၣ်ဂ့ၤ ကထံၣ်ဘၣ်ဒ်ယွၤအတၢ်ကတဲာ်ကတီၤအဂ့ၤကတၢၢ် လၢအဝဲသ့ၣ်အတၢ်အိၣ်မူတၢ်လဲၤခီဖျိအပူၤ, ဒီးကမၤလၤကပီၤဘၣ်ယွၤအါထီၣ် လၢအဝဲသ့ၣ်တၢ်အိၣ်မူ လၢတၢ်အိၣ်ဖှိၣ်အပူၤ ဒ်အလီၢ်အကျဲအသနၢၣ်ဒၣ်ဝဲအသိးန့ၣ်, ကမ့ၢ်တၢ်ဆိၣ်ဂ့ၤလၢတၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်, ဒီးလၢယွၤအလၤကပီၤအဂီၢ်ကသ့, မ့ၢ်ပတၢ်ဆၢဂ့ၤထုကဖၣ်လီၤ. ဒ်န့ၣ်အသိးပပၢ်သးဘိယွၤဧၢ, မုၢ်တဂီၤညါအံၤ ပနၢ်ဟူဘၣ်စ့ၢ်ကီး ပဖိမုၣ်ဆံးတဂၤ, အဝဲကဘၣ်အိၣ်ဒီးတၢ်ကွဲးတၢ်ကါ လၢကဘၣ်အစားထိုးကျောက်ကပ်, ပၢ်သးဘိယွၤဧၢ, နမ့ၢ်ကစၢ်လၢအတ့လီၤအီၤလီၤ. နမ့ၢ်ကစၢ်လၢအသ့ၣ်ညါအက့ၢ်အဂီၤခဲလၢာ်, ဒီးနမ့ၢ်ကစၢ်လၢမၤဘျါက့ၤတၢ်ဆူးတၢ်ဆါသ့အသိးန့ၣ်, နကဆိၣ်ဂ့ၤက့ၤကသံၣ်သရၣ်သရၣ်မုၣ်သ့ၣ်တဖၣ်, နကဟ့ၣ်ဝဲသ့ၣ်တၢ်ကူၣ်သ့အလၢအပှဲၤလၢတၢ်ကူစါယါဘျါတဘျီညါအံၤ, ဒီးကစၢ်အစိကမီၤကလီၣ်ဖျါထီၣ်အသး, ဒီးဖိမုၣ်တဂၤအံၤကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢအပှဲၤ, ဒီးကကဲထီၣ်စ့ၢ်ကီးတၢ်စံးဘျုးစံးထီၣ်ပတြၢၤက့ၤကစၢ်, ဒီးတၢ်အုၣ်အသးအဂ့ၤကတၢၢ်လၢကစၢ်လၤကပီၤအဂီၢ်ကသ့စ့ၢ်ကီး, မ့ၢ်ပတၢ်ဆၢဂ့ၤတုၤဖၣ်လီၤ. ဒ်န့ၣ်အသိးပပၢ်သးဘိယွၤဧၢ, ပဆၢဂ့ၤဆၢဝါက့ၤ ဝဲသရၣ်သးဒံဒီးဟံၣ်ဖိဃီဖိသ့ၣ်တဖၣ်, အိၣ်ဒီးတၢ်လဲၤတၢ်က့ၤ လၢဘၣ်ထွဲဒီးတၢ်မၤမုာ်ထီၣ်က့ၤဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်, အတၢ်လဲၤသ့ၣ်တဖၣ်, နကဆှၢဝဲသ့ၣ်ပူၤဖျဲးဒီးတၢ်ကီတၢ်ခဲတၢ်တြီမၤတံာ်တာ်အကလုာ်ကလုာ်မျိုးမျိုး, ဒီးကလဲၤတုၤဘၣ်မုာ်တုာ်မုာ်တီၤ, တၢ်လၢအဝဲသ့ၣ်ကဘၣ်သုးကျဲၤမၤဝဲသ့ၣ်တဖၣ် ကဘၣ်မၤဘၣ်ဝဲ, ပှဲၤဒီးတၢ်စံးဘျုးစံးထီၣ်ပတြၢၤကစၢ်, တၢ်မၤလၤကပီၤက့ၤကစၢ်, ယွၤအလၤကပီၤကအိၣ်ဖျါထီၣ်လၢအဝဲသ့ၣ်အတၢ်လဲၤတဘျီညါအံၤအပူၤကသ့အဂီၢ်စ့ၢ်ကီး, မ့ၢ်ပတၢ်ဆၢဂ့ၤထုကဖၣ်လီၤ. ဒ်န့ၣ်အသိးပပၢ်သးဘိယွၤဧၢ, သးအိၣ်ဆၢဂ့ၤဆၢဝါက့ၤ ဖိမုၣ်ဖိခွါသူၣ်စၢ်သးဘီၣ်သ့ၣ်တဖၣ်လီၤလီၤဆီဆီန့ၣ်လီၤ. အဂ့ၢ်ဒ်လဲၣ်, မုၢ်မဆါတနံၤညါ ပမ့ၢ်ကွၢ်က့ၤပထံကီၢ်တၢ်မၤအသးသ့ၣ်တဖၣ်, မ့ၢ်တၢ်လၢအပှဲၤဒီးတၢ်ဘၣ်ယိၣ်ဘၣ်ဘှီ လၢဖိမုၣ်ဖိခွါသူၣ်စၢ်သးဘီၣ်သ့ၣ်တဖၣ်အဂီၢ်လီၤ. ဘၣ်ဆၣ်သနာ်က့ဒီး နမ့ၢ်ကစၢ်လၢအတ့လီၤတၢ်ခဲလၢာ်လီၤ. နမ့ၢ်ကစၢ်လၢအပၢဆှၢတၢ်ခဲလၢာ်အသိးန့ၣ်ဒီး, နကဆိၣ်ဂ့ၤက့ၤဖိမုၣ်ဖိခွါသူၣ်စၢ်သးဘီၣ်သ့ၣ်တဖၣ်, ကမ့ၢ်ပှၤသ့ၣ်တဖၣ်လၢအပာ်ဒိၣ်ယွၤ, ကမ့ၢ်ပှၤသ့ၣ်တဖၣ်လၢသ့ၣ်ညါယွၤလၢအကျဲခဲလၢာ်အပူၤ, ဒီးကထံၣ်ဘၣ်ဒ်ယွၤအတၢ်မၤလိာ်အဝဲသ့ၣ်အကျဲလၢတၢ်အိၣ်မူတၢ်လဲၤခီဖျိ, ဒီးကမ့ၢ်ကစၢ်ဖိလံၤပျဲၢ်ဘီၣ်သ့ၣ်တဖၣ် လၢအိၣ်မူဒီးမၤလၤကပီၤက့ၤကစၢ်, ဒီးကထံၣ်ဘၣ်ဒ်ယွၤအတၢ်မၤလၤကပီၤက့ၤအဝဲသ့ၣ် လၢအတၢ်အိၣ်မူတၢ်လဲၤခီဖျိဆူညါကသ့အဂီၢ်စ့ၢ်ကီး, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ပပၢ်သးဘိယွၤဧၢ, ပစံးဘျုးက့ၤနၤ လၢနဟ့ၣ်ပှၤမိၢ်ပၢ်ဖံဖုသ့ၣ်တဖၣ် လၢအဆှၢပှၤလၢတၢ်သ့ၣ်ညါယွၤတၢ်ပာ်ဒိၣ်ယွၤ, ဒီးလီၤဆီဒၣ်တၢ် ဒ်ပမ့ၢ်ဖုဂီၤဖုဝါ ဖိလံၤစၢၤသွဲၣ်သ့ၣ်တဖၣ်အသိးန့ၣ် မုၢ်မဆါတနံၤညါအံၤ ပဆၢဂ့ၤဆၢဝါက့ၤစ့ၢ်ကီးပဖိပလံၤသ့ၣ်တဖၣ်, ကမ့ၢ်ပှၤသ့ၣ်တဖၣ်လၢသ့ၣ်ညါက့ၤအတၢ်ဟဲလီၤစၢၤလီၤသွဲၣ်, ကသ့ၣ်ညါက့ၤအတၢ်ဘၣ်ထွဲ ဒီးမိၢ်ပၢ်ဖံဖုသ့ၣ်တဖၣ် အတၢ်မ့ၢ်တၢ်, ဒီးတဘျီဃီကသ့ၣ်ညါက့ၤစ့ၢ်ကီးအတၢ်ဘၣ်ထွဲဒီးကစၢ်ယွၤ လၢအဝဲသ့ၣ်အတၢ်အိၣ်မူတၢ်လဲၤခီဖျိအပူၤကသ့အဂီၢ်စ့ၢ်ကီး, မ့ၢ်ပတၢ်ဆၢဂ့ၤထုကဖၣ်လီၤ. ပဆၢဂ့ၤဆၢဝါက့ၤ ပဖုဂီၤဖုဝါ တၢ်ကရၢကရိ ခိၣ်နၢ် ကမံးတံာ်သ့ၣ်တဖၣ်လၢတီခိၣ်ရိၣ်မဲ သုးကျဲၤမၤသကိးတၢ် လၢတၢ်ထၢဖှိၣ်က့ၤ ဖိလံၤစၢၤသွဲၣ်သ့ၣ်တဖၣ် လၢတၢ်မၤသကိးတၢ်လၢဘီမုၢ်တၢ်သးခုကစီၣ်အဂီၢ်, နကဟ့ၣ်အဝဲသ့ၣ်တၢ်ထံၣ်အသီ တၢ်သ့ၣ်ညါအလၢအပှဲၤ, အဝဲသ့ၣ်အတၢ်တီခိၣ်ရိၣ်မဲဒီးတၢ်သုးတၢ်ကျဲၤသ့ၣ်တဖၣ်န့ၣ် ကမ့ၢ်တၢ်လၢကဲထီၣ်တၢ်ဘျုးတၢ်ဆိၣ်ဂ့ၤ လၢပဝဲသ့ၣ်ဖိလံၤစၢၤသွဲၣ်သ့ၣ်တဖၣ် အတၢ်ဒိၣ်ထီၣ်ထီထီၣ်အဂီၢ်, အဒိၣ်ကတၢၢ်ကမ့ၢ်တၢ်လၤတၢ်ကပီၤလၢကစၢ်ယွၤအဂီၢ်, ဒီးဘီမုၢ်တၢ်သးခုကစီၣ်အတၢ်ဒိၣ်ထီၣ်လဲၢ်ထီအဂီၢ်ကသ့စ့ၢ်ကီး, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးပစံးဘျုးက့ၤနၤလၢပတီအူ ပအိၣ်ဒီးဖုဂီၤဖုဝါ ဖိလံၤစၢၤသွဲၣ်သ့ၣ်တဖၣ် တၢ်ဖံးသကိးမၤသကိးတၢ်, ဆၢဂ့ၤဆၢဝါက့ၤ သရၣ်တၢ်န့ၢ်သါနီၢ်ကစၢ်ဒၣ်ဝဲ လၢအတီခိၣ်ရိၣ်မဲ ဘၣ်လဲၤထီၣ်က့ၤလီၤ ဘၣ်ကွဲမုာ် ကွဲတံၤကွဲသကိးသ့ၣ်တဖၣ် မ့ၢ်တၢ်လၢအလီၤဘှံးလီၤဘှါ လၢအတၢ်ဖံးတၢ်မၤအပူၤသနာ်က့ဒီး အဝဲတတ့ၢ်စၢ်လီၤအဂံၢ်အဘါဘၣ်. မ့မ့ၢ်တခီအိၣ်ဒီးတၢ်သူၣ်ခုသးခုလၢတၢ်သးခုကစီၣ်အတၢ်ဖံးတၢ်မၤအဂီၢ်အသိးန့ၣ်, နကဆိၣ်ဂ့ၤက့ၤအီၤဃုာ်ဒီးဟံၣ်ဖိဃီဖိလၢအဘၣ်ထွဲဒီးကိးဒံနီၢ်ဂၤဒဲး, ဒီးတၢ်ဖံးတၢ်မၤ တၢ်သုးတၢ်ကျဲၤ တၢ်ထၢဖှိၣ်ဝးပိာ်သ့ၣ်တဖၣ် ကမ့ၢ်တၢ်လၢအကဲထီၣ်တၢ်ဘျုးတၢ်ဆိၣ်ဂ့ၤ လၢဖုဂီၤဖုဝါ တၢ်ကရၢကရိအတၢ်ဒိၣ်ထီၣ်ထီထီၣ်, ဒီးလၢယွၤအဘီအမုၢ်တၢ်သးခုကစီၣ်အတၢ်ဒိၣ်ထီၣ်ထီထီၣ်အဂီၢ်ကသ့စ့ၢ်ကီး, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. တနံၤညါအံၤ ပတၢ်ဘူၣ်သကိးဘါသကိးတၢ် ကစၢ်ကလုၢ်ကထါလၢပကနၢ်ဟူဘၣ်အီၤ ကမ့ၢ်ခီၣ်တဃာ်ဒီးကမ့ၢ်တၢ်အသဟီၣ်တခါလၢကစိာ်ဆှၢကဒီးပှၤ လၢပတၢ်အိၣ်မူပတၢ်လဲၤခီဖျိ ပကမ့ၢ်ဖိလံၤပျဲၢ်ဘီၣ်သ့ၣ်တဖၣ် လၢသ့ၣ်ညါအါထီၣ်နတၢ်မ့ၢ်တၢ်တီ, သ့ၣ်ညါအါထီၣ်နတၢ်ဘၣ်အသး, ပကအိၣ်မူဒ်တၢ်ဘၣ်နသး, ပကကြၢးဒီးနတၢ်ဆိၣ်ဂ့ၤကသ့အဂီၢ်စ့ၢ်ကီး, ဆိၣ်ဂ့ၤဒီးမၤစၢၤက့ၤပှၤန့ၣ်တက့ၢ်. ပၢ်သးဘိယွၤဧၢ, ပသးအိၣ်ဃ့ထီၣ်တၢ်လၢပထံတဘ့ၣ်ကီၢ်တဘ့ၣ်အံၤအဂီၢ်လီၤ. ခီဖျိလၢတၢ်ဟံးန့ၢ်ဆူၣ်တၢ်စိတၢ်ကမီၤ ကဲထီၣ်တၢ်ကီတၢ်ခဲလၢထံကီၢ်အဂီၢ် ထံဖိကီၢ်ဖိသ့ၣ်တဖၣ်အဂီၢ်, တၢ်ဒုးတၢ်ယၤသ့ၣ်တဖၣ်အိၣ်ထီၣ်ဝဲ, တၢ်ထီဒုၣ်ထီဒါသ့ၣ်တဖၣ်အိၣ်ထီၣ်ဝဲ, တၢ်တရီတပါသ့ၣ်တဖၣ်အိၣ်ထီၣ်ဝဲ, တၢ်မၤဆူၣ်မၤစိးသ့ၣ်တဖၣ်အိၣ်ထီၣ်ဝဲ, လၢပထံလီၢ်ကီၢ်ပူၤလၢတၢ်လီၢ်အါတီၤ, ပၢ်သးဘိယွၤဧၢ, မ့တမ့ၢ်လၢနၤဘၣ်ဒီး ပမၤတၢ်တသ့တၢ်နီတမံၤဘၣ်. ပအးလီၤပထံကီၢ်တဘ့ၣ်အံၤလၢကစၢ်အစုပူၤလီၤ. မ့မ့ၢ်လၢပတၢ်ဒဲးဘးအဃိန့ၣ်ဒီး ဝံသးစူၤပျၢ်ကွံာ်ပတၢ်ဒဲးတူၢ်တၢ်ဒဲးဘး လၢတၢ်ဆီၣ်လီၤပသး ပပီၢ်ယၢ်လီၤက့ၤပသးလၢကစၢ်အမဲာ်ညါ, လၢနကမၤဘျါက့ၤပထံကီၢ်တဘ့ၣ်အံၤ, ကမ့ၢ်ထံကီၢ်တဘ့ၣ်လၢဒုးအိၣ်ထီၣ်က့ၤတၢ်ဃူတၢ်ဖိးတၢ်မုာ်တၢ်ပၢၤ, ကမ့ၢ်ထံကီၢ်တဘ့ၣ်လၢကဲထီၣ်က့ၤတၢ်ဘျုးတၢ်ဆိၣ်ဂ့ၤ လၢထံဖိကီၢ်ဖိသ့ၣ်တဖၣ်အဂီၢ်ကသ့စ့ၢ်ကီး, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ပဆၢဂ့ၤဆၢဝါက့ၤပဒီပုၢ်ဒီဝဲၢ်သ့ၣ်တဖၣ် လၢဘၣ်ဃ့ၢ်မှံဟးဖျိး သုးလီၢ်သုးကျဲ ဘၣ်ကီဘၣ်ခဲ ခီဖျိလၢတၢ်ဒုးတၢ်ယၤသ့ၣ်တဖၣ်အဃိ, နကကတဲာ်ကတီၤက့ၤတၢ်ဆိၣ်ဂ့ၤအကျဲ, ကဒိးန့ၢ်ဘၣ်က့ၤတၢ်လီၢ်တၢ်ကျဲအဂၢၢ်အကျၢၤ, တၢ်အီၣ်တၢ်အီအလၢအပှဲၤ, တၢ်အိၣ်မူလၢအပှဲၤဒီးတၢ်ဘံၣ်တၢ်ဘၢ လၢအဝဲသ့ၣ်အတၢ်အိၣ်မူတၢ်လဲၤခီဖျိဆူညါအဂီၢ်ကသ့စ့ၢ်ကီး, မ့ၢ်ပတၢ်ဆၢဂ့ၤထုကဖၣ်လီၤ. ဒ်န့ၣ်အသိး ပသးအိၣ်ဆၢဂ့ၤဆၢဝါက့ၤ ပဒီပုၢ်ဒီဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်နီၢ်ခိ တၢ်ဂံၢ်စၢ်ဘါစၢ် ခီဖျိလၢတၢ်ဆူးတၢ်ဆါအတၢ်မၤတံာ်တာ်သ့ၣ်တဖၣ်, ဒ်ပမ့ၢ်ပှၤကညီကဒဲကဒဲဒီးပမၤစၢၤလိာ်ပသးမ့ၢ်တသ့ဘၣ်ဆၣ်သနာ်က့, နမ့ၢ်ကစၢ်လၢအတ့လီၤပှၤ, နမ့ၢ်ကစၢ်လၢအသ့ၣ်ညါပက့ၢ်ပဂီၤခဲလၢာ်, ဒီးနမ့ၢ်ကစၢ်လၢမၤဘျါက့ၤပတၢ်ဆူးတၢ်ဆါသ့အသိးန့ၣ်, ပဃ့ညါနၤလၢနကဆိၣ်ဂ့ၤက့ၤပဒီပုၢ်ဒီဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်နီၢ်ခိ တၢ်ဂံၢ်စၢ်ဘါစၢ် ခီဖျိလၢတၢ်ဆူးတၢ်ဆါအတၢ်မၤတံာ်တာ်သ့ၣ်တဖၣ်, ကသံၣ်ကသီလၢအိၣ်ဝဲအီၣ်ဝဲသူဝဲစွဲဝဲတမံၤလၢ်လၢ်န့ၣ်, ကစၢ်အစိကမီၤကပာ်ထွဲဃုာ်အသး ဒီးတၢ်ဆူးတၢ်ဆါသ့ၣ်တဖၣ်ဘျါက့ၤဝဲကသ့, ဒီးကစံးဘျုးစံးထီၣ်ပတြၢၤဘၣ်ဒ်ကစၢ်အဘျုးအဖှိၣ်, ဒီးကကဲထီၣ်စ့ၢ်ကီးတၢ်အုၣ်အသးအဂ့ၤကတၢၢ် လၢကစၢ်လၤကပီၤအဂီၢ်ကသ့, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ပပၢ်သးဘိယွၤဧၢ, တၢ်လၢပတကြၢးဃ့ဒီးပဃ့ဘၣ်သ့ၣ်တဖၣ်, တၢ်လၢပကြၢးဃ့ဒီးပတဃ့ဒံးဘၣ်သ့ၣ်တဖၣ်, နထံၣ်ဒီးနသ့ၣ်ညါလီၤ. နမ့ၢ်ကစၢ်လၢထံၣ်တၢ်တူၢ်ကွၢ်တၢ်ဖျါ, သ့ၣ်ညါတၢ်ခဲလၢာ်လၢပှဲၤဒီးအစိကမီၤအသိးန့ၣ်ဒီး, ပအးလီၤက့ၤပတၢ်လိၣ်ပတၢ်တိာ်ပတၢ်မုၢ်လၢ်သ့ၣ်တဖၣ်ခဲလၢာ်ဆူကစၢ်အစုပူၤလီၤ. လီၤဆီဒၣ်တၢ် ပစံးဘျုးက့ၤနၤလၢပအိၣ်ဒီးသးမုၢ်စီဆှံကစၢ်, လၢကဃ့လၢပှဲၤန့ၢ်ပှၤတၢ်ဒ်တၢ်ဘၣ်နသးအသိးအဃိ, တၢ်ဘျုးဒိၣ်မးလီၤ. ပတၢ်ဂ့ၤတၢ်ဝါ ပတၢ်တီတၢ်လိၤ လၢကဒိးလဲလိာ်သးလၢနတၢ်ဆိၣ်ဂ့ၤတအိၣ်နီတမံၤဘၣ်. မ့မ့ၢ်ထဲနဘျုးနဖှိၣ်သတးဒီး ပစံးဘျုးက့ၤနၤ, ဒီးပအးလီၤက့ၤပတၢ်အိၣ်မူပသးပနီၢ်ခိ, ဃုာ်ဒီးပတၢ်ထုကဖၣ်ခဲလၢာ်ဆူကစၢ်အစုပူၤ, လၢပှၤလၢအဲၣ်ပှၤတဂၤဃီ ပခိၣ်သးဘိခရံာ်ကစၢ်အမံၤအဃိ ပဃ့ထီၣ်တၢ်လၢနၤလီၤ. ပပၢ်သးဘိအိၣ်လၢမူခိၣ်ယွၤပကစၢ်ဧၢ, ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ပစံးဘျုးဘၣ်ပဖါတံၢ်သရၣ်ဒိၣ်လၢ အဆှၢပှၤလၢတၢ်ထုကဖၣ်လၢလၢပှဲၤအဃိ တၢ်ဘျုးဒိၣ်မးလီၤ. ခဲန့ၣ်လၢ ပကနၢ်ဟူဘၣ်လၢၢ်ပူၤသးစၢ်အခါအိၣ်ဒီးတၢ်ထဲးဘိၣ်တၢ်မၤဘူၣ်ဘၣ်လီၤ. မၤတၢ်ခဲလၢာ်နကထံၣ် ဝံတၢ်ဆိၣ်ဂ့ၤတမံၤဘၣ်တမံၤ, တၢ်မၤတၢ်ခဲလၢာ်နကထံၣ် ပစံးဘျုးဘၣ် ပဒီပုၢ်ဝဲၢ်လဲၤဘူၣ်သးစၢ် ခရံာ်တၢ်အိၣ်ဖှိၣ် လၢဆၢဂ့ၤဆၢဝါလၢတၢ်သးဝံၣ်တယုၢ်စ့ၢ်ကီးလီၤ. အခဲအံၤ ပှၤကလုၢ်ထီၣ်န့ၢ်ဝဲတၢ်မၤဘူၣ်လၢပသရၣ်မုၣ်အ့ဖြ့ၣ်ဖီစ့ၢ်ကီးလီၤ. ပလုၢ်ထီၣ်က့ၤတၢ်မၤဘူၣ်, ခရံာ်ကစၢ်အိၣ်လၢမူခိၣ်, ပစံးဘျုးနၤဒိၣ်နီၢ်မးန့ၣ်လီၤ. ပဝဲဖိမုၣ်ဖိခွါဖိလံၤစၢၤသွဲၣ်ဖုအီၣ်ဖုဝါသ့ၣ်တဖၣ် လၢပအိၣ်လၢကီၢ်တီအူအံၤ, ပပာ်ဖှိၣ်ထီၣ်သကိးပသးတနံၣ်အံၤ အခီၣ်ထံးတဘျီလၢဆၢကတီၢ်နၣ်ရံၣ်လၢပတၢ်ဘူၣ်ထီၣ်ဘါထီၣ်နၤလီၤ. ပမ့ၢ်ပှၤသ့ၣ်တဖၣ်လၢအမၤတၢ်သးခုကစီၣ် လၢပလီၢ်ပကျဲပသနၢၣ်ဒၣ်ဝဲအသိး, ဆၢကတီၢ်နၣ်ရံၣ်စ့ၢ်ကီး ပဝဲဖိမုၣ်ဖိခွါကိးနီၢ်ဂၤဒဲး လၢတၢ်ပာ်ဖှိၣ်ထီၣ်သကိးပသး ဒီးပဟဲဒီးစိာ်ပတၢ်မၤဘူၣ်သ့ၣ်တဖၣ်လီၤ. တၢ်မၤဘူၣ်လၢပဟ့ၣ်မၤဘူၣ်အံၤန့ၣ် ကမ့ၢ်တၢ်သးခုကစီၣ်အတၢ်ဒိၣ်ထီၣ်ထီထီၣ်ခါဆူမဲာ်ညါ, ဒီးယွၤပကစၢ်ကတူၢ်လိာ်ဒီးဆိၣ်ဂ့ၤမၤစၢၤစ့ၢ်ကီးန့ၣ်တက့ၢ်. ပဝဲလၢနဖိမုၣ်ဖိခွါကိးနီၢ်ဂၤဒဲး ပတၢ်အိၣ်မူစ့ၢ်ကီး ဒ်ပဖံဖုသ့ၣ်တဖၣ်ဟ့ၣ်န့ၢ်ပှၤတၢ်န့ၢ်သါအသိးန့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢအိၣ်မူအဂ့ၤကတၢၢ်ဒီးမၤလၤကပီၤယွၤ လၢပနီၢ်ခိနီၢ်သးတကးဘၣ် လၢပတၢ်ဟ့ၣ်မၤဘူၣ်အဃိကသ့အီၤဆိၣ်ဂ့ၤမၤစၢၤပှၤန့ၣ်တက့ၢ်. တူၢ်လိာ်က့ၤပသးဒီးပနီၢ်ခိ, ဒီးဆိၣ်ဂ့ၤက့ၤပတၢ်အိၣ်မူ, ဒီးဆိၣ်ဂ့ၤက့ၤပတၢ်မၤဘူၣ်န့ၣ်တက့ၢ်. ပလုၢ်ထီၣ်ဒီးပာ်စီဆှံက့ၤလၢနခီၣ်ထံးမဲာ်ညါ, ခီဖျိခရံာ်မ့ၢ်လီၤအိၣ်လၢမူခိၣ်တၢ်အဲၣ်ပၢ်ယွၤဧၢ. ပစံးဘျုးဘၣ်ပသရၣ်မုၣ်လၢ လုၢ်ထီၣ်န့ၢ်ဝဲတၢ်မၤဘူၣ်စ့ၢ်ကီးန့ၣ်လီၤ. ဒီးလၢတၢ်ဖးန့ၢ်ဝဲလံာ်စီဆှံလၢမ့ၢ်တၢ်ကစီၣ်အီၤ တၢ်စံၣ်တဲၤတဲလီၤ, ဒီးဃုာ်ဒီးပှၤကကိးထီၣ်န့ၢ်ဝဲထးသးဝံၣ်အသီ လၢပသရၣ်မုၣ်လါစၢၣ်ဖိစ့ၢ်ကီးန့ၣ်လီၤ. လၢပကဟံးန့ၢ်သးအတၢ်ဂံၢ်တၢ်ဘါအဂီၢ်, ပသရၣ်ဒိၣ်လၢအဝဲဒၣ်ဃုထၢန့ၢ်ပှၤလံာ်စီဆှံခံဆၢ လၢပကဟံးန့ၢ်သကိးန့ၣ်, တၢတဆၢန့ၣ်မ့ၢ်ဝဲဒၣ် ရိမ့ၤအဆၢဒိၣ် 8, ရိမ့ၤအဆၢဒိၣ် 8 အဆၢဖိ 28 တုၤလၢ 30, ရိမ့ၤအဆၢဒိၣ် 8 အဆၢဖိ 28 တုၤလၢ 30, ဒီးပသ့ၣ်ညါလၢပှၤလၢအအဲၣ်ယွၤ, ပှၤလၢအဘၣ်တၢ်ကိးအီၤ ဒ်တၢ်ကူၣ်ပာ်အသိးတဖၣ်န့ၣ်, တၢ်ခဲလၢာ်မၤဃုာ်အသးလၢတၢ်ဂ့ၤအဂ့ၢ်လၢအဂီၢ်လီၤ. အဂ့ၢ်ဒ်အံၤ, ပှၤလၢအသ့ၣ်ညါပာ်ဝဲတဖၣ်န့ၣ်, စံၣ်ညီၣ်ပာ်စ့ၢ်ကီးဝဲဒၣ်လၢ အကလီၤဂာ်ဒီးအဖိခွါအက့ၢ်အဂီၤ, ဒ်သိးအဝဲဒၣ်ကကဲထီၣ်ဝဲၢ်ကိ လၢဒီပုၢ်ဝဲၢ်အါဂၤအကျါန့ၣ်လီၤ. ဒီးပှၤလၢအစံၣ်ညီၣ်ပာ်ဝဲတဖၣ်န့ၣ် ကိးက့ၤစ့ၢ်ကီးဝဲ, ဒီးပှၤလၢအကိးက့ၤဝဲတဖၣ်န့ၣ် ပာ်တီပာ်လိၤစ့ၢ်ကီးဝဲ, ဒီးပှၤလၢအပာ်တီပာ်လိၤဝဲတဖၣ်န့ၣ် မၤလၤကပီၤစ့ၢ်ကီးဝဲလီၤ. ဒီးခံဆၢတဆၢန့ၣ် ကလီးစဲအဆၢဒိၣ် 2 အဆၢဖိ 6 တုၤလၢ 7, လံာ်ကလီးစဲအဆၢဒိၣ် 2 အဆၢဖိ 6 တုၤလၢ 7, မၤသးဒ်န့ၣ်ဒီး သုဂံၢ်စဲၤလီၤ, ဒီးသုဘၣ်တၢ်မၤထီၣ်မၤထီသုလၢအပူၤ, ဒီးသုအိၣ်ဂၢၢ်ဆိးကျၢၤလၢတၢ်နာ်အပူၤ, ဒ်တၢ်သိၣ်လိသုအသိးသတးဒီး, အါထီၣ်လၢတၢ်စံးထီၣ်ပတြၢၤအဘျုးအဖှိၣ်, ဒီးလဲၤတၢ်လၢကစၢ်ယ့ၣ်ၡူးခရံာ်အပူၤ, ဒ်သုဒိးန့ၢ်အီၤအသိးန့ၣ်တက့ၢ်. မ်ယွၤကဆိၣ်ဂ့ၤအကလုၢ်ကထါ ဒီးဆိၣ်ပှဲၤကိးဒံကိးနီၢ်ဂၤဒဲးန့ၣ်တက့ၢ်. လၢပဝဲ ကမျၢၢ်ခဲလၢာ်ခဲဆ့အဂီၢ်န့ၣ် ပကသးဝံၣ်သကိးထးသးဝံၣ်အသီန့ၣ် လၢပှၤဟ့ၣ်လီၤနီၢ်လီၤလံာ်န့ၣ် နီၣ်ဂံၢ် 1, ဒီးအသီန့ၣ်မ့ၢ်ဝဲဒၣ် 286, အသီ 286, မၤဆူၣ်ဆူၣ်, အိ ယဒီပုၢ်ဝဲၢ်သးဘိသ့ၣ် ဖုသံနီၣ်တက့ၢ်. တၢ်တဒုးအိၣ်ဘှံးက့ၤဒံးပှၤပတၢ်မၤတဝံၤ, မၤဆူၣ်ဆူၣ်တုၤလီၤယဟဲက့ၤ ယ့ၣ်ၡူးမၤလိာ်ပှၤ, အၢ စၢ်ဧၢ, စုာ်စုာ်ကမၤစ့ၤ နာ်လီၤပှၤတက့ၢ်. အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်န့ၣ်ဒီး ဝံသးစူၤ ပကဂဲၤဆၢထၢၣ်ဒီးသးဝံၣ်သကိးလွံၢ်ဆၢလဲၣ်န့ၣ်တက့ၢ်. ပစံးဘျုးဘၣ် ပသရၣ်မုၣ်လါစၢဖှိၣ်လၢအဖးန့ၢ်ဝဲလံာ်စီဆှံ ဒီးကိးထီၣ်န့ၢ်ပတၢ်သးဝံၣ် ဃုာ်ဒီးပဝဲကမျၢၢ်ကိးဂၤဒဲးစ့ၢ်ကီး ပစံးဘျုးစံးဖှိၣ်ဘၣ်သုကိးဂၤဒဲးစ့ၢ်ကီးလီၤ. အခဲအံၤလၢ ပှၤကဆှၢန့ၢ်ဝဲတၢ်ဘါအီၤနီၤ တၢ်စံၣ်တဲၤတဲလီၤဒီးလၢပဖါတံၢ်သရၣ်ဒိၣ် တၢ်ကထၢၣ်စၢမုၢ်စၢၤ ပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤလဲၤလဲၤဆ့ဆ့စ့ၢ်ကီးလီၤ. စံးဘျုးကစၢ်ဘျုးဖှိၣ်ဒိၣ်မးလၢကစၢ်ယွၤပာ်မူယၤ ဒီးကစၢ်ယွၤဟ့ၣ်ယၤဆၢကတီၢ်ခွဲးယာ်ဒ်သိး ကစံၣ်တဲၤတဲလီၤကစၢ်ကလုၢ်ကထါအဃိန့ၣ်လီၤ. ယသးခုဒိၣ်မးလၢ တနံၤညါအံၤ သရၣ်တၢ်န့ၢ်သါအဝဲဆဲးကျိးယၤဖိ ဒီးလီၤဆီဒၣ်တၢ်ဖှူအီၣ်ဖှူဝါ ဒူၣ်ဖိထၢဖိသ့ၣ်တဖၣ်လၢတၢ်ဘူၣ်သကိးဘါသကိးတၢ်အဂီၢ် နကချုးဧါဒီး ယဟဲက့ၤတုၤတနွံညါအံၤ ဆိကမိၣ်ယကအိၣ်တုၤလၢလါလၢာ် ဘၣ်ဆၣ်သနာ်က့ဒီး ခဲတနွံယကဘၣ်က့ၤလၢဝ့ၢ်တကူၣ်လီၤ. ဒီးဆၢကတီၢ်ဖိအိၣ်ဒီးယတူၢ်လိာ်အီၤ ဒီးယစံးဘျုးအီၤလၢအဝဲကွဲမုာ်ယၤ ဒီးတဘျီဃီ ဒ်ယမ့ၢ်ဖှူအီၣ်ဖှူဝါအစၢၤသွဲၣ်တဂၤအသိးန့ၣ် လၢတၢ်ဘၣ်ထွဲဒီးဖှူအီၣ်ဖှူဝါ တၢ်ကရၢကရိ တၢ်ကရၢကရိအဂီၢ်စ့ၢ်ကီးန့ၣ် ယအဲၣ်ဒိးအုၣ်ယသးစ့ၢ်ကီးန့ၣ် အိၣ်ဝဲဒၣ်န့ၣ်လီၤ. မ့ၢ်လၢကစၢ်ဘျုးဖှိၣ်လီၤ. ဘၣ်အါတက့ၢ်ဒ်ပထံၣ်ဘၣ်လၢဖဲအံၤဖှူအီၣ်ဖှူဝါလီၤ. ဖှူအီၣ်ဖှူဝါအစၢၤသွဲၣ် ဘၣ်ဆၣ်ဖံသ့ၣ်တဖၣ်ဒီးတဖျါဧိၤ ဘၣ်ဆၣ်လၢခဲလၢာ်ခဲဆ့ဒုးဖျါမးနီၤ ဖံဘၢၣ်လၢ ဖံဘူၣ်စ့ ဖံကိၢ်ဝါ ဒီးယကွၢ်က့ၤ ယတၢ်ဘၣ်ထွဲသ့ၣ်တဖၣ်န့ၣ် ဖှူအီၣ်ဖှူဝါ ဖံဘၢၣ်လၢ ဖံဘူၣ်စ့ ဖံကိၢ်ဝါန့ၣ် အဖံဆံးကတၢၢ် အစၢၤသွဲၣ်ယဲန့ၣ် ဖံကိၢ်ဝါအစၢၤသွဲၣ် ဒီးအါတက့ၢ်န့ၣ် အိၣ်လၢကၠီၣ်တွဲမးနီၤ တၢ်အိၣ်န့ၣ် ယပၢ်ဒီပုၢ်ဝဲၢ်သၢဂၤ ယပၢ်ဒုးစူးကွံာ်သးအံၤ ဒီးခဲအံၤယဖါတံၢ် အိၣ်လၢဝ့ၢ်တကူၣ်စူးကွံာ်သးအံၤ တဂၤဒုး လၢညါကွၢ်တၢ်အိၣ်ဖှိၣ်လၢကၠီၣ်တွဲ ဒီးခဲအံၤလဲၤတုၤလၢကီၢ် Canada လံ အဝဲဒူၣ်ဖိထၢဖိ တနီၤနီၤအိၣ်တုၤလၢထံဆၢကီၢ်ဆၢ ဒီးတနီၤအိၣ်တုၤလၢ လဲၤတုၤလၢကီၢ် Canada အဝဲန့ၣ် ဒူၣ်ဖိထၢဖိသ့ၣ်တဖၣ်အကျါ ဒီးယကစၢ်ယွၤဃုထၢလၢကစၢ်တၢ်ဖံးတၢ်မၤအဂီၢ်ဒီး ယမၤဘၣ်ကစၢ်တၢ်ဖံးတၢ်မၤ ယလဲၤတုၤလၢလံာ်စီဆှံအဆိကတၢၢ်န့ၣ် ပှၤလၢအဘၣ်ထွဲဒီးဖှူအီၣ်ဖှူဝါ သရၣ်မုၣ် Catherine မ့ၢ်ဒၣ်သရၣ်ဒိၣ်လဲၣ်ဘှါ သရၣ်လဲၣ်ဘှါအမၢၢ်ဘၣ်နီၤ အဝဲတဲ နထီၣ်လံာ်စီဆှံကၠိန့ၣ် အခဲအံၤ လၢတၢ်ကမၤစၢၤဆီၣ်ထွဲအီၤန့ၣ် ယကတဲန့ၢ်နၤလၢဖှူအီၣ်ဖှူဝါ အဝဲနီၤ scholarship အဂီၢ်, ဒီးအဝဲလဲၤကိးယၤလၢ တၢ်အိၣ်ဖှိၣ် ပၢၤပှၤပၢၤစ့အိၣ်ဒီး အဝဲလဲၤ introduce ယၤဒီး အဝဲကထီၣ်လံာ်စီဆှံကၠိဒီး အဃိသတးဒီး အဝဲဖုအဖုအါန့ၣ် ကမၤစၢၤဆီၣ်ထွဲယၤလၢတၢ်ထီၣ်ကၠိဘၣ်တဘျီ ဖဲန့ၣ်ဒံး ယသ့ၣ်နီၣ်အဆိကတၢၢ် တဘျီလၢဖုအဖုအါ တၢ်ကရၢကရိလၢဆီၣ်ထွဲယၤလၢတၢ်သးခုကစီၣ်တၢ်ဖံးမၤထီၣ်လံာ်စီဆှံကၠိ, ဒီးအဝဲန့ၣ်န့ၣ် ယသးပ့ၤနီၣ်တသ့ဘၣ်. ဖဲန့ၣ်ဖုအဖုအါ တၢ်ကရၢကရိ ပာ်ထွဲဒီးတၢ်မၤစၢၤဆီၣ်ထွဲပှၤထီၣ်လံာ်စီဆှံကၠိသ့ၣ်တဖၣ်န့ၣ် အိၣ်ဒီးတၢ်တိာ်တၢ်ပညိၣ်တၢ်ကွၢ်စိသ့ၣ်တဖၣ် ဒီးတုၤယအိၣ်လၢ တၢ်ဖံးတၢ်မၤဝံၤဒီး ယတုၤလၢကီၢ်ထးခီလၢမါဒလ့တၢ်အိၣ်ဖှိၣ် ယကဲတၢ်အိၣ်ဖှိၣ်သရၣ်စၢၤ, ဒီးဖဲန့ၣ်သရၣ်စးဒၣ်စးကဲစ့ၢ်ကီးန့ၣ် အဝဲတဲတၢ်အိၣ်လၢဟီၣ်ကတၢၢ်တကပၤဖုအဖုအါစၢၤသွဲၣ်လီၤ. အဃိသတးဒီး ပတဲဖဲန့ၣ် ပဟံၣ်ဖိဃီဖိဒူၣ်ဖိထၢဖိအိၣ် ပကတူၢ်လိာ်ဖုအဖုအါ တၢ်တနံၤတဘျီဘၣ် တၢ်ဘူၣ်တၢ်ဘါဘၣ်ဆၣ်နာ်က့ဒီး ပတတူၢ်လိာ်ဘၣ်ဘၣ်, တတူၢ်လိာ်ဘၣ်ဘၣ်. ဘၣ်ဆၣ်နာ်က့ အခဲအံၤဒုး ယဟဲတုၤလၢ တီအူဒီး မၤခဲအံၤတဲ သရၣ်ဟံၣ်ထီ ပကတူၢ်လိာ်ဖုအဖုအါတၢ်ရဲၣ်တၢ်ကျဲၤဧါ ပတဲဒ်အံၤ, ဒီးအဝဲတဲ တၢ်ဘါယိၤဒီးသီဘၣ်. ဘၣ်ဆၣ်ခဲအံၤနၢ်ဟူလၢသရၣ်ဒိၣ်အဲၣ်လီၤလးဒီး အဝဲကတူၢ်လိာ်ပာ်စၢၤလံ ကွဲတကးသရၣ်ဒိၣ် သရၣ်ဘီမုၢ်ဘၣ်နီၤ. ခဲအံၤသးခုဒိၣ်မးလီၤ. မ့ၢ်စ့ၢ်ကီး တၢ်သူၣ်ခုသးခုဖးဒိၣ်တခါလၢဖုအဖုအါ အဝဲဖိလံၤသ့ၣ်တဖၣ်အစၢၤသွဲၣ်လၢမၤတံာ်တာ်, ဒီးတုၤမုၢ်မဆါတနံၤညါအံၤန့ၣ် တၢ်ဖံးတၢ်မၤန့ၣ်မူဝဲလီၤ. နံၣ် 100 တၢ်စံးဘျုးစံးဖှိၣ်လၢဖုအဖုအါ တၢ်ဝ့ၢ်တကူၣ်ခါန့ၣ် ဖဲန့ၣ်ကပလဲၤဒီးပထံၣ်ဘၣ်ခိၣ်နၢ်သ့ၣ်တဖၣ် လၢတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ် ဒ်သိးနီၢ်ခိခိၣ်နၢ်သ့ၣ်တဖၣ် ပှၤပတီၢ်မုၢ်သ့ၣ်တဖၣ်အါမးလီၤ. အဃိသတးဒီးပထံၣ်ဘၣ်လၢ တမ့ၢ်ထဲပှၤမၤတၢ်သးခုကစီၣ်တၢ်ဖံးတၢ်မၤဘၣ် လၢပဒိၣ်ပပှၢ်မ့ၢ်ဂ့ၤ လၢတၢ်ဂုၤတၢ်ဂၤအဂုၤအဂၤစ့ၢ်ကီးန့ၣ် ပထံၣ်ဘၣ်ဖုအဖုအါသ့ၣ်တဖၣ်န့ၣ် ကဲထီၣ်တၢ်ဂံၢ်တၢ်ဘါလၢတၢ်သးခုကစီၣ်တၢ်ဖံးတၢ်မၤအဂီၢ် တၢ်ဝဲန့ၣ် ပလၢၢ်ဘၣ်ဖုအဖုအါ အတၢ်သုးတၢ်ကျဲၤ ဒီးပထံၣ်ဘၣ်လၢတၢ်ကရၢကရိတခါအံၤ အတၢ်မူထီၣ် အဃိသတးဒီးပစံးဘျုးကစၢ်ဘျုးဖှိၣ်ဒိၣ်မး ဒီးလၢန့ၣ်မဲာ်ညါန့ၣ် ကစၢ်ယွၤခွဲးယာ်ဒ်သိး တနံၤညါအံၤ ယကဟ့ၣ်တၢ်ကစီၣ်လၢတီအူ ကဝီၤအဂီၢ်စ့ၢ်ကီးန့ၣ်လီၤ. ယသ့ၣ်ညါဘၣ်လၢတီအူန့ၣ် တဲတလါန့ၣ် 70 ဖျၢၣ် ပဘါလၢဖုအဖုအါဟံၣ် ဘၣ်ဆၣ်တနံၤညါဒုးပှၤကဘါယၤလၢတရူးဒီး တရူးစရီ လီၤဘီလီၤမုၢ်လီၤနီၤ. တုၤနဆှၢတၢ်ဘူၣ်တၢ်ဘါလၢဖဲအံၤဒီး ဟီၣ်ခိၣ်ဒီတဘ့ၣ်ထံၣ်ဝဲဒၣ်လီၤ. အဃိသတးဒီး တမ့ၢ်ထဲလၢ အဝဲန့ၣ် ဟံၣ်ဖိဃီဖိဒူၣ်ဖိထၢဖိဘၣ်, ဒီးမ့ၢ်တၢ်လီၤဖးဒိၣ်တခါလၢ ဟီၣ်ခိၣ်ဒီဘ့ၣ် ကနၣ်ဝဲတၢ်ကစီၣ် လီၤဆီဆီထံးန့ၣ် အါတက့ၢ်န့ၣ် ယကွၢ်န့ၣ် ပှၤ 3000 ဘျဲၣ် 4000 ပှၤပိာ်မးဝဲ လၢခံအါထီၣ်အါထီၣ်လီၤ. မ့ၢ်တၢ်သးခုကစီၣ် တၢ်မၤလီၢ်တခါ လၢဟ့ၣ်တၢ်ကစီၣ်လၢဟီၣ်ခိၣ်ဒီတဘျၢၣ်ညါ, မ့ၢ်စ့ၢ်ကီး တၢ်မၤလီၢ်လၢကစၢ်ယွၤ သူဝဲဒၣ် ဒီးသရၣ်ဒိၣ်အဲၣ်လီၤလးဒီး ပှၤမၤသကိးတၢ်သ့ၣ်တဖၣ် မ့ၢ်ကစၢ်ယွၤတၢ်ဖံးတၢ်မၤလၢ မုၢ်မဆါန့ၣ် ကစၢ်ယွၤသူဒီးပစံးဘျုးကစၢ်ဘျုးဖှိၣ်ဒိၣ်မးန့ၣ်လီၤ. လၢပတၢ်အိၣ်မူပူၤန့ၣ် လံာ်စီဆှံ လၢယဃုထၢထီၣ်ဒီး အဲၣ်ဒိးဟ့ၣ်ဂံၢ်ဟ့ၣ်ဘါန့ၣ် အိၣ်ဒၣ်သၢဆၢလီၤ. တၢဆၢန့ၣ်ဒုး ပာ်ဖျါဖဲရိမ့ၤအဆၢဒိၣ် 8 အဆၢဖိ 28 တုၤလၢ 30 လီၤ. လၢအကျါန့ၣ် ပသ့ၣ်ညါလၢပှၤလၢအဲၣ်ယွၤ ပှၤလၢဘၣ်တၢ်ကိးအီၤလၢတၢ်ကူၣ်ပာ်အသိး တၢ်ခဲလၢာ်မၤသးလၢတၢ်ဂ့ၤအဂီၢ်, ဒီးလၢအကျါန့ၣ် ကကဲထီၣ်ဖိဝဲၢ်ကိလၢအဒီပုၢ်ဝဲၢ်အါဂၤအကျါ, ဖိဝဲၢ်ကိအါဂၤအကျါ, ဒီးခံဘီတဘီဒုး ကအိၣ်ဒီးပတၢ်နာ် ပဘၣ်မၤဂၢၢ်မၤကျၢၤပတၢ်နာ်, သၢဘီတဘီဒုး ပဘၣ်လဲၤလၢကစၢ်ခရံာ်န့ၣ်လီၤ. အဃိသတးဒီး ပမ့ၢ်ဖိဝဲၢ်ကိ, တၢ်လၢဖိဝဲၢ်ကိန့ၣ် လၢလံာ်စီဆှံပူၤဒၣ်လဲာ်န့ၣ် ပာ်ဖျါထီၣ်လၢ ရိမ့ၤအဆၢဒိၣ် 8 ဆၢဒိၣ် 28, 30 န့ၣ် ဖိဝဲၢ်ကိလၢမနုၤတကပၤလဲၣ်. ဖိဝဲၢ်ကိလၢတၢ်စူၢ်တၢ်နာ်တကပၤလီၤ. တၢ်စူၢ်တၢ်နာ်ဖိဝဲၢ်ကိတဖၣ် ပထံၣ်ဘၣ်လီၤ. အဃိသတးဒီး တၢ်စူၢ်တၢ်နာ်မ့ၢ်တၢ်လၢအကါဒိၣ်, တၢ်စူၢ်တၢ်နာ်ဟဲသးလၢဟံၣ်ဃီလီၤ. မ့ၢ်ကွၢ်လၢလံာ်စီဆှံအလီၢ်လံၤတကတြူၢ်န့ၣ် ပထံၣ်ဘၣ်တၢ်စူၢ်တၢ်နာ်အပၢ်န့ၣ်မ့ၢ် စီၤအၤဘြၤဟၣ်ဒီးနီၢ်စၤရါလီၤ. အဝဲသ့ၣ်တၢ်နာ်ဒိၣ်ထဲလဲၣ်ထဲလဲၣ်, တၢ်ကွၢ်ဆၢၣ်မဲာ်ကီခဲထဲလဲၣ်, တၢ်ထူးတၢ်တီၤလၢကစၢ်ယွၤဃ့အီၤအကျါန့ၣ် အဖိဒၣ်လဲာ်န့ၣ် အဝဲကဟ့ၣ်ဝဲဒၣ်လီၤ. တၢ်စူၢ်တၢ်နာ် တၢ်လၢအကါဒိၣ်န့ၣ် အဝဲတၢ်စူၢ်တၢ်နာ် အဃိသတးဒီးတၢ်နာ်အပၢ်န့ၣ် ပတဲသ့လီၤ. အဃိသတးဟံၣ်ဖိဃီဖိဒူၣ်ဖိထၢဖိမ့ၢ်တၢ်လၢအကါဒိၣ်, အဃိသတးဒီးပဒိးန့ၢ်ဘၣ်တၢ်စူၢ်တၢ်နာ်, ဒီးဖုအီၣ်ဖုဝါဒူၣ်ဖိထၢဖိသ့ၣ်တဖၣ် ဒီးဖုဖုတဖၣ်န့ၣ် ဒိးန့ၢ်ဘၣ်တၢ်စူၢ်တၢ်နာ်ဒီး ဒုးကရၢကရိထီၣ်ဝဲဒၣ်တၢ်ကရၢကရိအံၤလီၤ. ယကွဲ dissertation လၢပှၤကညီဘျၢထံ Christian တၢ်ဂ့ၢ်တၢ်ကျိၤ past, present and future ဒီးပပှၤတကလုာ်အံၤ ဟဲလီၤစိၤလီၤသွဲၣ်လၢတၢ်လီၢ်ဖဲလဲၣ်, ဒီးဒိးန့ၢ်ဘၣ်တၢ်သးခုကစီၣ်ဒ်လဲၣ်, ဒီးပှၤလၢကဲထီၣ်ခရံာ်ဖိဆိကတၢၢ်ဒ်လဲၣ်, တဆီဘၣ်တဆီယကွၢ်က့ၤဒီး လၢအကျါန့ၣ် ဘၣ်ထွဲဒီးဒူၣ်ဖိထၢဖိလၢတၢ်မၤတၢ်သးခုကစီၣ်တၢ်ဖံးတၢ်မၤန့ၣ် ဒုးတထံၣ်ဘၣ်အါအါဘၣ်. အိၣ်လၢဝ့ၢ်တကူၣ်ဒ်နၢ်ဟူဘၣ်ဖုအီၣ်ဖုဝါအိၣ်, ဖုမီၢ်ခၢၣ်အိၣ်ဒီးအဝဲန့ၣ် ဘၣ်ဆၣ်နာ်က့ဒီး တုၤမုၢ်မဆါတနံၤအံၤ ဖုအီၣ်ဖုဝါ အတၢ်ကရၢကရိန့ၣ် မူဝဲဒၣ်တုၤမုၢ်ဆါတနံၤညါအံၤ လၢတၢ်သးခုကစီၣ်တၢ်ဖံးတၢ်မၤအဂီၢ်န့ၣ် ပထံၣ်ဘၣ်န့ၣ်လီၤ. အဃိသတးဒီး ဟံၣ်ဃီမ့ၢ်တၢ်လၢအကါဒိၣ်လီၤ. အဃိသတးဒီး There is no place like home နီၤ, တၢ်လၢဟံၣ်ဖိဃီဖိ တၢ်အိၣ်ဖှိၣ် တၢ်ကဲထီၣ်န့ၣ် စးထီၣ်လၢဒူၣ်ဖိ ဟံၣ်ဖိဃီဖိလီၤ. အဃိသတး ဟံၣ်ဖိဃီဖိန့ၣ် တဒ်သိးဒီးတၢ်လီၢ်အဂုၤအဂၤဘၣ်. ဟံၣ်ဖိဃီဖိန့ၣ် ဘၣ်တၢ်သူၣ်ထီၣ်လၢသး, မ့ၢ်တဲလၢ သး heart မ့ၢ်နီၤ, ဘၣ်တၢ်သူၣ်ထီၣ်လၢ heart, မ့မ့ၢ်ဟံၣ်ဃီန့ၣ် ဘၣ်တၢ်သူၣ်ထီၣ်လၢ hand လီၤ, လၢတၢ်လၢစုလီၤ. အဃိသတး ဒူၣ်ဖိထၢဖိ အတၢ်သူၣ်ထီၣ်တၢ်စးထီၣ်သးလၢ ဒူၣ်ဖိထၢဖိတဒူၣ်လၢ ဖံဖုယဲၢ်ဂၤအံၤန့ၣ် ဒီးလၢတၢ်ပာ်သူၣ်ပာ်သးတဖျၢၣ်ဃီလၢတၢ်သးခုကစီၣ်တၢ်ဖံးတၢ်မၤအဂီၢ်, လၢတၢ်အဲၣ်ဘၣ်တၢ်သးခုကစီၣ်တၢ်ဖံးတၢ်မၤအဂီၢ်, ဘၣ်သ့ၣ်သ့ၣ် ယတသ့ၣ်ညါလီၤတံၢ်လီၤဆဲး ကမ့ၢ်ပှၤမၤတၢ်သးခုကစီၣ်မ့ၢ်တမ့ၢ်ဒ်ယတဲတဘၣ် ဘၣ်ဆၣ် ပပှၤပတီၢ်မူလၢအဲၣ်ကစၢ်တၢ်ဖံးတၢ်မၤ လဲၤတုၤလၢကနူၤကလ့ၤ ဒီးယသံကွၢ်သရၣ်ဒိၣ်မ့ၢ်ၡးဖဲန့ၣ်အခါန့ၣ် တဲဖုအီၣ်ဖုဝါမၤတၢ်သးခုကစီၣ်ဒ်လဲၣ်. အဝဲတဲအခီၣ်ထံးန့ၣ် အဝဲသ့ၣ်အိၣ်လၢတီအူဒီး အဃိသတးဒီးလၢခံန့ၣ် အဝဲသ့ၣ်ဟဲတုၤလၢဟီၣ်ကတၢၢ်, ဟီၣ်ကတၢၢ်ဒီးလၢခံ အဝဲသ့ၣ်မၤတၢ်သးခုကစီၣ်လဲၤတုၤလၢဟီၣ်ကတၢၢ်ဒီး ကဲတၢ်သးခုကစီၣ် ဖိလံၤသ့ၣ်တဖၣ်န့ၣ် လီၤပြံလီၤပြါအသးဘၣ်. ဒီးတုၤမုၢ်ဆါတနံၤအံၤ ပမ့ၢ်ကွၢ်ဒီး တမ့ၢ်ထဲလၢထံလီၢ်ကီၢ်ပူၤလၢၤဘၣ် ထံဂၤကီၢ်ဂၤစ့ၢ်ကီးန့ၣ် လီၤပြံလီၤသး, တၢ်ဝဲန့ၣ်စးထီၣ်လၢဟံၣ်ဖိဃီဖိဒူၣ်ဖိထၢဖိ made by heart မၤလၢသးလၢအဲၣ်ကစၢ်တၢ်ဖံးတၢ်မၤဝဲန့ၣ် တုၤမုၢ်ဆါအံၤဒိၣ်ထီၣ်ထီထီၣ်န့ၣ် ပတဲသ့ဝဲဒၣ်န့ၣ်လီၤ. အဃိသတးဒီး တၢ်လၢ home တၢ်လၢဖုအီၣ်ဖုဝါန့ၣ် ဘၣ်တၢ်သူၣ်ထီၣ်လၢ တၢ်သးအိၣ်, တၢ်သးအိၣ်န့ၣ် ပတဲသ့န့ၣ်လီၤ. တၢ်သးအိၣ်ဖံဖုသ့ၣ်တဖၣ်, တၢ်သးအိၣ်သ့ၣ်တဖၣ်န့ၣ် လီၤဆီလိာ်သးလၢဖိလံၤသ့ၣ်တဖၣ်, ဒီးပထံၣ်ဘၣ်လၢဖိလံၤသ့ၣ်တဖၣ်န့ၣ် စိာ်မူစိာ်ဂဲၤဝဲဒၣ် တၢ်သးခုကစီၣ်တၢ်ဖံးတၢ်မၤအံၤ ခီဖျိလၢတၢ်ကရၢကရိတခါအံၤ, ဒီးဆီၣ်ထွဲမၤစၢၤလၢတၢ်သးခုကစီၣ်တၢ်ဖံးတၢ်မၤ အနီၢ်ကစၢ်ဒၣ်ဝဲစ့ၢ်ကီးန့ၣ် မၤလၢတၢ်သးခုကစီၣ်တၢ်ဖံးတၢ်မၤ, တၢ်ဝဲသ့ၣ်တဖၣ်န့ၣ် တုၤမုၢ်မဆါတနံၤန့ၣ် မူဝဲဒၣ်န့ၣ်လီၤ. အနံၣ် 100 ဘျဲၣ်လံ, တဟါမၢ်လၢၤဘၣ်, တဟါမၢ်ဘၣ်, မူထီၣ်လီၤ. ဒီးဒ်ညါအံၤဒ်သရၣ်ဒိၣ် အဲၣ်လီၤလၢတဲအသိးလီၤ. စၢၤသွဲၣ်သီသ့ၣ်တဖၣ်, တၢ်ဝဲသ့ၣ်တဖၣ်န့ၣ် ကဲထီၣ်လၢဘၢၣ်စၢၤဒ်ဒီး ဖိလံၤသ့ၣ်တဖၣ်လၢခံန့ၣ် ကစိာ်မူစိာ်ဂဲၤခီန့ၣ် စိာ်ခဲအံၤသ့ၣ်တဖၣ် မ့ၢ်တသ့ၣ်ညါတၢ်ဝဲသ့ၣ်န့ၣ် ခါမၢ်လီၤ. ဘၣ်မနုၤန့ၣ် တၢ်လၢအဒုးကဲထီၣ်တၢ်ဆိကမိၣ်ဆိကမးအါမးလီၤ. တၢ်ဝဲအံၤ ဘၣ်ကကဲထီၣ်အဘျုးအဖှိၣ်ဘၣ်ကအိၣ်ဧါ တၢ်ဝဲအံၤတခါအံၤန့ၣ်, အခဲအံၤပမၤလၢတၢ်အိၣ်ဖှိၣ်လံ, ပကဲထီၣ် ပဘၣ်ထွဲထီၣ်ပှၤအါဂၤလံ, တၢ်ဝဲအံၤတခါဒ်ပှၤအါဂၤမၤလီၤ, တၢ်ဝဲန့ၣ် မ့ၢ်တအိၣ်လၢကသ့လီၤဧါ, တနီၤနီၤဒုးအသးပူၤစွၣ်လီၤ, ဆံးလီၤစွၣ်လီၤဒ်အံၤ, ဘၣ်ဆၣ်နာ်က့ဒီး ပှၤလၢအသ့ၣ်ညါဝဲဒၣ် ဖံဖုသ့ၣ်တဖၣ်အတၢ်ပညိၣ်တၢ်ကွၢ်စိဒုး ကစိာ်မူစိာ်ဂဲၤလၢဆူညါအဂီၢ်န့ၣ် မ့ၢ်တၢ်လၢအကါဒိၣ်ဝဲဒိၣ်မးန့ၣ်လီၤ. အဃိသတးဒီး လၢတၢ်သးခုကစီၣ်တၢ်မၤအဂီၢ်န့ၣ် ပှၤကညီကလုာ်အံၤမ့ၢ် ဖိဝဲၢ်ကိလၢ mission မၤဝဲဒၣ်န့ၣ်လီၤ. မုၢ်မဆါတနံၤအံၤ တုၤလၢကီၢ်ပယီၤဘျၢထံ Croatia တုၤမုၢ်မဆါတနံၤအံၤန့ၣ် တၢ်သးခုကစီၣ်န့ၣ် အဝဲသ့ၣ်ပာ်ဝဲဒၣ် ပှၤတကလုာ် ပှၤကညီတကလုာ်လၢ မ့ၢ်ဖိဝဲၢ်ကိလီၤ. တၢ်လၢပူၤကွံာ်လၢပနၢ်ဟူဘၣ် ဒီးပှၤကညီသ့ၣ်တဖၣ်လဲၤထီၣ်လၢဝါ နၤကါ လါဟူဧါ မၤတၢ်သးခုကစီၣ်တၢ်ဖံးတၢ်မၤ, ဒီးမုၢ်မဆါတနံၤအံၤဒၣ်လဲာ်န့ၣ် အဝဲသ့ၣ်တသးပ့ၤနီၣ်အဘျုးဘၣ်, အဝဲသ့ၣ်ယၢၤထီၣ်ဝဲဒၣ်လီၤ. ဒီးတုၤမုၢ်မဆါတနံၤအံၤ ထံကီၢ်တၢ်ကီတၢ်ခဲ ဒ်အဆၢကတီၢ်ဒၣ်လဲာ်န့ၣ် အဝဲသ့ၣ်သ့ၣ်ညါလၢ တၢ်သးခုကစီၣ်န့ၣ် ပှၤလၢအကဲခိၣ်ကဲနၢ်န့ၣ် ကဘၣ်မ့ၢ်ဒၣ်ပှၤကညီလီၤ. အဝဲသ့ၣ်ထံၣ်ဝဲဒၣ်ဒ်အံၤ, အဝဲန့ၣ်ယပလၢၢ်ဘၣ်ဒ်အံၤ, ဒီးဒ်အသိးလီၤ. ပဝဲပှၤကညီတကလုာ်စ့ၢ်ကီးန့ၣ် လၢတၢ်သးခုကစီၣ်အလီၢ်န့ၣ် ပဘၣ်လဲၤဆူညါန့ၣ်လီၤ. ကီၢ်ပယီၤတၢ်သးခုကစီၣ်တၢ်ဖံးတၢ်မၤအကျါန့ၣ် ပထံၣ်လၢပှၤတကလုာ်အံၤ လဲၤတၢ် မၤတၢ်သးခုကစီၣ်အဖၢမုၢ် လဲၤဖၢမုၢ်လီၤ. တဆံးလီၤစှၤလီၤဘၣ်. ဒီးတုၤဒၣ်လဲာ်န့ၣ် ဟီၣ်ခိၣ်ဒီတဘ့ၣ်ညါန့ၣ် ဘျၢထံခရံာ်ဖိသ့ၣ်တဖၣ်မ့ၢ်စှၤလီၤဘၣ်ဆၣ်န့ၣ်ကဒီး ထံလီၢ်ကီၢ်ပူၤန့ၣ်ဒုး အါထီၣ်အါထီၣ်တုၤမုၢ်မဆါတနံၤအံၤလီၤ. တၢ်ကွၢ်ကစၢၢ်မ့ၢ်လၢတၢ်ကီတၢ်ခဲဒ်အဆၢကတီၢ်ဒၣ်လဲာ်န့ၣ် ပထံၣ်ဘၣ်လၢတၢ်အိၣ်ဖှိၣ်သ့ၣ်တဖၣ်အါထီၣ် မၤကပူၤကွံာ် ကီၢ်ပယီၤဘျၢထံ Croatia မၤဝဲဒၣ် သၢနံၣ်တဘျီတၢ်ကွၢ်ကဒါက့ၤဒီး တၢ်ပာ်ဖျါအကျါန့ၣ် တၢ်အိၣ်ဖှိၣ်ဟဲကဲထီၣ်ဖု 60 ဘျဲၣ်, 60 ဘျဲၣ်အကျါန့ၣ် ပှၤကညီ 60 ဘျဲၣ် လၢကီၢ်ပယီၤပူၤဒီး ပတဲလၢသာသနာအသစ်န့ၣ် ဟဲပၢၢ်ထီၣ်လွံၢ်ဖုယဲၢ်ဖု, တဲဒ်အံၤ တၢ်ဝဲန့ၣ် ပတဲလၢတၢ်ဒိၣ်ထီၣ်တၢ်သးခုကစီၣ်လီၤ. ဆူညါစ့ၢ်ကီးန့ၣ် သူၣ်ဘီၣ်သးစၢ်သ့ၣ်တဖၣ် အသးဆှံလၢတၢ်သးခုကစီၣ်တၢ်ဖံးတၢ်မၤအဂီၢ်န့ၣ် တၢ်ဝဲန့ၣ်မ့ၢ်ဒၣ်တၢ်မူထီၣ်ဂဲၤထီၣ်တခါန့ၣ်လီၤ. ဒီးဒ်မ့ၢ်ဖိဝဲၢ်ကိသ့ၣ်တဖၣ်အသိး အလီၢ်အိၣ်လၢပကဘၣ်ဃုသ့ၣ်ညါက့ၤ ပတၢ်အိၣ်သးန့ၣ်လီၤ. ပှၤကညီထါအိၣ်တခါ, ပှၤကူၣ်သ့ဃုက့ၤထံး ပာ်ဒိၣ်ပာ်ကဲမိၢ်ပၢ်ဖံး, ထုထံၣ်ဃံလၤဖျါကပီၤ ကဲဒိၣ်ကဲထီဆိကမိၣ်, ထုထံၣ်အိၣ်မူနသ့ၣ်ညါ နတလီၤဘျၢလၢပှၤကျါ. ပှၤလၢအဃုသ့ၣ်ညါက့ၤထုထံၣ်သ့ၣ်တဖၣ်န့ၣ် အဆိကမိၣ်အိၣ်ထီၣ်လီၤ. တုၤတၢ်ဆိကမိၣ်မ့ၢ်အိၣ်ဒီး နတလီၤဘျၢလၢပှၤကျါဘၣ်. မုၢ်မဆါန့ၣ် တၢ်လၢအမၤလီၤဘျၢပတၢ်န့ၣ် အိၣ်အါမးလီၤ. ပှၤကလုာ်တၢ်မၤလီၤဘျၢအိၣ်အသိးန့ၣ် လၢတၢ်စူၢ်တၢ်နာ်စ့ၢ်ကီးန့ၣ် တၢ်မၤလီၤဘျၢသ့ၣ်တဖၣ်အိၣ်အါမးလီၤ. ဘၣ်ဆၣ်သနာ်က့ဒီး ပှၤလၢအသ့ၣ်ညါအထူအထံးသ့ၣ်တဖၣ်, ပထူပထံးန့ၣ်မ့ၢ်ပှၤဒ်လဲၣ်သ့ၣ်တဖၣ်လဲၣ်. ပပှၤတကလုာ်ဒ်မ့ၢ်ပှၤဒ်လဲၣ်တကလုာ်လဲၣ်. ပပှၤတကလုာ်န့ၣ်မ့ၢ်ပှၤလၢအစူၢ်က့ၤန့ၢ်ကစၢ်ယွၤ, နာ်ကစၢ်ယွၤ, လဲၤလၢကစၢ်ယွၤအတၢ်ဂံၢ်တၢ်ဘါ. အဃိသတးဒီး တၢ်ဝဲအံၤန့ၣ် ပမ့ၢ်သ့ၣ်ညါန့ၣ် ပတလီၤဘျၢလၢပှၤကျါဘၣ်. ပတၢ်စူၢ်တၢ်နာ်မ့ၢ်ဂ့ၤ, ဒ်န့ၣ်အသိး ပတၢ်အိၣ်သးဒ်ပမ့ၢ်ပှၤတကလုာ်အသိးန့ၣ် တဟါမၢ်ဘၣ်. ဘၣ်မနုၤလဲၣ်န့ၣ် ပမ့ၢ်သ့ၣ်ညါက့ၤပထူပထံး, ပမ့ၢ်ဃုက့ၤပထူပထံးန့ၣ် ပကသ့ၣ်ညါက့ၤအဂီၢ်န့ၣ် တၢ်ဝဲကလဲၤတၢ်ဆူညါဒီးကဒိၣ်ထီၣ်ထီၣ်န့ၣ်လီၤ. ဒီးလၢပဝဲ ဖုအီၣ်ဖုဝါ, ဖံဘၢၣ်လၢၢ်, ဖံဘူၣ်စ့, ဖံကိၢ်ဝါသ့ၣ်တဖၣ်, ဖိလံၤစၢၤသွဲၣ် အိၣ်လၢနံၣ် 100 ဘျဲၣ်လံ. ပတဃိထံလီၤတံၢ်လီၤဆဲးအိၣ်သး, ပမ့ၢ်ဃိထံလီၤတံၢ်လီၤဆဲးန့ၣ် ဖုအီၣ်ဖုဝါဖိလံၤသ့ၣ်တဖၣ်လၢ ဒိၣ်ထီၣ်လၢတၢ်ကိးကပၤဒဲးန့ၣ် ကအိၣ်ဒ်လဲၣ်. ပကသ့ၣ်ညါလီၤ. ဖဲကီၢ်အမဲရကၤ အဝဲသ့ၣ်ဃိထံက့ၤဝဲဒၣ် ခရံာ်ဖိဟံၣ်ဖိဃီဖိတဒူၣ်ဒီး တမ့ၢ်ခရံာ်ဖိဟံၣ်ဖိဃီဖိတဒူၣ်အတၢ်အိၣ်သး ပာ်ဖျါဝဲဒၣ်လၢ တၢ်လီၢ်လၢမနုၤလဲၣ်န့ၣ် တၢ်လီၢ်လၢ Massachusetts Northern Stone ပှၤခံဂၤ အိၣ်တဝ့ၢ်ဃီလီၤ. ပှၤခံဂၤ အတၢ်ဘၣ်ထွဲလိာ်သး အဝဲသ့ၣ်အတၢ်အိၣ်သးအဖီခိၣ်, ဒီးပှၤတဂၤန့ၣ် အမံၤမ့ၢ်လၢ Jonathan Edward, အဝဲမ့ၢ်ဒၣ်ပှၤမၤကစၢ်ယွၤတၢ်မၤ, ဒီးအဝဲအမါမ့ၢ်ဒၣ်ခရံာ်ဖိ ဒီးအဝဲတၢ်အိၣ်မူဒီးအစၢၤအသွဲၣ်န့ၣ် ပှၤကွၢ်ဝဲဒၣ်န့ၣ် အဝဲဖိလံၤခဲလၢာ်ခဲဆ့အစၢၤအသွဲၣ်န့ၣ် ဖဲ 1700 ဘျဲၣ်အခါန့ၣ် အိၣ်ဝဲဒၣ်အစၢၤအသွဲၣ်ဘီန့ၣ် အိၣ်ဝဲ 729 စၢၤအသွဲၣ်, ဒီးပှၤလၢအမၤယွၤတၢ်မၤန့ၣ် အိၣ်ပှၤဂၤ 300, ဒီးပှၤလၢသိၣ်လိတၢ် လၢတၢ်ကူၣ်ဘၣ်ကူၣ်သ့တဖၣ်န့ၣ် 65 ဂၤ, မၤလီၤတံၢ်လီၤဆဲးလီၤ. ဒီးပှၤပဲထီၣ်ဖၠးဆိကမိၣ်ကၠိခိၣ်န့ၣ် 13 ဂၤ, လၢပှၤလၢအကွဲးလံာ်လဲၢ်သ့ၣ်တဖၣ်န့ၣ် ကဲထီၣ်ပှၤဂၤ 60, လၢကီၢ်အမဲရကၤ congressman န့ၣ်အိၣ်သၢဂၤ, ကီၢ်တိခိၣ် president, vice president တဂၤ, ဒီးစၢၤသွဲၣ်သ့ၣ်တဖၣ်န့ၣ် မၤဒိၣ်ထီၣ်ထံကီၢ်လီၤ, မၤဒိၣ်ထီၣ်ထံကီၢ်ဒၣ်ထီထီၣ်ဂီၢ်လီၤ. ပှၤဝဲအံၤတဂၤန့ၣ်မ့ၢ်ဝဲဒၣ် ပှၤမၤကစၢ်ယွၤတၢ်မၤ, ဒီးအဖိလံၤသ့ၣ်တဖၣ်န့ၣ် ကဲထီၣ်ဝဲဒၣ်ကီၢ်အမဲရကၤ တၢ်ဒိၣ်ထီၣ်ထီၣ်အဂီၢ်န့ၣ် ကဲထီၣ်တၢ်မၤစၢၤပာ်ဖျါဒီး မ့မ့ၢ်ပှၤတဂၤအမံၤဝဲဒၣ် Max Jukes နီၤ, အိၣ်တဝ့ၢ်ဃီလီၤ. အဝဲန့ၣ် ထီၣ်ပှၤလၢပှၤတစူၢ်တနာ်ခရံာ်, ဒီးအဝဲဆီယံၤဆီဃီ, ဒီးအစၢၤသွဲၣ်န့ၣ် 1026 ဂၤ, ဒီးအဝဲအဖိလံၤသ့ၣ်တဖၣ်န့ၣ် သံလၢသးသမူပူၤန့ၣ် အိၣ်အဂၤ 300 န့ၣ် သံဝဲဒၣ်လၢသးသမူပူၤလီၤ. လီၢ်လၢဃိာ်ပူၤန့ၣ် 100, ပိာ်မုၣ်ပိာ်မၢၤလၢအဟးဂီၤန့ၣ်အိၣ် 200, ဒ်န့ၣ်အသိးတနီၤနီၤန့ၣ် ကဲထီၣ်ပှၤဆူးပှၤဆါသ့ၣ်တဖၣ် ဒီးထံကီၢ်ဘၣ်လုၢ်အီၣ်လုၢ်အီဝဲဒၣ် အစၢၤသွဲၣ်လၢ အဝဲသ့ၣ်ဟံၣ်တအိၣ်ဃီတခိၣ်န့ၣ် တနံၤန့ၣ် အကကွဲၢ် 10 ပာ်ဖျါလီၤတံၢ်လီၤဆဲးလီၤ. အဃိသတးဒီး ပှၤလၢအအဲၣ်ကစၢ်ယွၤ ပှၤလၢအပိာ်ထွဲကစၢ်ယွၤအခံန့ၣ် တမ့ၢ်ထဲလၢဒူၣ်ဖိထၢဖိဘၣ်, မ့ၢ်ထံကီၢ်ဒၣ်လဲာ်န့ၣ် ဒုးကဲထီၣ်တၢ်ဆီၣ်ထွဲမၤစၢၤ တၢ်ဂံၢ်တၢ်ဘါ တၢ်ဝဲန့ၣ် တၢ်စၢၤသွဲၣ်တခါလၢပှၤ survey ပှၤ research တခါလၢကီၢ်အမဲရကၤန့ၣ် ပာ်ဖျါဒ်အံၤ. အဃိသတးဒီး ပသ့ၣ်ညါလၢပှၤလၢအဲၣ်ယွၤ ပှၤလၢအပျံၤယွၤသ့ၣ်တဖၣ် ဒီးပှၤလၢမၤကစၢ်တၢ်ဖံးတၢ်မၤသ့ၣ်တဖၣ်န့ၣ် ကစၢ်ယွၤဃုထၢ အဝဲသ့ၣ်တဖၣ် ဒ်သိး ကမၤဂ့ၤထီၣ်ဟီၣ်ခိၣ်တဘ့ၣ်အံၤလၢ ကျဲလၢအကိးကပၤကိးကပၤဒဲးန့ၣ် ပတဲသ့လီၤမး. အဃိသတးဒီးဖုဝဲဖုဝါ တၢ်ဂ့ၢ်တၢ်ကျိၤလၢပမ့ၢ်ကွၢ်လၢထံလီၢ်ကီၢ်ပူၤဒုး ဖဲယအိၣ်လၢဝ့ၢ်တကူၣ်အခါ ယဃုသ့ၣ်ညါနၢ်ပၢၢ်, ယဃုသ့ၣ်ညါနၢ်ပၢၢ်ဒီး ပှၤကညီဘျၢထံခရံာ်အဆၢကျါန့ၣ် ဖုအီၣ်ဖုဝါအစၢၤသွဲၣ်သ့ၣ်တဖၣ်န့ၣ် မတၤသ့ၣ်တဖၣ်လဲၣ်. ဒီးဖဲန့ၣ်အခါန့ၣ် ပှၤကညီဘျၢထံခရံာ်အဆၢန့ၣ် ဖုသရၣ်ဒိၣ် Clifford George အဝဲမ့ၢ်ဝဲဒၣ်ဖုအီၣ်ဖုဝါအစၢၤသွဲၣ်, Doctor Honor Nyo သရၣ် Doctor Honor Nyo ဖုအီၣ်ဖုဝါအစၢၤသွဲၣ်, ဒီးလၢလံာ်စီဆှံကၠိ MIT န့ၣ် သရၣ်မုၣ် Doctor မၤၡံထၣ်သ့ အဝဲန့ၣ်ဖုအီၣ်ဖုဝါအစၢၤသွဲၣ်, ဒ်န့ၣ်အသိးလီၤ Doctor လၢဘွါ အဝဲန့ၣ်စ့ၢ်ကီးန့ၣ် မ့ၢ်ဖုအီၣ်ဖုဝါအစၢၤသွဲၣ်သ့ၣ်တဖၣ်, ဒီးပမ့ၢ်ကွၢ်လၢ KBTS န့ၣ် ခဲအံၤန့ၣ် ကၠိခိၣ်ဘၣ် သရၣ်ဒိၣ် Doctor Christopher Day အဝဲဖုအီၣ်ဖုဝါအစၢၤသွဲၣ်, သရၣ်ဒိၣ် Doctor ယဟး အဝဲစ့ၢ်ကီးန့ၣ် ဖုအီၣ်ဖုဝါအစၢၤသွဲၣ် တၢ်ဘၣ်ထွဲအိၣ်ဝဲဒၣ်, ဒီးလၢကီၢ်တၢ်အိၣ်ဖှိၣ်သရၣ်သးဘၣ်ဆိၣ်အါမးလီၤ. တနံၤညါအံၤ ပမ့ၢ်ကွၢ်လၢ မ့ၢ်ကပာ်ဖျါအသိးလီၤ. လၢဖးအါမ့ၢ်ဂ့ၤ, လၢလွဲၢ်ကီၢ်မ့ၢ်ဂ့ၤ, လၢဆီထံမ့ၢ်ဂ့ၤ, လၢတီအူမ့ၢ်ဂ့ၤ, တၢ်အိၣ်ဖှိၣ်သရၣ်လၢအမၤကစၢ်တၢ်ဖံးတၢ်မၤသ့ၣ်တဖၣ်အါမးလီၤ. ပှၤအံၤသ့ၣ်တဖၣ် ဒီးပမ့ၢ်ကွၢ်လၢ MCC စ့ၢ်ကီးန့ၣ် ခဲအံၤ သရၣ်ဒိၣ် Wallace မြ တၢ်ဝဲသ့ၣ်တဖၣ် လၢတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်အကျါန့ၣ် ပထံၣ်ဘၣ်လၢ ပှၤအံၤသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢကစၢ်ယွၤဃုထၢ ဒီးမၤသ့ၣ်တဖၣ်လီၤ. လၢခံလၢလာ်သ့ၣ်တဖၣ်စ့ၢ်ကီးန့ၣ် စၢၤသွဲၣ်သ့ၣ်တဖၣ်လၢအမၤကစၢ်တၢ်ဖံးတၢ်မၤသ့ၣ်တဖၣ်န့ၣ် ကစၢ်ယွၤကဃုထၢန့ၢ်ပနၢ်သပှၢ်ကတၢၢ်လီၤ. ပှၤအံၤသ့ၣ်တဖၣ်န့ၣ်မ့ၢ်ပှၤသ့ၣ်တဖၣ်လၢ အိၣ်လၢပှၤကညီထံခွ့ၡၢၣ်ဒီးပသ့ၣ်ညါလၢ မ့ၢ်ပှၤသ့ၣ်တဖၣ်လၢကစၢ်ယွၤဃုထၢ ဒီးမၤကစၢ်တၢ်ဖံးတၢ်မၤ ဒီးကဲဘျုးကဲဖှိၣ်လၢထံကီၢ်အဂီၢ် ဒီးကဲဘျုးကဲဖှိၣ်လၢပှၤကလုာ်အဂီၢ် လၢတၢ်သးကစီၣ်တၢ်ဖံးတၢ်မၤအဂီၢ်န့ၣ် ပတဲသ့န့ၣ်လီၤ. အဃိသတးဒီးလၢတၢ်ဖီခိၣ်န့ၣ် ပဝဲဒ်ပမ့ၢ်ပှၤတကလုာ်အသိးန့ၣ် ပကဘၣ်မ့ၢ်ပှၤတဖၣ်လၢမၤသကိးတၢ်လၢတၢ်အလီၢ် ဖဲကစၢ်ယွၤပာ်လီၤလီၤ. လံာ်စီဆှံပာ်ဖျါဝဲဒၣ်ဖဲရိမ့ၤအဆၢဒိၣ် 12 အဆၢဖိ 6 တုၤလၢ 8 န့ၣ်, ဒီးဒ်တၢ်ဟ့ၣ်လီၤတၢ်ဘျုးတၢ်ဖှိၣ်လၢပှၤအသိးန့ၣ် ပအိၣ်ဒီးတၢ်ဟ့ၣ်လီၤဆီတဂၤတမံၤလီၤ. ဖုအဖိဝါအစၢၤသွဲၣ် တမ့ၢ်ထဲပှၤမၤတၢ်သးကစီၣ်တၢ်ဖံးတၢ်မၤဘၣ်. ဒ်လံာ်စီဆှံပာ် မ့မ့ၢ်ဝံတၢ်ဒီး ဒ်တၢ်နာ်အိၣ်ဝဲအသိးန့ၣ်မၤ, မ့မ့ၢ်တၢ်ခ့တၢ်ပှၤတၢ်မၤဒီး ဒ်တၢ်နာ်အိၣ်ဝဲအသိးမ်မၤတၢ်ခ့တၢ်ပှၤတၢ်မၤ, မ့မ့ၢ်ပှၤလၢအသိၣ်လိသီလိတၢ်ဒီး ကမၤအီၤလၢတၢ်သူၣ်က့ၣ်သီက့ၤတၢ်, မ့မ့ၢ်ပှၤလၢအသဆၣ်ထီၣ်တၢ်ဒီး ကသဆၣ်ထီၣ်ပှၤခံ, မ့မ့ၢ်ပှၤလၢဟ့ၣ်နီၤလိာ်တၢ်ဒီး ကဟ့ၣ်နီၤလၢတၢ်တီတၢ်လိၤ, မ့မ့ၢ်ပှၤလၢအကွၢ်တၢ်ဒီး မ်အကွၢ်တၢ်သပှၢ်ပှၢ်တက့ၢ်. မ့မ့ၢ်ပှၤလၢအသးကညီၤတၢ်ဒီး မ်အသးကညီၤလၢတၢ်သူၣ်ခုသးခုတက့ၢ်. လၢပလီၢ်ပကျဲပသန့ၤဒၣ်ဝဲန့ၣ် ကစၢ်ယွၤသူဝဲဒၣ် ဖိလံၤစၢၤသွဲၣ် ဒ်လံာ်စီဆှံပာ်ဖျါအသိးလီၤ. ပဝဲတဂၤတဂၤ ကစၢ်ယွၤဟ့ၣ်ပှၤတၢ်လၢ်သ့ၣ်တဖၣ်တဒ်သိးဘၣ်. လၢပလီၢ်ပကျဲပသန့ၤဒၣ်ဝဲန့ၣ် ပမၤဂ့ၤထီၣ်ဘီမုၢ် တၢ်သးကစီၣ်တၢ်ဖံးတၢ်မၤ ဒီးပဆီၣ်ထွဲလၢပလီၢ်ပကျဲသ့ဝဲဒၣ်န့ၣ်လီၤ. ဒီးလၢအကျါန့ၣ်ဒုး ပတဲပှၤပတီၢ်မုၢ်ဘၣ်နီၤ, ဒီးယတၢ်သးစဲလၢတၢ်သးကစီၣ်အိၣ်ဒ်လဲၣ်ဒုး ကစၢ်ယွၤဃုထၢယၤလီၤ. ဘၣ်ဆၣ်နာ်က့တုၤယကဲထီၣ်ဒီး ယဆိကမိၣ်က့ၤ ယထူယထံးယဂ့ၢ်ဘၣ်. ဒီးယပၢ်န့ၣ်မ့ၢ်ပှၤလၢမုၢ်ကၢၢ်ပထဲလၢအဖံကိၢ်ဝါအစၢၤသွဲၣ်အကျါ, ဒီးဒ်ယသ့ၣ်ညါအသိးန့ၣ် ယဖုန့ၣ် ဟဲစူးကွံာ်သးလၢကၠီၣ်တွင်းဖဲအံၤလီၤ. ပှၤကိးလၢဖိယပၣ်, ဖိယပၣ် ပှၤလၢကၠီၣ်တွင်းကသ့ၣ်ညါ အဘူးတံၢ်သ့ၣ်တဖၣ်အိၣ်, လၢညါခီ ဖဲန့ၣ် ယပၢ်အဆီၣ်ဒီးယဖါတံၢ် စ့ၢ်ကီးမၤတၢ်လၢတၢ်အိၣ်ဖှိၣ်ဖဲန့ၣ်, ဒီးယဟဲတုၤတဘျီဘျီယသးစၢ်အခါန့ၣ်, ဒီးအဝဲန့ၣ်မ့ၢ်ပှၤမၤပဒိၣ်တၢ်မၤအဃိသတးဒီး ပတဲလၢ wireless operator စ့ၢ်ကီး မ့ၢ်တုၤလၢတတီၤန့ၣ် ဖဲဝ့ၢ်န့ၣ် အဝဲန့ၣ်ကဲဒၣ် အဝဲန့ၣ် ပတဲလၢအခိၣ်နၢ်လီၤ, လၢဘၣ်ထွဲဒီး ဆက်သွယ်ရေး န့ၣ် အဝဲခိၣ်နၢ် ဘၣ်ဆၣ်နာ်က့ဒီး လၢတၢ်သးကစီၣ်တၢ်ဖံးတၢ်မၤန့ၣ် အဝဲတုၤတၢ်လီၢ်န့ၣ် ခဲအံၤပနၢ်ဟူဘၣ် ဆီဆိုင် လၢစၢ်မံၤတၢ်မၤန့ၣ် အဝဲသ့ၣ် သၢဂၤလွံၢ်ဂၤပာ်ဖှိၣ်လၢဒီး ဒုးအိၣ်ထီၣ်ဝဲဒၣ်တရူး ဘှီထီၣ်ဝဲဒၣ်တရူးစိမိသ့ၣ်တဖၣ်, တုၤမုၢ်ခဲအံၤဒုး တၢ်ကဲသးဒ်လၢအပူၤကွံာ် ဖဲယဆံးဆံးပူၤယသ့ၣ်နီၣ်ထီၣ်ဒံး, ဒီးဒ်န့ၣ်အသိးလီၤ အဝဲပာ်ဝဲဒၣ်လံာ်စီဆှံကၠိ, လံာ်စီဆှံကၠိလၢမ့ၢ်ကယဖါတံၢ်, ဖါတံၢ်အါပျီစ့ၢ် အဝဲပာ်လံာ်စီဆှံကၠိ, ဒီးခဲအံၤအိၣ်လၢမ့ၢ်လၢဆံးဆံး မုၢ်ဂၤတဂၤစ့ၢ်ကီးန့ၣ် ပာ်လံာ်စီဆှံကၠိ, ဒီးဆီၣ်ထွဲတၢ်သးကစီၣ်တၢ်ဖံးတၢ်မၤ, ပှၤပတီၢ်မုၢ်ဖိလီၤ. ဒီးဖဲအိၣ်လၢပှၤအိၣ်ပှၤကျါန့ၣ် ပတအိၣ်လၢပှၤကညီသ့ၣ်တဖၣ် ပှၤကညီစ့ၢ်ကီးန့ၣ် ကရင်လူမျိုးကြားန့ၣ် ပတအိၣ်ဘၣ်, ဖဲအိၣ်လၢပယီၤကျါ ယိၤကျါ တၢ်စံးကျါ ဆီသ့ၣ်တဖၣ်အကျါ, ဘၣ်ဆၣ်နာ်က့ဒီးအတၢ်စူၢ်တၢ်နာ်န့ၣ် ဂၢၢ်ကျၢၤဝဲဒၣ်, ဆှၢဖိဆှၢလံာ်ဝဲဒၣ်လၢထံကလုာ်ယွၤကထါ ရ့လိာ်သးဒီးကလုာ်ဂၤသ့ၣ်တဖၣ်, ဒီးယဲန့ၣ် ယဒိးဘျၢထံလၢ Homeland လၢဆီလီၤ, ဆီအကျါလီၤ, လၢခံမး ယဆှၢက့ၤယမံၤဆှၢ မၤလ့တၢ်အိၣ်ဖှိၣ်, ဒီးတဲန့ၣ် အိၣ်တၢ်လီၢ်တပူၤလၢ်န့ၣ် တၢ်ဒူၣ်ဆၢတအိၣ်ဝဲဒၣ်ဘၣ်, လၢပှၤကလုာ်မ့ၢ်ဂ့ၤ လၢတၢ်စူၢ်တၢ်နာ်အံၤတီဝဲဒၣ်, တၢ်ဝဲန့ၣ်ဟဲဒၣ်ဖဲလဲၣ်, ဟဲဒၣ်လၢမ့ၢ်ကဖုအီၣ်ဖုဝါအစၢၤအသွဲၣ် တၢ်ပာ်သးဒ်အံၤသ့ၣ်တဖၣ်လီၤ. တၢ်ဝဲန့ၣ် ယဆိကမိၣ်န့ၣ် ယပျၢၢ်ဘၣ်က့ၤဒ်အံၤ, တၢ်ဝဲသ့ၣ်တဖၣ်န့ၣ် မုၢ်မဆါတနံၤအံၤ ပမ့ၢ်အိၣ်လၢပှၤထံပှၤကီၢ် ပမ့ၢ်အိၣ်လၢတၢ်လီၢ်ဖဲလဲၣ်ဖဲလဲၣ်ဘၣ်ဆၣ်နာ်က့ဒီး ပမိၢ်ပပၢ်ဖံဖုသ့ၣ်ဟ့ၣ်တ့ၢ်ပှၤတၢ်စူၢ်တၢ်နာ် လၢ ပကဘၣ်စိာ်ကဖီထီၣ်န့ၣ် အလီၢ်လၢပကဘၣ်မူထီၣ်မၤမူထီၣ်ဝဲဒၣ်န့ၣ်လီၤ. မ့ၢ်တၢ်လၢအကါဒိၣ်လီၤ. အဃိသတးဒီး မ့ၢ်တၢ်တခါလၢ ထံၣ်ဘၣ်ဖုအီၣ်ဖုဝါအစၢၤအသွဲၣ်အတၢ်ပာ်သူၣ်ပာ်သး လၢခံကတၢၢ်ဒၣ်လဲာ်န့ၣ် အဝဲဟဲက့ၤပာ်အမံၤလၢ မလွါကုန်း, မလွါကုန်း မၤကပှၤမၤနံၣ် 50 Jubilee ကျါန့ၣ် သရၣ်ဒိၣ် မ့ၢ်ဘူ အဝဲမၤလၢာ်ထူၣ်လၢန့ၣ် တဲနုာ်ဝဲဒၣ်ယပၢ်, ယပၢ်မံၤ သးပှၢ်ပၢ်အ့ အဝဲတဲယပၢ်ဟဲအိၣ်ခါန့ၣ် ဒီးဘၣ်ဃးလၢတၢ်စူၢ်တၢ်နာ်န့ၣ် ဘၣ်ကွၢ်ဆၢၣ်မဲာ်ကျါန့ၣ် အဝဲဆၢထၢၣ်ဝဲဒၣ်လီၤ. ဘၣ်မနုၤန့ၣ်ဖဲန့ၣ်အခါန့ၣ် နမ့ၢ်ဘါယွၤန့ၣ် ဘါယွၤသၢဂၤနွံဂၤ တၢ်ဝဲအံၤန့ၣ် တမ့ၢ်ဘၣ်, တၢ်ဝဲန့ၣ် တၢ်ဘါန့ၣ် တဘၣ်မၤလၢ ကဲကနါဒ်အံၤဘၣ်လီၤ. ကစၢ်တတဲဘၣ်ဝဲ အဝဲတဲပျးဒ်အံၤဘၣ်. အဃိသတးဒီး ဖဲန့ၣ်အခါန့ၣ် တၢ်ဂံၢ်တၢ်ဘါအိၣ်ထီၣ်ဘၣ်နီၤ, တၢ်စူၢ်တၢ်နာ်ဂၢၢ်ကျၢၤ, ဒီးပအိၣ်တၢ်လီၢ်တပူၤလၢ်လၢ်န့ၣ် ပမ့တမ့ၢ်တၢ်အိၣ်ဖှိၣ်သရၣ်ဘၣ်ဆၣ်နာ်က့ဒီး လၢတၢ်စူၢ်တၢ်နာ်န့ၣ် ဒ်ပသ့ၣ်ညါအသိးန့ၣ် ပကဲထီၣ်တၢ်အုၣ်သး, တၢ်ဝဲန့ၣ်မ့ၢ်ဝဲဒၣ်ဖုအီၣ်ဖုဝါအစၢၤအသွဲၣ် လၢတၢ်စူၢ်တၢ်နာ်ဂၢၢ်ကျၢၤဝဲအသိးန့ၣ် လၢတၢ်အဲၣ်ပှၤကလုာ်စ့ၢ်ကီးန့ၣ် မ့ၢ်ပှၤသ့ၣ်တဖၣ်လၢ အတီဝဲဒၣ်ပှၤကလုာ်န့ၣ် ပထံၣ်ဘၣ်န့ၣ်လီၤ. ဒီးခံခါတခါန့ၣ် တၢ်နာ်လီၤ. တၢ်နာ်န့ၣ်မ့ၢ်တၢ်လၢအကါဒိၣ်လီၤ. ပဘၣ်တၢ်လၢ ပမ့ၢ်တဲလၢမုၢ်မဆါညါအံၤ တၢ်နာ်အိၣ်ကလုာ်ကလုာ်လီၤ. တၢ်နာ်အူကျူၤလီၤ. Our family are fertilized fields for planting gospel seed. ပတၢ်လၢပဟံၣ်ဖိဃီဖိန့ၣ်ဒီး မ့ၢ်ဝဲဒၣ်ဟီၣ်ခိၣ်ညၣ်ထံးအဂ့ၢ်လၢ ပကသူၣ်ထီၣ်ဖျါထီၣ်တၢ်သးခုကစီၣ်အချံအသၣ်န့ၣ်လီၤ. ပတတဲယံာ်ဘၣ်, လၢပဟံၣ်ဖိဃီဖိန့ၣ် တၢ်ပကသူၣ်ထီၣ်ဖျါထီၣ်တၢ်သးခုကစီၣ်အချံအသၣ်အဂ့ၤကတၢၢ်လီၤ. ခဲအံၤ ပကတဲပှၤဂၤအဒၣ်န့ၣ် ဘၣ်တဲပဟံၣ်ဖိဃီဖိလီၤ. ဘၣ်တဲဟံၣ်ဖိဃီဖိ ပဒူၣ်ဖိထၢဖိလီၤ. တၢ်သးခုကစီၣ်အပျီန့ၣ် ခဲအံၤပတဲန့ၣ် ဒိး မ့ၢ်တဲမ့ၢ်ကမၣ်လဲၣ် ဘၣ်ပတၢ်ကမၣ်သ့, ဘၣ်မနုၤလဲၣ်န့ၣ် အိၣ်ဒၣ်ပဒီပုၢ်ဝဲၢ်ဒီး ခဲအံၤဒီး သရၣ်ဒိၣ်ကၠိစဲး စရီန့ၣ် ဒီပုၢ်ဝဲၢ်ဘူးတံၢ်တံၢ်လီၤ. အဝဲတဘျီတခီၣ်န့ၣ် ယသးညါ အဝဲမ့ၢ်အိၣ်ဒံး ယတဲတဘျီ ယသးညါအိၣ်နီၤ. ဒီးသရၣ်ဒိၣ် ဒေါက်တာ သွန်ကံ စ့ၢ်ကီးန့ၣ် အဝဲသ့ၣ်စ့ၢ်ကီးန့ၣ် ပတဲဘူးတံၢ်လီၤ. ပှၤတၢ်သးခုကစီၣ်လီၤ. သရၣ်တၢ်န့ၣ်သါစ့ၢ်ကီးန့ၣ် ယကွၢ်ဒီးအီၤ တၢ်ဝဲအံၤ ယတခွါလီၤ. ယကဘၣ်မၤဂ့ၤအီၤဒ်လဲၣ်ဒ် ယသးညါအိၣ်လီၤဒီး တၢ်ဝဲန့ၣ်ခါ တၢ်ပၢၢ်ဒီးန့ၣ် လၢတၢ်မၤတၢ်သးခုကစီၣ်တၢ်ဖံးတၢ်မၤ ဒီးဒူၣ်ဖိထၢဖိအသိးန့ၣ် တၢ်ဝဲန့ၣ်မ့ၢ် gospel တမ့ၢ်ထဲလၢပစံၣ်တဲၤတဲလီၤဘၣ်. ပဘၣ်မၤဒိၣ်ထီၣ်ပတၢ်အိၣ်မူ ပဘၣ်မၤဒိၣ်ထီၣ် ဒီးတၢ်သးခုကစီၣ်လၢပတၢ်ပာ်သူၣ်ပာ်သး ပတၢ်အိၣ်ဆိး မ့ၢ်တၢ်လၢအကါဒိၣ်လၢမုၢ်မဆါတနံၤညါအံၤလီၤ. တၢ်ဝဲန့ၣ် တၢ်ဒုးသ့ၣ်နီၣ်ထီၣ်လၢမုၢ်မဆါတနံၤညါအံၤန့ၣ်လီၤမး. အဃိသတးဒီး လၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် ဘၣ်မနုၤတၢ်ဝဲမ့ၢ်တၢ်လၢအကါဒိၣ်လဲၣ်န့ၣ် တၢ်နာ်လၢ မုၢ်မဆါတနံၤညါန့ၣ် လုၢ်ဘၢပှၤအကလုာ်ကလုာ်လီၤ. ဖဲပှၤဝဲဘျၢထံခရံာ် ကဆီတလဲက့ၤဝဲဒၣ် တၢ်တူၢ်ထူကျါန့ၣ် လၢညါခီ တုၤလၢနံၣ် 100 န့ၣ်လၢ စံးဘျုးယွၤဒီးပာ်စီဆှံသးဒ် လၢ 2013 ဆူမဲာ်ညါန့ၣ် ကမံးတံာ် ပှၤဟ့ၣ်လီၤကမံးတံာ်တဖုလၢကဃုထၢဝဲဒၣ် Christian motto ဖဲန့ၣ်ယသ့ၣ်နီၣ် ဖဲန့ၣ်အခါန့ၣ် မတၤအိၣ်လဲၣ်ဆိုတော့ ဖဲန့ၣ် Christian သရၣ်မုၣ် Doctor Rita ဒ့အိၣ်, ပၢ်သရၣ်ဒိၣ် Doctor ဒိၣ်စ့အိၣ်, သရၣ်ဒိၣ် Doctor ဆၣ်မူထီၣ်အိၣ်, ဖဲန့ၣ်စ့ၢ်န့ၣ် ဖဲန့ၣ်ယအိၣ်စ့ၢ်ကီး နံၣ်ဆူညါ ပှၤကညီဘျၢထံ Christian ပတၢ်တိာ်ထူပကလဲၤဆူလဲၣ်. ဖဲန့ၣ်အခါစ့ၢ်ကီးန့ၣ် ယပလၢၢ်ဘၣ်လၢ ဘၣ်ဃးလၢတၢ်ဘူၣ်တၢ်ဘါ တၢ်စူၢ်တၢ်နာ်သ့ၣ်တဖၣ်အကျါန့ၣ် တၢ်တိာ်ထူသ့ၣ်တဖၣ်အိၣ်ကလုာ်ကလုာ်လီၤ. ဘၣ်ဆၣ်နာ်က့ဒီး လၢတၢ်စူၢ်တၢ်နာ်သ့ၣ်တဖၣ်အကျါန့ၣ် ဟ့ၣ်ထီၣ်တၢ်ဆိကမိၣ်နီၤ, ခရံာ်ကလဲၤဆူညါအဂီၢ် တၢ်တိာ်ထူဟ့ၣ်ထီၣ် သၢခါလွံၢ်ခါယဲၢ်ခါ လၢန့ၣ် ပ screen မ့ၢ်ယဲၢ် ပတဲယဲၢ်တဲယဲၢ်တဲယဲၢ် လၢခံကတၢၢ်ဒုး တၢ်ဝဲဒုးတမ့ၢ်ဘၣ်. တၢ်ကရၢကရိကိးခါဒဲးန့ၣ် မ့ၢ်တၢ်မၤဒုးဒိၣ်ထီၣ်တၢ်ကရၢကရိ ဘၣ်ဆၣ်နာ်က့ဒီး ပဝဲပတၢ်ကရၢကရိန့ၣ်မ့ၢ် တၢ်စူၢ်တၢ်နာ်တၢ်ကရၢကရိ တနီၤနီၤန့ၣ် နမ့ၢ်တဲနုာ်ကစၢ်ခရံာ်န့ၣ် တကးအံၤတကးအံၤန့ၣ် ပဝဲဒ်တၢ်မ့ၢ်သးသိးလီၤ. ဘၣ်တဲနုာ်ကစၢ်ခရံာ်လီၤ. အဃိသတးကဲဒီး ဃုာ်ဒီးခရံာ်ဆူတၢ်မၤနၢၤ, ဃုာ်ဒီးခရံာ်ဆူတၢ်မၤနၢၤ. အခဲအံၤန့ၣ် နမ့ၢ်လဲၤပတံထီၣ် တၢ်ဖံးတၢ်မၤလၢပဒိၣ်ပပှၢ်န့ၣ် ခရံာ်ဖိမ့ၢ်ပာ်, တၢ်ကရၢကရိမ့ၢ်ပာ်, ဒီးမ့ၢ်ပာ်ဝဲဒၣ်လၢ ပှၤကလုာ်ဒၣ်ဝဲသ့ၣ်တဖၣ်န့ၣ် အဝဲသ့ၣ် ဆီတလဲယဲၢ်မံၤ ဆီတလဲအဂုၤအဂၤသ့ၣ်တဖၣ် မၤဒံး မၤဒံး ခဲအံၤ ပှၤမ့ၢ်ဘျၢထံကမၤဝဲဒၣ် လူမှုကူညီရေးသ့ၣ်န့ၣ် မ့ၢ်အခီမၤဒီး KBC, ခဲအံၤ KBC န့ၣ် တမ့ၢ်လၢ အဝဲန့ၣ်ဘၣ် မၤလၢ knowledge ယၤ ဘၣ်ဆီလဲဒံး ပတဲန့ၣ်တဘျီခီန့ၣ် လၢနီၢ်ခိတကပၤန့ၣ် ဘၣ်ဃးလၢတၢ်ဘူၣ်တၢ်ဘါဝဲန့ၣ် အဝဲသ့ၣ်တဲဒီး တတူၢ်လိာ်ဘၣ်. အဃိသတးဒီးတၢ်ဝဲသ့ၣ်ဆီလဲ ဘၣ်ဆၣ်နာ်က့ဒီး ပှၤမ့ၢ်ဘျၢထံ Christian န့ၣ် ကလဲၤဆူညါအီၤန့ၣ် ကစၢ်ခရံာ်ကဘၣ်ပာ် အဃိသတးလၢခံန့ၣ် ပာ်ဂၢၢ်ပာ်ကျၢၤလၢဃုာ်ဒီးခရံာ်ဆူတၢ်မၤနၢၤ, ပကလဲၤဆူညါအဂီၢ်န့ၣ် တၢ်ဘူၣ်တၢ်ဘါန့ၣ် ပလဲၤလၢကစၢ်ခရံာ်ဒီး ပလဲၤလၢတၢ်မၤနၢၤန့ၣ်လီၤ. တၢ်ဝဲန့ၣ်မ့ၢ်တၢ်တခါလၢ မုၢ်မဆါတနံၤအံၤလၢပတၢ်စူၢ်တၢ်နာ်တၢ်ဘၣ်ထွဲသ့ၣ်တဖၣ်န့ၣ်လီၤ. လၢခရံာ်ဖိသ့ၣ်တဖၣ်အိၣ်ကလုာ်ကလုာ်လီၤ. ပထီၣ်လံာ်စီဆှံကၠိဒီး ပမၤလိဘၣ် pluralism တၢ်ဘူၣ်တၢ်ဘါခဲလၢာ်မ့ၢ်တၢ်လၢအဂ့ၤလီၤ. လဲၤလၢကစၢ်ယွၤအအိၣ်လီၤ. တၢ်ဒ်သ့ၣ်တဖၣ်အိၣ်ဝဲဒၣ် အဝဲန့ၣ်စ့ၢ်ကီးန့ၣ် ဟဲပၢၢ်ထီၣ်လၢပတၢ်အိၣ်ဖှိၣ်ညါပူၤ, လၢပတၢ်ကရၢကရိညါပူၤ, ပဒူၣ်ဖိထၢဖိညါပူၤ, ပဖိပလံၤသ့ၣ်တဖၣ်မၤလိဘၣ်အါထီၣ်နၢ်ဟူဘၣ်တၢ်အကလုာ်ကလုာ်အဃိသတးဒီး အဝဲသ့ၣ်တဖၣ်စ့ၢ်ကီးန့ၣ် တၢ်သးစဲ သးပ့ၤနီၣ်က့ၤ လၢကဘၣ်ဃုသ့ၣ်ညါက့ၤ မိၢ်ပၢ်ဖံဖုတၢ်စူၢ်တၢ်နာ်အလီၢ်န့ၣ် ခဲအံၤအဝဲသ့ၣ် ဘၣ်သူၣ်ဘၣ်သးဝဲဒၣ်တၢ်စူၢ်တၢ်နာ်အဂုၤအဂၤသ့ၣ်တဖၣ်အဃိသတးဒီး အဝဲသ့ၣ်ကဲထီၣ် တၢ်တဘံဘူလၢတၢ်အိၣ်ဖှိၣ်သ့ၣ်တဖၣ် တၢ်စူၢ်တၢ်နာ်အဝဲသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. တုၤဒၣ်လဲာ်တၢ်ဘူၣ်တၢ်ဘါဖးဒိၣ်ဒၣ်လဲာ်န့ၣ် ကဲဝဲဒၣ်လီၤ. အခဲအံၤပသ့ၣ်ညါလီၤကီၢ်အမဲရကၤ အခဲအံၤ ကီၢ်ခိၣ်တဂၤလၢအဝဲကတိၤတၢ်လီၤ. ညါခီ I will bring back Christ to White House တဲဝဲဒၣ်ခဲအံၤ ဒီးအဝဲသ့ၣ် ထံကီၢ်န့ၣ်မ့ၢ်ဝဲဒၣ်ခရံာ်ဖိထံကီၢ်သၢ အဝဲသ့ၣ်ဘၣ်အၢၣ်လီၤအီလီၤသး အၢၣ်လီၤလၢခံန့ၣ် ယကဒီသဒၢ ယတၢ်တိာ်တၢ်ဘျၢ ထံကီၢ်တၢ်တိာ်တၢ်ဘျၢ ယကဒီသဒၢဝဲဒၣ် ထံကီၢ်တၢ်အိၣ်သးသ့ၣ်တဖၣ် အဃိသတးလၢခံကတၢၢ်န့ၣ် ပှၤတဲ Help me God ကစၢ်ယွၤမၤစၢၤယၤတက့ၢ်. အဝဲသ့ၣ်တဲဒူဒူ, ဒီးလၢကျါ တၢ်အိၣ်သးဖီခိၣ်န့ၣ် တၢ်ဂ့ၢ်တၢ်ကွံန့ၣ်အိၣ်ကလုာ်ကလုာ်လီၤ. ဘၣ်ဆၣ်သနာ်က့ဒီး အဝဲတၢ်လၢတဘၣ်ဘျီးဘၣ်ဒါသ့ၣ်တဖၣ်န့ၣ် အဝဲထုးကွံာ်ဝဲဒၣ်, ထံဖိကီၢ်ဖိကတြၢထီၣ်န့ၣ်သ့ၣ်ညါလီၤ. အခဲအံၤ ပနၢ်ဟူလီၤ. ထံဖိကီၢ်ဖိကတြၢထီၣ်လီၤ. ဒီးမုၣ်ခွါတၢ်အိၣ်တၢ်ဆိးန့ၣ် အဝဲတတူၢ်လိာ်ဘၣ်, ကဘၣ်အိၣ်ဒၣ်ပိာ်မုၣ်ဒီးပိာ်ခွါလီၤ. အဘၢၣ်စၢၤတဘၣ်အိၣ်ဘၣ်ဝဲ တၢ်အီၤန့ၣ် လၢတၢ်ကွဲးဒ်သ့ၣ်တဖၣ်အိၣ်ဝဲဒၣ်, ဒီးပှၤလၢဟဲတုၤလၢထံကီၢ်သ့ၣ်တဖၣ်န့ၣ် မ့ၢ်တဟဲလၢကျဲဘၣ်န့ၣ် ကဆှၢကွံာ်ဝဲဒၣ်လီၤ. ခီဖျိလၢအဝဲသ့ၣ်ဟဲတုၤလၢကျဲတမုာ်တဘၣ်အဃိသတးဒီး ထံကီၢ်ကဲထီၣ်တၢ်ကီတၢ်ခဲ, ပှၤမၤတၢ်ဖိသ့ၣ်တဖၣ်တမၤန့ၢ်ဘူးလဲသ့ၣ်တဖၣ် နအိၣ်ဝဲဒၣ်န့ၣ်လီၤ. ဒ်အသိးလီၤ. ပှၤမၤဟးဂီၤ abortion သ့ၣ်တဖၣ်န့ၣ် အဝဲတတူၢ်လိာ်ဝဲဒၣ်ဘၣ်. လၢညါခီတဘျီယလဲၤဂၤန့ၣ် abortion သ့ၣ်တဖၣ်န့ၣ် တဲဝဲဒၣ် ထံကီၢ်န့ၣ် ဘၣ်ဃးလၢနဖိကန့ၢ်အဂီၢ် နဘၣ်တူၢ်လိာ်, နဘၣ်တူၢ်တိၢ်လၢ dollar လၢကထိကထိလီၤ, လၢကထိကလးလီၤ. နဖိတဂၤနမၤမၤလၢဆူ နမၤမၤ, မ့မ့ၢ်လၢကမၤဟးဂီၤန့ၣ် ထံကီၢ်န့ၣ် အဝဲသ့ၣ်ဟ့ၣ်ဝဲဒၣ် တၢ်ပျဲဒီး အဝဲသ့ၣ်ဆီၣ်ထွဲက့ၤဝဲဒၣ်. ဘၣ်ဆၣ်ခဲအံၤအီၤန့ၣ် ဒ်တမ့ၢ်လၢၤ တၢ်ဒ်သ့ၣ်တဖၣ်န့ၣ် ပတတူၢ်လိာ်ဘၣ်. အဝဲန့ၣ်န့ၣ် ပကတဲလၢလဲၤဒ် တလံာ်စီဆှံတၢ်ဘၣ်တၢ်လိာ်တဲသးဒ်သ့လီၤ. အဃိသတးဒီးပထံၣ်ဘၣ်တၢ်ဒ် တုၤဒၣ်လဲာ်အဝဲကတိၤတၢ်ဝံၤဒီး အခဲအံၤ ပကိးလၢ liberal bishop ပကထံၣ်လီၤ. အဝဲဆှၢတၢ်ဘၣ်, ဆှၢတၢ်ဘၣ်အခါန့ၣ် အဝဲကီၢ်ခိၣ်အီၤန့ၣ် ဟဲဆ့ၣ်နီၤလၢတၢ်မဲာ်ညါ အဝဲကတိၤတၢ်တဲလံ, နတဲလၢနပူၤဖျဲးလၢတၢ်သံ အဃိသတးဒီး ခဲအံၤန့ၣ် နကဘၣ်သးကညီၤတၢ်, အခဲအံၤပှၤဘၣ်ကီဘၣ်ခဲအိၣ်ဒ်ဒ် နကဘၣ်ဘၣ်ကီဘၣ်ခဲ အဃိသတးဒီး နဘၣ်သးကညီၤဝဲသ့ၣ် အဝဲဆှၢတၢ်ဘၣ်. ဒီးလၢခံပှၤလၢတဲထီၣ်တၢ်ဂ့ၢ်တၢ်ကျိၤတဲဒၣ် အဝဲန့ၣ်မ့ၢ် liberalism န့ၣ် bishop တမ့ၢ်ဘျၢထံဘၣ် bishop အဃိသတးဒီး လၢတၢ်စူၢ်တၢ်နာ်တကပၤစ့ၢ်ကီးန့ၣ် ခရံာ်ဖိကဒဲကဒဲလီၤန့ၣ် ဘၣ်ဃးလၢအတၢ်ဆိကမိၣ် doctrine သ့ၣ်တဖၣ်န့ၣ် ဟဲပၢၢ်ထီၣ်အဃိသတးဒီး တၢ်မူၤတၢ်မၤအကျါဒၣ်လဲာ်န့ၣ် အဝဲသ့ၣ်ကတိၤတၢ် liberal စံးန့ၣ်ဒုး တူၢ်လိာ်တၢ်ဒ်အံၤ တၢ်ဒ် တမ့ၢ်လၢလံာ်စီဆှံကျိာ်ကွၢ်လၢၤဘၣ်. အဃိသတးဒီး ပှၤလၢအပာ်ဖျါတဲလၢ ပှၤလၢအတဲအီၤသးလၢ bishop တဂၤ ဘၣ်ဆၣ်အဝဲန့ၣ် liberal bishop, bishop န့ၣ်မ့ၢ်ဒၣ်ပှၤဒိၣ်လီၤ, ပှၤဒိၣ်ကျါ အဝဲကတိၤတၢ်ဒ်အံၤ, တၢ်ဝဲအံၤသ့ၣ်တဖၣ်အိၣ်ထီၣ် အဃိသတးဒီးလၢတၢ်ဘူၣ်တၢ်ဘါသ့ၣ်တဖၣ်စ့ၢ်ကီးန့ၣ် ပဝဲပတၢ်နာ်န့ၣ်မ့ၢ်ဒ်လဲၣ်, တၢ်နာ်န့ၣ်ဘျၢထံခရံာ်ဖိတၢ်စူၢ်နာ် အဃိသတး တနံၤအံၤဘျၢထံခရံာ်ဖိတၢ်စူၢ်တၢ်နာ်အဃိသတး ပဝဲပှၤကညီဘျၢထံ Christian န့ၣ် ပအိၣ်ဒီးတၢ်တူၢ်ထူတနံၤအံၤနီၤ မၤဂၢၢ်မၤကျၢၤက့ၤ ဘျၢထံခရံာ်ဖိတၢ်စူၢ်တၢ်နာ် ဘျၢထံခရံာ်ဖိတၢ်စူၢ်တၢ်နာ်, ခရံာ်ဖိအိၣ်အါခါ အါကလုာ်ဘၣ်ဆၣ်နာ်က့ဒီး ပဘၣ်မၤဂၢၢ်မၤကျၢၤက့ၤ ဘျၢထံခရံာ်ဖိတၢ်စူၢ်တၢ်နာ်, တၢ်ဝဲန့ၣ် ပမိၢ်ပပၢ်သ့ၣ်တဖၣ် ပိာ်ထွဲလံ မၤထွဲလံ ဒီးမုၢ်မဆါန့ၣ် တၢ်နာ်န့ၣ် ပဘၣ်မၤဂၢၢ်မၤကျၢၤက့ၤဝဲဒၣ်န့ၣ်လီၤ. လၢခံကတၢၢ်တဘီန့ၣ် မ့ၢ်ဝဲဒၣ် ဘၣ်စံးဘျုးဒီးဘၣ်လဲၤဆူညါန့ၣ်လီၤ. ဒ်ပှၤအံၣ်စရ့လးဖိသ့ၣ်တဖၣ်အသိး အဝဲသ့ၣ်လဲၤခီဖျိဝဲဒၣ်မုၢ်နံၤမုၢ်သီ ဒီးစံးဘျုးကစၢ်ယွၤဘျုးဖှိၣ်ဒိၣ်မးနီၤ. လၢတၢ်စံးဘျုးအကျါန့ၣ် ဘၣ်မနုၤအဝဲသ့ၣ်စံးဘျုးအီၤန့ၣ် စံးဘျုးယွၤလၢဃုထၢလၢ အဝဲသ့ၣ်ကဲထီၣ်ပှၤဃုထၢဖိအဃိ ခံခါတခါန့ၣ် အဝဲထုးထီၣ်ကွံာ်အဝဲသ့ၣ်လၢကုၢ်လီၤ, လၢနီၢ်ခိတကပၤနီၤ, ဒ်သိးလီၤ ဟ့ၣ်အဝဲသ့ၣ်တၢ်အိၣ်တၢ်ဆိးလီၤ. ဒုးအိၣ်ထီၣ်ထံကီၢ်ဘီမုၢ် လၢတၢ်ခဲလၢာ်အဖီခိၣ်န့ၣ် ယွၤတီဝဲဒီးအတၢ်အၢၣ်လီၤအီလီၤလၢခိၣ်နၢ်သ့ၣ်တဖၣ်လၢအမ့ၢ်ဝဲဒၣ် အၤဘြၤဟၣ်, ဒီးစီၤအၤဘြၤဟၣ်, စီၤမိၤၡ့, စီၤဒၤဝံးသ့ၣ်တဖၣ်. မုၢ်မဆါတနံၤအံၤ ပဝဲ ဒူၣ်ဖိထၢဖိသ့ၣ်တဖၣ် အလီၢ်အိၣ်လၢ ပကဘၣ်စံးဘျုးစံးဖှိၣ်ကစၢ်ဘျုးဖှိၣ်ဒိၣ်မးလၢ ပဒိးန့ၢ်ဘၣ်တၢ်စူၢ်တၢ်နာ်, ဒီးတၢ်စူၢ်တၢ်နာ်အံၤန့ၣ် မ့ၢ်တၢ်စူၢ်တၢ်နာ်လၢ အဒုးကဲထီၣ်တၢ်မူထီၣ် ဒီးတၢ်စံးထီၣ်ပတြၢၤန့ၣ် ပတဲဝဲဒၣ်သ့န့ၣ်လီၤ. အဃိသတးဒီး လၢတၢ်စူၢ်တၢ်နာ်အဖီခိၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ အမူဝဲဒီးမၤလၤမၤကပီၤကစၢ်န့ၣ်လီၤ. ဒီးဝံယၡါယၤစ့ၢ်ကီးန့ၣ် ပာ်ဖျါထီၣ်န့ၣ်လီၤ. ဝံယၡါယၤပာ်ဖျါလၢတၢ်မုၢ်လၢ်လၢပှၤအံၣ်စရ့လးဖိသ့ၣ်တဖၣ်အဂီၢ်, ဒီးပှၤထံဖိကီၢ်ဖိတဖၣ်အဂီၢ်န့ၣ်လီၤ. မ့ၢ်လၢခံကတၢၢ်န့ၣ် တၢ်စံးဘျုးစံးဖှိၣ်ဆၢကတီၢ်န့ၣ် ဝံယၡါယၤအစိၤဆၢကတီၢ်စ့ၢ်ကီးန့ၣ် ပှၤလၢအပိာ်ကစၢ်ခရံာ်အခံသ့ၣ်တဖၣ်န့ၣ် စှၤလီၤစှၤလီၤ. ပှၤလၢအလုၢ်တၢ်တီတၢ်လိၤသ့ၣ်တဖၣ်န့ၣ် စှၤလီၤစှၤလီၤ. အဃိသတးဒီးဝံ အဝဲဘၣ်ဒုးသ့ၣ်နီၣ်ထီၣ်ပှၤအံၣ်စရ့လးဖိသ့ၣ်တဖၣ်လၢ ကပိာ်ကစၢ်ယွၤအကျဲန့ၣ်လီၤ. ဝံပာ်ဖျါဝဲဒၣ်ယွၤအခ့အပှၤအဒိၣ်ကကဲထီၣ် မၤမုာ်ထီၣ် မၤပသီထီၣ် အဒူၣ်အထၢဒီး ကကပီၤထီၣ်လၢပှၤတကီဘီမုၢ်တဖၣ်အဂီၢ်, ဒီးကူၣ်က့ၤခီၣ်က့ၤ, ဒီးကဒိးန့ၢ်က့ၤဝဲဒၣ်ဟီၣ်ခိၣ်အကတၢၢ်န့ၣ်လီၤ. ဆၢကတီၢ်လၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲန့ၣ် ကစၢ်ယွၤမၢဝဲဒၣ်ဝံယၡါယၤ လၢ ပှၤလၢအစူၢ်က့ၤနာ်က့ၤသ့ၣ်တဖၣ်န့ၣ် ကဘၣ်ကပီၤထီၣ်လၢ ပှၤတခီဘီမုၢ်သ့ၣ်တဖၣ်, ဒီးမုၢ်မဆါတနံၤအံၤစ့ၢ်ကီးန့ၣ် ဒ်ပသ့ၣ်ညါအသိးလီၤ. ပတၢ်အိၣ်ဖှိၣ်သ့ၣ်တဖၣ်န့ၣ် ကပီၤထီၣ်, ဒ်သိးပတၢ်ကပီၤသ့ၣ်တဖၣ်န့ၣ် တဘၣ်လီၤပံာ်ဘၣ်. ကပီၤထီၣ်မနုၤလဲၣ်, ကပီၤထီၣ်လၢသူၣ်လၢသးတကပၤ, တၢ်ပတဲသ့လီၤ. မ့ၢ်လၢတၢ်လီၢ်အါတီၤ, ပမ့ၢ်လဲၤဒီးမ့ၢ်တၢ်ဘၣ်ဂံၢ်ဘၣ်ဘီလီၤ. လၢ 13 နံၣ်ခါန့ၣ် ယလဲၤလၢ Berlin တကပၤ လဲၤထီၣ်လၢကစၢၢ်ခိၣ်, တၢ်အိၣ်ဖှိၣ်တၢ်ဂ့ၢ်တၢ်ကျိၤလၢ တၢ်တၢထီၣ်တၢလီၤတၢ်ဂ့ၢ်တၢ်ကျိၤပလဲၤ, ပလဲၤတုၤလၢမနၤခီ တဝီဖိတအိၣ်ဘၣ်. ဘၣ်မနုၤလဲၣ်တဲရၤလၢ နၢ်ဟူလၢကဘီယူၤခဲခးအီၤသးဒီး ပှၤတူၢ်လိာ်ပှၤတအိၣ်ဘၣ်, တဝီဖိတအိၣ်နီတဂၤဘၣ်. အသီတနံၤဖဲက့ၤ လၢကျဲန့ၣ် ပမံတနၤ, ဒီးသရၣ်တဂၤတဲဒၣ် တဂီၤညါအံၤ လီသီၣ်တၢ်သီၣ်, တမ့ၢ်ဘၣ် လီတသီၣ် ကဘီယူၤဟဲအီၤ, ကဘီယူၤဟဲအီၤ, ကဘီယူၤမ့ၢ်ပာ်လီၤတၢ်တခါဒီး နသးသမူကလွံၢ်လီၤ. ဖဲက့ၤဒီးအသီတနံၤပာ် နၣ် 10 ပထွါထီၣ်ဒီး တုၤလၢကျဲတဝာ်ဒီး လၢတၢ်မဲာ်ညါတၢ်ဒုးကဲထီၣ်, တၢ်ဒုးကဲထီၣ်ဒီး ဘၣ်အိၣ်ဂၢၢ် 20 နၣ်ရံၣ်, 20 နၣ်ရံၣ်ဘျဲၣ်ဘျဲၣ်ဖိဒီး လၢခံမး တၢ်သီၣ်တၢ်သဲ ဘှ့ၣ်ဘီၣ်ဒီးဖဲက့ၤ ဖဲက့ၤဘၣ်လၢဝံၤတဘျီ ဒီးမုၢ်မဆါန့ၣ် တၢ်လဲၤတၢ်က့ၤအိၣ်သးဒ်အံၤ, တၢ်ဝဲ, ဒီးမၤကစံးကီးန့ၣ် ပဟဲလၢတၢ်လီၢ်တတီၤဘၣ်တတီၤ လၢတၢ်ပၢတၢ်ပြးတၢ်အိၣ်သးဒ်ဆၢကတီၢ် ပဘၣ်ကွၢ်မဲာ်ကွၢ်, ဘၣ်ကွၢ်တၢ်အကလုာ်ကလုာ်လီၤ. တၢ်လၢမုၢ်မဆါတနံၤအံၤန့ၣ် လၢတၢ်ဘၣ်ထွဲ လၢ ပတၢ်အိၣ်မူပူၤစ့ၢ်ကီးန့ၣ် တမ့ၢ်ထဲလၢ တၢ်ဒုးတၢ်ယၤတၢ်ဘၣ်ဂံၢ်ဘၣ်ဘီဘၣ်. မ့မ့ၢ်လၢ တၢ်စူၢ်တၢ်နာ်စ့ၢ်ကီးန့ၣ် ပဘၣ်ဂဲၤဆၢထၢၣ်လီၤ. လၢပှၤကညီဘျၢထံခဝ့ၡၢၣ် ဘၣ်တၢ်ဃုထၢလၢခိၣ်နၢ်တဂၤအသိးန့ၣ် ကီၢ်ဘျၢဘျၢထံခဝ့ၡၢၣ်န့ၣ် ဘၣ်ဆၢထၢၣ်လၢတၢ်စူၢ်တၢ်နာ်တကပၤ, ဘၣ်ထွဲဒီးထံကီၢ်တၢ်အိၣ်သးသ့ၣ်တဖၣ်စ့ၢ်ကီးန့ၣ် ဒ်ပတၢ်စူၢ်တၢ်နာ်အိၣ်အသိးဒီး ပကလဲၤလၢပတၢ်စူၢ်တၢ်နာ်လီၤ. ပတဃါဃုာ်ဘၣ်. ပဝဲဘျၢထံခရံာ်ဖိအတၢ်စူၢ်တၢ်နာ်အကျါစ့ၢ်ကီးန့ၣ် separation of church and state ပတဲဒ်အံၤ ဒ်ထံဖိကီၢ်ဖိတဂၤအသိးဒီး ထံကီၢ်တၢ်ဒိၣ်ထီဒုးပမၤသ့, ဘၣ်ဆၣ်ထံရူၢ်ကီၢ်သဲးဒုးပတမၤ, ပတမၤ, အဝဲန့ၣ်ပဘၣ်ဆၢထၢၣ်ဒူဒူလီၤ. တၢ်ဝဲန့ၣ်တခါဒုး ဘၣ်ဆၢထၢၣ်လီၤ. နမ့ၢ်လဲၤဒၣ်လၢ foreshore ဒုး တၢ်ဝဲဒုး နကပာ်ထွဲလီၤ. တၢ်လ့ပစီတခါလီၤ. တၢ်လ့ပစီဒ်န့ၣ် ပဝဲခရံာ်ဖိခိၣ်နၢ်သ့ၣ်တဖၣ် ပဘၣ်ဆၢထၢၣ်ဒူဒူလီၤ. ပတၢ်စူၢ်တၢ်နာ်မ့ၢ်တၢ်အံၤလီၤ. ပတၢ်စူၢ်တၢ်နာ်န့ၣ် ဘီမုၢ်တၢ်သးခုကစီၣ်ဒ် ကစၢ်ယွၤအဘီအမုၢ်ဒ်မူခိၣ်အသိးန့ၣ် တၢ်ကမၤအသးလၢဟီၣ်ခိၣ်န့ၣ် ကစၢ်ယွၤဟ့ၣ်ပှၤမူဒါလၢပကမၤ, ပဘၣ်စံးကတိၤကစၢ်ကလုၢ်ကထါလၢတၢ်မ့ၢ်တၢ်တီအပူၤစ့ၢ်ကီးန့ၣ်လီၤ. တၢ်ဝဲဒၣ်မုၢ်မဆါန့ၣ် တၢ်လၢအတၢ်ပှၤအသိးန့ၣ် ပထံၣ်ဘၣ်ဝဲစ့ၢ်ကီးန့ၣ်လီၤ. ဒီးဝံယၡါယၤတၢ်ပာ်ဖျါအသိးန့ၣ် မုၢ်မဆါတနံၤအံၤစ့ၢ်ကီးန့ၣ် ပတၢ်အိၣ်မူန့ၣ် မ့ၢ်ကပတဲသိးလၢဘၣ်ကပီၤထီၣ်လီၤ. ပဘၣ်ကပီၤဒ်လဲၣ် ပတဲဒ် တၢ်ကပီၤန့ၣ် လၢလံာ်စီဆှံအလီၢ်လံၤတသီ အလီၢ်လံၤတကတြူၢ်ပူၤစီန့ၣ် ပထံၣ်ဘၣ်လၢ ဝံစ့ၢ်ကီး အဝဲတဲဖျါဝဲဒၣ် ဝံယၡါယၤ အဆၢဒိၣ် 49 အဆၢဖိ 6, 7 န့ၣ် လၢနကကဲထီၣ်ယခ့ယပှၤလၢအအိၣ်ဒံးလၢအံၣ်စရ့လးအကျါန့ၣ် မ့ၢ်တၢ်ဆံးကဲၣ်ဆိးလီၤ. ဒီးယကပာ်နၤလၢတၢ်ကပီၤလၢပှၤကလုာ်တဖၣ်အဂီၢ်, ဒ်သိးနကကဲထီၣ်ယတၢ်အုၣ်က့ၤခီၣ်က့ၤပၢၢ်လၢဟီၣ်ခိၣ်ကတၢၢ်န့ၣ်လီၤ. ပှၤလၢအစူၢ်က့ၤနာ်က့ၤကစၢ်ယွၤန့ၣ် ကစၢ်ယွၤကပာ်အီၤဒ်တၢ်ကပီၤ, ဒီးလၢခံ တၢ်စံၣ်စိၤတဲစိၤအပူၤန့ၣ် ပထံၣ်ဘၣ်လီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် အဝဲကဲထီၣ်တၢ်ကပီၤ, ဒီးပှၤလၢအပျဲၢ်ဖိဘီၣ်ဖိသ့ၣ်တဖၣ်န့ၣ် ဘၣ်ကဲထီၣ်တၢ်ကပီၤလီၤ. တၢ်လၢတၢ်ကပီၤအပနီၣ်န့ၣ်မ့ၢ်မနုၤလဲၣ်. တၢ်ကပီၤအပနီၣ်န့ၣ် မ့ၢ်တၢ်ရ့လိာ်သးဒီးကစၢ်ယွၤန့ၣ်လီၤ. ပမ့ၢ်ရ့လိာ်သးကစၢ်ယွၤ ပသးအတၢ်ကပီၤအိၣ်ဝဲဒၣ်န့ၣ်လီၤ. တၢ်ခံးအပနီၣ်န့ၣ်မ့ၢ်ဒၣ်တၢ်အိၣ်ယံၤဒီးကစၢ်ယွၤလီၤ. တုၤနအိၣ်ယံၤဒီးကစၢ်ယွၤန့ၣ် တၢ်ခံး, တၢ်လ့တၢ်ပစီသ့ၣ်တဖၣ်ဟဲပၢၢ်ထီၣ်, ဒီးတၢ်ခံးဒိးပၢဒိးဆှၢလၢနသူၣ်ဖှံသးလဲ, ဒီးနကဲထီၣ်တၢ်ခံးအခ့အပှၤသ့ၣ်တဖၣ်လီၤ. အဃိသတးဒီး ဒ်ပမ့ၢ်ခရံာ်ဖိသ့ၣ်တဖၣ်အသိးန့ၣ် ပကလဲၤဆူညါလၢတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ပဘၣ်ကဲတၢ်ကပီၤဖိဒီးပနီၢ်ကစၢ်ဒၣ်ဝဲန့ၣ် ပကဘၣ်ပီၢ်ထီၣ်လီၤ. ပကပီၢ်ထီၣ်လၢတၢ်ရ့ဒီးကစၢ်ယွၤ, တၢ်လၢဒုးကပီၢ်ထီၣ်န့ၣ်မ့ၢ်ဒၣ်ကစၢ်ယွၤကလုၢ်ကထါန့ၣ်လီၤ. ဒီးပမ့ၢ်တကပီၤထီၣ်န့ၣ် တၢ်လၢကမၤအသးသ့ၣ်တဖၣ်န့ၣ် ကမ့ၢ်ပှၤဒ်လဲၣ်. တၢ်ကလီၤတူာ်လၢတၢ်စူၢ်တၢ်နာ်တၢ်စိတၢ်ကမီၤ, ပမ့ၢ်တရ့လိာ်သးလၢကစၢ်ယွၤန့ၣ် ကလီၤတူာ်လၢတၢ်စူၢ်တၢ်နာ် ဒီးတၢ်စိတၢ်ကမီၤ, တၢ်စိတၢ်ကမီၤစ့ၢ်ကီးတအိၣ်ဘၣ်. ပမ့ၢ်ရ့လိာ်သးကစၢ်ယွၤန့ၣ် ပတၢ်စိတၢ်ကမီၤအိၣ်, ကစၢ်ယွၤဟ့ၣ်ပှၤတၢ်စိတၢ်ကမီၤ တသ့ၣ်ညါဘၣ်. ပအိၣ်ဒီးတၢ်လီၤပျံၤလီၤဖုး, ဘၣ်မနုၤအဃိလဲၣ်န့ၣ် ပဝဲသ့ၣ်တဖၣ်န့ၣ် ပမ့ၢ်တရ့လိာ်ကစၢ်န့ၣ် တၢတဘီန့ၣ် ပကလီၤတူာ်လီၤကာ်လၢပတၢ်စူၢ်တၢ်နာ်, ခံဘီတဘီန့ၣ် တၢ်ပာ်သူၣ်ပာ်သးသကဲးပဝး အတၢ်မၤဃုာ်တၢ် moral ethic compromise, ပ moral, ပ moral စ့ၢ်ကီးန့ၣ်ကလီၢ်လီၤ. တုၤပတၢ်ရ့လိာ်သးကစၢ်ယွၤစ့ၢ်န့ၣ် ပ moral လီၢ်လီၤ. ပကလဲၤသ့ဟီၣ်ခိၣ်တၢ်ဖံးတၢ်ညၣ်တကပၤ, တုၤပလဲၤလၢဟီၣ်ခိၣ်တၢ်ဖံးတၢ်ညၣ်ဘၣ်န့ၣ် ပမ့ၢ် compromise တၢ်ဝဲသ့ၣ်တဖၣ်, တၢ်ဝဲသ့ၣ်တဖၣ်န့ၣ် ပ moral ကလီၢ်လီၤ. Moral ပတဲ ပ ethic သ့ၣ်တဖၣ်ကလီၢ်, ပသကဲးပဝးသ့ၣ်တဖၣ်ကလီၢ်လီၤ. အဃိသတးဒီး တၢ်ခံးန့ၣ် ကဒိၣ်စိပှၤလီၤ. သၢခါတခါန့ၣ် တၢ်ကအိၣ်ဃုာ်ဒီးဖိဒီးကလီၢ်ဖျဲးလၢပှၤစူၢ်က့ၤနာ်က့ၤတၢ်, တၢ်တအိၣ်ဃုအိၣ်ဖှိၣ်ဒီးကလီၢ်ဖျဲးလၢတၢ်စူၢ်က့ၤနာ်က့ၤ, တုၤပတအိၣ်ဒီးကစၢ်ခရံာ်အဃိသတးဒီး တၢ်ဃုတၢ်ဖိးသ့ၣ်တဖၣ်စ့ၢ်ကီးန့ၣ် ကအိၣ်လၢၤဘၣ်. ကစၢ်ခရံာ်တဲဝဲဒၣ်, ယကဟ့ၣ်သုတၢ်ဃုတၢ်ဖိး လၢပှၤဟ့ၣ်တသ့ဘၣ်. ဘၣ်ဆၣ်န့ၣ်ကစၢ်ခရံာ်တဲစ့ၢ်ကီးဝဲဒၣ်ဒ်လဲၣ်န့ၣ်, ယဟဲန့ၣ်တမ့ၢ်သိးယဟဲတၢ်ဃုတၢ်ဖိးဘၣ်. ဒီးကကဲထီၣ်တၢ်အိၣ် တၢ်အ့ၣ်လိာ်ဆိးက့လီၢ်လီၤ. တၢ်အံၤန့ၣ် တၢ်ခီပညီဒ်လဲၣ်, ဘၣ်ဆၣ်ပမ့ၢ်ဆဲးဖးထီန့ၣ်, လၢပသးညါပူၤန့ၣ် ကစၢ်ခရံာ်မ့ၢ်တအိၣ်န့ၣ်, ဒူၣ်ဖိထၢဖိ ဒီပုၢ်ဝဲၢ်မိၢ်ပၢ်ဒၣ်လဲာ်န့ၣ် မ့ၢ်အိၣ်လၢတၢ်လီၤမုၢ်လီၤဖးသ့ၣ်တဖၣ်ကအိၣ်လီၤ. အဃိသတးဒီး ကစၢ်ခရံာ်အနီၢ်ကစၢ်ဒၣ်ဝဲတဲဝဲဒၣ်, ပကဘၣ်အိၣ်ဃူအိၣ်ဖိးလိာ်သးလၢကစၢ်ယွၤအပူၤလီၤ. လၢပသးညါပူၤ တၢ်ဃုတၢ်ဖိးသ့ၣ်တဖၣ်မ့ၢ်အိၣ်န့ၣ် ကဲထီၣ်တၢ်ခံးဖိသ့ၣ်တဖၣ်န့ၣ်လီၤ. ဒီးလၢခံတခါန့ၣ် တၢ်အဒူၣ်အဆၢလၢကစၢ်ခရံာ်မၤဟးဂီၤကွံာ်ဝဲဒၣ်, တၢ်အဒူၣ်အဆၢသ့ၣ်တဖၣ်စ့ၢ်ကီးန့ၣ်တအိၣ်လၢၤဘၣ်. တုၤပအဲၣ်ကစၢ်ခရံာ် ပပိာ်ကစၢ်ခရံာ်အခံန့ၣ် ပှၤဟီၣ်ခိၣ်ဖိကိးဟီၣ်ခိၣ်ဖိဒဲးန့ၣ် မ့ၢ်ဒၣ်ကစၢ်အဖိလံၤသ့ၣ်တဖၣ်လီၤ. အဒူၣ်အဆၢတအိၣ်လၢၤဘၣ်. ပမ့ၢ်တရ့လိာ်သးဒီးကစၢ်ယွၤဒီး တၢ်အဒူၣ်အဆၢသ့ၣ်တဖၣ်မ့ၢ်အိၣ်ဒီးကဲထီၣ်တၢ်တၢတၢလီၤ တၢ်သူၣ်တူၢ်မၤဒုးကအိၣ်လၢပသးညါပူၤန့ၣ်လီၤ. အဃိသတးဒီး လၢခံကတၢၢ်တခါန့ၣ် တၢ်သးကညီၤလၢတၢ်မၤတၢ်သးခုကစီၣ်အဂီၢ်စ့ၢ်ကီးန့ၣ် ကဆှံလီၤစှၤလီၤဝဲဒၣ်န့ၣ်လီၤ. ပမ့ၢ်တရ့လိာ်သးကစၢ်ယွၤန့ၣ် တၢ်ခံးလၢတၢ်မၤတၢ်သးခုကစီၣ်တၢ်ဖံးတၢ်မၤန့ၣ် ကဆှံလီၤစှၤလီၤဝဲဒၣ်လီၤ. တၢ်ဝဲသ့ၣ်တဖၣ်န့ၣ် တၢ်လၢတၢ်ပှၤလၢမုၢ်မဆါတနံၤညါအံၤန့ၣ်လီၤ. အဃိသတးဒီး လၢပတၢ်အိၣ်မူပူၤ လၢဖှူအီၣ်ဖှူဝါ ဖံးဘၢလၢၢ် ဖံးကူဝါ ဖံးကူစ့သ့ၣ်တဖၣ် အတၢ်ဆၢသွဲၣ်လၢတၢ်ဘူၣ်တၢ်ဘါတဘျီညါအံၤန့ၣ် မ်ပကမ့ၢ်ဒူၣ်ဖိထၢဖိသ့ၣ်တဖၣ် လၢအစီၣ်တၢ်သးခုကစီၣ် လၢထံတဘ့ၣ်ကီၢ်တဘ့ၣ်အံၤ လၢဟီၣ်ခိၣ်ဒီတဘ့ၣ်အံၤ လၢယွၤလၢအကပီၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါဒီး မ့ၢ်တၢ်ဟ့ၣ်တၢ်ကစီၣ်န့ၣ်လီၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ်ပဖါတံၢ်သရၣ်ဒိၣ်တီကထၢၣ်လၢအဆှၢ လၢတၢ်စံၣ်တဲၤတဲလီၤ ခီဖျိကစၢ်ယွၤအကလုၢ်ကထါ စံးဘျုးဘၣ်အီၤဖးဒိၣ်ဖးဒိၣ်စ့ၢ်ကီးလီၤ. အခဲအံၤပလဲၤဆူတၢ်ဘိးဘၣ်သ့ၣ်ညါလၢပဒီပုၢ်ဝဲၢ်သရၣ်ဒိၣ်လၢ်လၢ်အီၤ ပိာ်ထွဲသးခံလၢ ယကဘိးဘၣ်သ့ၣ်ညါ ခဲ 3 လါဘၣ်နီၤ, တၢ်ဝဲ 2 လါ 1 လါကဒီး ဟံၣ်တဖျၢၣ်လၢမ့ၢ်ပဒီပုၢ်ဝဲၢ်သရၣ်ဒိၣ် ဟံၣ်ဖိဃီဖိတူၢ်လိာ်န့ၢ်ဝဲတၢ်ထုကဖၣ်ဟံၣ်တဖျၢၣ်, ဒီး 3 လါ 1 လါကဒီး ဘၣ်ကတူၢ်လိာ်န့ၢ်ဝဲဟံၣ်အိၣ်ခံဖျၢၣ်ဘၣ်နီၤ, ဒီးအခီၣ်ထံးတဖျၢၣ်အံၤန့ၣ် မ့ၢ်ဝဲဒၣ် ပဖါတံၢ်အတံၤသုးခိၣ်ဘ့လ့ၣ် အဟံၣ်လၢဒဲၣ်စုဘၣ်နီၤ, အဝဲန့ၣ်ကဘၣ်ဖဲ 24 သီ 3 လါ 2025 ကဘၣ်လၢမုၢ်နံၤပူၤ 1 သီ မုၢ်ဒိၣ်ထွဲဘၣ်နီၤ တနင်္လာနေ့, န့ၣ်န့ၣ် ယဃ့အီၤဟံၣ်ဖိဃီဖိတၢ်ဘၣ်အသးလီၤ. ယတမၤတၢ်ဘၣ်ယသးဘၣ်. ဘၣ်ကိးန့ၢ်သရၣ်ဒိၣ်မတၤလဲၣ်, မ့ၢ်ယဂံၢ်ထီၣ်န့ၢ်အီၤသရၣ်ဒိၣ်အမံၤတဂၤတဂၤ, ဘၣ်ထွဲလၢဖုအီၤဖုအီၤ, အန့ၣ်ဒီး တၢ်ဘၣ်သးသးလၢပသရၣ်ဒိၣ်တီကထၢၣ် Livingstone လၢကဆှၢန့ၢ်ဝဲတၢ်ဘါလီၤ. ဒီးတၢ်ထုကဖၣ်အီၤ ကွၢ်လၢသရၣ်ဃုထဲထီၣ်လီၤ, သးစီဆှံထိးဘၣ်အသးလၢ ပဃုထဲထီၣ်သရၣ်ဒိၣ်အဲၣ်လီၤလး လၢကဆှၢဟံၣ်ဖိဃီဖိတၢ်ထုကဖၣ်လၢပှဲၤလီၤ. ဒီးတၢ်ဆိၣ်ဂ့ၤပျၢ်လီၤန့ၣ် အဖုသရၣ်ဒိၣ် Joseph ကဆိၣ်ဂ့ၤပျၢ်တၢ်, ဒီး ပှၤပၢၤလီၢ်ဆ့ၣ်ဒီးန့ၣ် ဃ့ဝံသးစူၤ ပၢ်သရၣ်ဒိၣ်ကဲလၢၢ်မူ ဒီးကဲန့ၣ်အဂုၤအဂၤသ့ၣ်တဖၣ်န့ၣ် ပကကွၢ်မးလၢလီၢ်ခံဘၣ်နီၤ, အခဲအံၤပှၤသ့ၣ်တဖၣ်အံၤ ပတြီနုာ်ဆိပာ်စၢၤန့ၢ်အီၤမံၤဘၣ်နီၤ, ခဲကပာ်သူၣ်ပာ်သးလၢ 24 သီ 3 လါ 2025 အတၢ်ဘူၣ်သကိးဘါသကိးယွၤလီၤ. 3 လါ လါအကတၢၢ်, 3 လါအမ့ၢ်အသီအကတၢၢ်ဘၣ်နီၤ, 31 သီ 31 သီန့ၣ် အိၣ်လၢပဖါတံၣ်သရၣ် Slender အဟံၣ်လၢကဘါယွၤလၢပီၣ်တီ, ပီၣ်တီနီၤ, အဝဲန့ၣ်ကဒီး ပှၤကဆှၢန့ၢ်ဝဲတၢ်ဘါန့ၣ် ပကသူကွၢ်အကဲအကဲဟံၣ်ဒံးဘၣ်နီၤ, လၢပှၤလၢကဆှၢန့ၢ်ဝဲတၢ်ဘါတဂၤဘၣ် အဝဲမၤသ့တသ့ဘၣ် အခဲလၢာ်လီၤစဲးဒီး ပပာ်စဲဖဲ 24 သီအဂီၢ်တၢ်ဘါစ့ၢ်ကီးန့ၣ်လီၤ. အဃိသတးဒီး ပစံးဘျုးဆိပာ်စၢၤပခိၣ်ပနၢ်သ့ၣ်တဖၣ် လၢ တိစၢၤမၤစၢၤပှၤစ့ၢ်ကီးလၢတၢ်ဘူၣ်သကိးဘါသကိးယွၤလီၤ. ဒီးတၢ်ဘိးဘၣ်သ့ၣ်ညါလၢ ပမ့ၢ်ကဲပပုၢ်ဒ့ခွါသရၣ်ဒိၣ် အဲၣ်လီၤလါန့ၣ်တဲလၢ တၢ်ဘါမုၢ်ဝံၤဒီး အိၣ်ဒီးတၢ်ကတဲာ်ကတီၤနီၢ်ခိတၢ်အီၣ်စ့ၢ်ကီး ပိာ်အီၤမုၢ်ဝံၤမး ပကက့ၤသကိးတက့ၢ် လၢတၢ်အိၣ်တၢ်ဆိးလီၤ. မ့ၢ်ပတၢ်ကွဲမုာ်ဆိလီၤ. ဒီးလၢ တၢ်ထုကဖၣ်, ပလၢတၢ်ထုကဖၣ်ကျဲတံၢ်န့ၣ် မ့ၢ်ဝဲဒၣ်ပပၢ်သရၣ်ဒိၣ်ကဲလၢၢ်မူစ့ၢ်ကီးန့ၣ်လီၤ. ဃ့ဘါထုကဖၣ်. ပၢ်အိၣ်လၢမူခိၣ်ဧၢ, တၢ်ဘျုးဒိၣ်မး လၢနပာ်ဖှိၣ်ပှၤ ဒ်ပမ့ၢ်ဒူၣ်ဖိထၢဖိသ့ၣ်တဖၣ်အသိး, ဒီးဒ်မိၢ်ပၢ်ဖံဖုသ့ၣ်တဖၣ် အတၢ်မုၢ်လၢ်အတၢ်ကွၢ်စိ လၢပဝဲဖိလံၤသ့ၣ်တဖၣ် ထီဘိဖဲပအိၣ်လီၤ ပကပာ်ဖှိၣ်ထီၣ်ပသးလၢတၢ်သးတဖျၢၣ်ဃီ, ဒီးလီၤဆီဒၣ်တၢ်လၢပကဘၣ်မၤတၢ်သးခုကစီၣ်န့ၣ်လီၤ. ခဲလၢပအိၣ်လၢတီအူတကဝီၤဖဲအံၤ ဒ်တၢ်သ့အိၣ်ဒီးပှၤအသိး ပပာ်ဖှိၣ်ထီၣ်ပသး, ဒီးပရ့လိာ်မုာ်ပသး, ဒီးပမၤသကိးတၢ်သးခုကစီၣ်လီၤ. ဆိၣ်ဂ့ၤဘၣ်ပှၤ, ဟ့ၣ်ဘၣ်ပှၤတၢ်အဲၣ်တၢ်ကွံ, တၢ်ဃူတၢ်ဖိး, တၢ်သးတဖျၢၣ်ဃီ, ပကအိၣ်မူမၤသကိးတၢ်လၢ နဘီမုၢ်တၢ်သးခုကစီၣ်, ခရံာ်ဘီမုၢ်တၢ်သးခုကစီၣ်, ဒီးခရံာ်တၢ်အိၣ်ဖှိၣ်ကဒိၣ်ထီၣ်ထီထီၣ်အဂီၢ် စ့ၢ်ကီးသူလၢ်ဘၣ်ပှၤတဂၤဒီးတဂၤစူၢ်န့ၣ်တက့ၢ်. ဆိၣ်ဂ့ၤပှၤ ဒီးဒုးကဲပှၤတၢ်ဆိၣ်ဂ့ၤန့ၣ်တက့ၢ်. ဒ်န့ၣ်အသိးဆှၢကဒီးပှၤလၢနစုစီဆှံ, ပကလဲၤသကိးတၢ်လၢတၢ်အဲၣ်တၢ်ကွံ, တၢ်ဃူတၢ်ဖိး, တၢ်သးတဖျၢၣ်ဃီ, ထီဘိသးခုလၢနပူၤ, ထီဘိစံးထီၣ်ပတြၢၤမၤလၤကပီၤနၤ, ဒီးထီဘိဒိးသူၣ်ပသးဒ်တၢ်သ့အိၣ်ဒီးပှၤအသိး, လၢခရံာ်ဘီမုၢ်တၢ်သးခုကစီၣ်အဂီၢ်ကသ့န့ၣ် ဘၣ်စၢၤဘၣ်န့ၣ်တက့ၢ်. ဆှၢပှၤလၢနစုစီဆှံ, ဆိၣ်ဂ့ၤပှၤ, ဒုးကဲပှၤတၢ်ဆိၣ်ဂ့ၤ, စံးဘျုးပၢ်ယွၤပဃ့ညါခဲလၢာ်လၢကစၢ်ခရံာ်မံၤအဃိလီၤ. ပၢ်အိၣ်လၢမူခိၣ်ဧၢ, အၤမ့ၣ်. ပစံးဘျုးဘၣ် ပဖါတံၢ်သရၣ်ဒိၣ်ကဲလၢ ဘါထုကဖၣ်ကျဲတံၢ်စ့ၢ်ကီးန့ၣ်လီၤ. ဒီးပအဲၣ်ဒိး စံးဘျုးစံးဖှိၣ်က့ၤအဆိကတၢၢ်ကစၢ်ယွၤဖးဒိၣ်ဖးဒိၣ်လီၤ. ဒ်ပတဲလၢခီၣ်ထံးလီၤ. မ့ၢ်ကစၢ်ယွၤအဘျုးအဖှိၣ်ဒီး ယွၤသးစီဆှံထိးဘၣ် ပဒီပုၢ်ဝဲၢ်သရၣ်ဒိၣ် အဲၣ်လီၤလါဒီးဟံၣ်ဖိဃီဖိ, ဒူၣ်ဖိထၢဖိသ့ၣ်တဖၣ်လၢတူၢ်လိာ်မုာ်ပှၤလီၤ. အဝဲတဲဒၣ် အချိန်မရွေး တၢ်ဆၢကတီၢ်ဒ်လဲၣ်ဒ်လဲၣ်လီၤ. ဘၣ်က့ယဲယကွၢ်လၢအဝဲအတၢ်မၤအါန့ၢ်ဒံး ပဝဲသ့ၣ်တဖၣ်အတၢ်မၤအဃိသတးဒီး ယဒိသူၣ်ဒိသးဒီး ယဃ့အီၤတၢ်ဆၢကတီၢ် အဝဲတဲကွၢ်လၢနမၤ, ကွၢ်လၢနမၤခဲလၢာ်ဒီး လၢက့ၤကစၢ်ယွၤအဘျုးအဖှိၣ်ဒီး အဝဲသုးကျဲၤန့ၢ်ဝဲ ဒီးတၢ်ဆၢကတီၢ်ဒ်အံၤအဆၢကတီၢ်, ဒီးအဝဲသုးကျဲၤန့ၢ်ဝဲ လၢပဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢထံဂၤကီၢ်ဂၤ, ဒီးထံလီၢ်ကီၢ်ပူၤလၢအဘါသကိးတၢ်ဒီးဝဲ Facebook Live Stream, Zoom, ဒီးလၢ Messenger သ့ၣ်တဖၣ်စ့ၢ်ကီးလီၤ. အဃိသတးဒီးပစံးဘျုးစံးဖှိၣ်ဘၣ်ဒံး ဒီပုၢ်ဒီဝဲၢ်သ့ၣ်တဖၣ်, ဒီးခရံာ် ဒီးယွၤအပှၤဂီၢ်မုၢ်သ့ၣ်တဖၣ် လၢ အဟဲဒီးဘူၣ်သကိးဘါသကိးကစၢ်ယွၤလၢတၢ်လီၢ်တတီၤအံၤ, ဒိးအစံးဘျုးစ့ၢ်ကီး ဖါတံၢ်သရၣ်ဒိၣ်ရှဲသး, အဝဲမၤဟါကဲယဆဲးအီၤ phone ဒီးအဝဲကိးယၤ phone ဒီး အဝဲတဲလၢသရၣ်ဒိၣ်အလီၤလၢစ့ၢ်ကီးကွဲသးဒံး, ဒီးယတဲလီၤန့ၢ်အီၤ တၢ်တဟူးတခါ, ဒီးအဝဲ ပနၢ်ပၢၢ်လီၤစၢ် ဒီးသကိးခံဂၤဒီး ပနံၤလၢ phone ကိညါလီၤ, ဒီးကစၢ်ယွၤအဘျုးအဖှိၣ်ဒီး အဝဲဟဲတုၤလီၤ, အယသးခုစံးဘျုးစံးဖှိၣ်ဘၣ်က့ၤကစၢ်ယွၤ, ဒီးယသးခုစံးဘျုးစ့ၢ်ကီးက့ၤအဝဲစ့ၢ်ကီးဖးဒိၣ်ဖးဒိၣ်လီၤ. အဃိသတးဒီး လၢတၢ်စံးဘျုးအဂီၢ်လၢတၢ်အီၣ်တၢ်အီလၢဟံၣ်ဖိဃီဖိကတဲာ်ကတီၤစ့ၢ်ကီးန့ၣ် ပဃ့ဝံသးစူၤ ပမၤမ့ၢ်စိစိ သရၣ်မုၣ်ကူစိ အကဲ လၢတၢ်အီၣ်, တၢ်အီၣ်, တဘၣ်ဘၣ်ဒုးဘၣ်, စံးဘျုးဆိလၢတၢ်အီၣ်အဂီၢ်စ့ၢ်, သရၣ်မုၣ်ကူစိဃ့ဘါထုကဖၣ်, ဝံသးစူၤထီၣ်တၢ်ဖီခိၣ်. ပစံးဘျုးယွၤလၢတၢ်အီၣ်တၢ်အီအဂီၢ်, တၢ်ဘျုးကစၢ် တၢ်ဆိၣ်ဂ့ၤဆိၣ်ဝါကစၢ်ပၢ်ယွၤဧၢ, လၢသးဒီဖျၢၣ်ပစံးဘျုးနၤလီၤ. နမ့ၢ်တၢ်ဂ့ၤဒီးနမၤဂ့ၤတၢ်လီၤ. နမ့ၢ်ကစၢ်လၢအဂ့ၤဒီးနမၤဂ့ၤဒၣ်ပှၤဟီၣ်ခိၣ်ဖိခဲလၢာ်အကျါ, ကစၢ်ယွၤမၤဂ့ၤစ့ၢ်ကီးပဝဲဖံဖုဖိလံၤစၢၤသွဲၣ်သ့ၣ်တဖၣ်, ဒီးတလါညါပစးထီၣ်ဒီးပတၢ်ဘူၣ်တၢ်ဘါပာ်ဖှိၣ်သကိးတၢ်, ဒီးလၢတၢ်ဘူၣ်တၢ်ဘါတဘျီညါအံၤစ့ၢ်ကီး ကစၢ်ယွၤပၢၤပှၤဂ့ၤဂ့ၤကလဲာ်, ဒီးပနၢ်ဟူဘၣ်ထူကလုၢ်ယွၤကထါမ့ၢ်ဂ့ၤ, တၢ်ထုကဖၣ်မ့ၢ်ဂ့ၤ, တၢ်သူၣ်သးဆၢစံးထီၣ်ပတြၢၤယွၤမ့ၢ်ဂ့ၤ, တၢ်ခဲလၢာ် ဝံၤအဂ့ၤဂ့ၤဘၣ်လၢယွၤအလၤကပီၤတၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤကစၢ်ယွၤလၢပအိၣ်ဒီးပသရၣ်ဒိၣ် အဲၣ်လီၤလးလၢတူၢ်လိာ်မုာ်ပှၤ လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဝံၤအလီၢ်ခံ လၢနီၢ်ခိတၢ်ဂံၢ်တၢ်ဘါအဂီၢ်စ့ၢ်ကီး ကတဲာ်ကတီၤဝဲန့ၣ်လီၤ. မ့ၢ်ယွၤအဘျုးအဖှိၣ်လီၤ. မ့ၢ်ယွၤအတၢ်ဆိၣ်ဂ့ၤဒီးဖီၣ်ရှဲအီၤဒီး ကဲထီၣ်သးအဂံၢ်ဘါ နီၢ်ခိတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ သးဆးကူၣ်သ့ လၢပကမူအါထီၣ်လၢယွၤအလၤကပီၤကိးဒံကိးနီၢ်ဂၤဒဲးစ့ၢ်ကီးတက့ၢ်. ဆိၣ်ဂ့ၤပသရၣ်ဒိၣ်ဒီးအဟံၣ်ဖိဃီဖိဃုာ်ဒီးဖိလံၤစၢၤသွဲၣ်ကိးဂၤဒဲးအတၢ်အိၣ်မူဆူညါ ဆှၢကဒီးပှၤပကမူသကိး လဲၤသကိးမၤသကိးလၢယွၤအလၤကပီၤကိးဒံကိးနီၢ်ဂၤဒဲးတက့ၢ်. ထဲလၢယ့ၣ်ၡူးခရံာ်ကစၢ်မံၤစံးဘျုးနၤ ဃ့ညါပၢ်အိၣ်လၢမူခိၣ်စီဆှံယွၤဧၢ, အၤမ့ၣ်. ပစံးဘျုးဘၣ်လၢပမၤမံၤ သရၣ်မုၣ်ကူစိလၢ လုၢ်ထီၣ်န့ၢ်ဝဲတၢ်အီၣ်တၢ်အီအဂီၢ်စ့ၢ်ကီးန့ၣ်လီၤ. ဒီးပစံးဘျုးဆိဘၣ်စၢၤ ပၢ်သရၣ်ဒိၣ်လၢကဆိၣ်ဂ့ၤပျၢ်တၢ် လၢမ့ၢ်ပၢ်သရၣ်ဒိၣ် ဂီၤလ့စမၠး လၢကဆိၣ်ဂ့ၤပျၢ်တၢ်စ့ၢ်ကီးန့ၣ်လီၤ. လၢတၢ်သးဝံၣ်အကတၢၢ်တယုၢ်အံၤစ့ၢ်ကီးန့ၣ် ပကသးဝံၣ်လၢနီၣ်ဂံၢ်ခံ, နီၣ်ဂံၢ်ခံ, တဘၣ်တၢ်နီၣ်န့ၢ်အီၤလံာ်ခီအသိးဘၣ်နီၤ. ယ့ၣ်ၡူးအိၣ်ဆှၢယၤဆူညါ, ယ့ၣ်ၡူးအိၣ်ဆူညါ, မ်ပလဲၤဒီးနၤ, ဒီးပကျဲတမုာ်သနာ်က့ ပကပိာ်နခံ, သးခုစ့ၢ် ဆှၢပှၤလၢနစု ဆူပကီၢ်အမုၢ်, ဒီးအိၣ်ဝဲဒၣ် လွံၢ်ဆၢ, ဒီးပကစံးထီၣ်ပတြၢၤကစၢ်ယွၤကိးဆၢဒၢးလၢတၢ်သးတဖျၢၣ်ဃီ, ဒီးမ့ၢ်ဝံၤဒီးပၢ်သရၣ်ဒိၣ်ကဆိၣ်ဂ့ၤပျၢ်တၢ်, မ့ၢ်ဝံၤဒီးပကဆီၣ်ထွဲလၢ three four အၤမ့ၣ်စ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်အမဲာ်လၢသုလိၤ ဒီးဒုးဘၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤ ဒီးဟ့ၣ်လီၤသုလၢတၢ်ဃူတၢ်ဖိးတက့ၢ်. ခဲကနံၣ်အံၤ မ်ကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်အတၢ်အဲၣ်ဒိၣ်, သးမုၣ်စီဆှံကစၢ်အတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအဘျုးထူးဖှိၣ်ဒီး တၢ်ဆိၣ်ဂ့ၤဆိၣ်ဝါ, တၢ်ကဟုကယာ်, အတၢ်နဲၣ်ကျဲ, တၢ်ဆိၣ်ဂ့ၤလၢပှဲၤကလီၤဘၣ်လၢ်လၢဖံဖုစၢၤသွဲၣ် အိၣ်လၢထံလီၢ်ကီၢ်ပူၤ, အိၣ်လၢထံဂၤကီၢ်ဂၤခဲလၢာ်အလိၤ, ဒီးပဝဲသ့ၣ်တဖၣ် လၢဘူၣ်ထီၣ်ဘါထီၣ်ကစၢ်အလိၤ ခဲအံၤဒီးဆူညါအစိၤစိၤဃၣ်ဃၣ်တက့ၢ်. အၤမ့ၣ်. အၤမ့ၣ်.